တနံၤညါပကဆဲး continue ဝဲဒၣ်တနံၤညါအကတၢၢ် လၢမ့ၢ်ဝဲဒၣ်ပကမၤကတၢၢ်ဝဲဒၣ် del to lead လံာ်တဘ့ၣ်န့ၣ်လီၤ. ခံခါတခါန့ၣ်န့ၣ် စံးဘျုးကစၢ်လၢပမၤလိန့ၣ်မ့ၢ်ဝဲဒၣ် ဒ်တဲတ့ၢ်အသိး မ့ၢ်ဝဲဒၣ် family leadership မ့ၢ်ဝဲဒၣ်ဟံၣ်ဖိဃီဖိတၢ်တီခိၣ်ရိၣ်မဲ, ဝဲဒီးပၢ်တဂၤကတီခိၣ်ရိၣ်မဲလၢဟံၣ်ဖိဃီဖိဒ်လဲၣ်, မဟါကဝံၤလံ, ဒီးတနံၤညါန့ၣ်လၢဟံၣ်ဖိဃီဖိမးအိၣ်ဒီးဖိလံၤသ့ၣ်တဖၣ်အဖီခိၣ်န့ၣ် အဝဲကတီခိၣ်ရိၣ်မဲဒ်လဲၣ်. ဝဲဒီးယလံာ်တဘ့ၣ်န့ၣ် ယခွဲးလီၤဃာ်ခံပၢ် လၢမဟါကတဘျီယမၤလိန့ၣ် ပၢ်တဂၤကတီခိၣ်ရိၣ်မဲ လၢဟံၣ်ဖိဃီဖိလၢအမါ ကဘၣ်တီခိၣ်ရိၣ်မဲအမါဒ်လဲၣ်. မ့မ့ၢ်လၢတဂီၤညါပကမၤလိန့ၣ် ကဘၣ်တီခိၣ်ရိၣ်မဲက့ၤအဖိသ့ၣ်တဖၣ်ဒ်လဲၣ်. အန့ၣ်ပကဆဲးဝဲန့ၣ်လီၤ. ဆူညါတခါန့ၣ်န့ၣ် တဂီၤညါပမၤလိတၢ်န့ၣ်န့ၣ် ယတၢ်ဆိကမိၣ်တကမၣ်န့ၣ် ပပာ်ဖှိၣ်ထံကီၢ်လွံၢ်ဘ့ၣ် ပပာ်ဖှိၣ်သကိးတၢ် ဖဲန့ၣ်န့ၣ် မ့မ့ၢ်လၢပၢ်သရၣ်ဒိၣ် ဖိထူဒီး ပအိၣ်ဒီးဖဲပသရၣ်မုၣ်သ့ၣ်တဖၣ်န့ၣ် ကီၢ်လါ, မ့မ့ၢ်ယၤယအိၣ်လၢကီၢ်ကၠီၣ်တဲာ်, ဒီးဖဲန့ၣ်ယအိၣ်ဒီးယသကိးမုၣ်တဂၤအိၣ်လၢ Singapore ကၠွဲဃုာ်ဒီးပှၤ, ဒီးပအိၣ်ဒီးအမဲရကၤ, ထံကီၢ်လွံၢ်ဘ့ၣ်, လၢအဂၤမ့ၢ် လၢကီၢ်ကၠီၣ်တဲာ် လၢအဂၤမ့ၢ်အိၣ်ဒံးအသ့ၣ်ညါဘၣ်နီၤ, ယဟ့ၣ်စ့ၢ်ကီးဝဲဒၣ် ပတၢ်မၤလိ link တခါအံၤစ့ၢ်ကီးလီၤ. ယကအဲၣ်ဒိး share screen. မ့ၢ်ပကွၢ်ဖျါဧါ, ကွၢ်ဖျါဧါ. မ့ၢ်ကွၢ်ဖျါ. မ့ၢ် လၢမဟါက part 1 ဝံၤလံ, တနံၤညါပကမၤလိက့ၤ part 2 အီၤဒ်န့ၣ်, မ့ၢ်ဝဲဒၣ်တၢ်ဟဲခိၣ်တီဖိသ့ၣ်တဖၣ်လၢပကမၤလိတဟါညါန့ၣ်လီၤ. တၢ်အဆိကတၢၢ်န့ၣ်န့ၣ် godly model ဒ်ပမ့ၢ်ဝဲဒၣ်ပှၤတီခိၣ်ရိၣ်မဲတၢ်တဂၤအသိး လီၤဆီဒၣ်လၢပဝဲပၢ်သ့ၣ်တဖၣ် လၢပမါဒီးပဖိအမဲာ်ညါ ပကဘၣ်မ့ၢ်ဝဲဒၣ် godly model, ပဖိကဘၣ်ထံၣ်ဝဲဒၣ်ကစၢ်ယွၤ လၢအက့ၢ်အဂီၤလၢတဖျါဘၣ်န့ၣ် လၢပတၢ်တီခိၣ်ရိၣ်မဲ လၢဟံၣ်ပူၤဃီပူၤ, ဒီးပမါစ့ၢ်ကီးကဘၣ်ထံၣ်စ့ၢ်ကီးဝဲဒၣ် ပမ့ၢ်ဝဲဒၣ် godly child, ပမ့ၢ်ဝဲဒၣ်ယွၤအဖိအဃိသတးဒီး ပ move ခဲလၢာ်ခဲဆ့ ပတၢ်ဟူးတၢ်ဂဲၤခဲလၢာ်ခဲဆ့န့ၣ်န့ၣ် ကဘၣ်အိၣ်ဖျါဝဲဒၣ်လၢကစၢ်ယွၤလၤကပီၤနၤ. တၢ်လၢပိာ်မုၣ်တဖၣ်န့ၣ်န့ၣ် ကသ့တူၢ်ဘၣ်ယွၤအတၢ်အဲၣ်, ကတူၢ်ဘၣ်ဝဲလၢပှၤအိၣ်ဝဲတဂၤလၢအဒိကနၣ်အကလုၢ်, တအိၣ်ဒီးတၢ်ပျံၤတၢ်ဖုးလၢကဃ့တၢ်ဆူကစၢ်ယွၤအအိၣ်, တအိၣ်ဒီးတၢ်သုးလၢအတၢ်ထုကဖၣ်အပူၤ, ဒီးကစူၢ်ကနာ်ယွၤလၢသူၣ်တူၢ်လိာ်သးတူၢ်လိာ်အဂီၢ်န့ၣ်န့ၣ် ပၢ်သ့ၣ်တဖၣ်မ့ၢ်ပှၤလၢအရ့ဒိၣ်လီၤ. ယက့ repeat တဝီဒီး ပိာ်မုၣ်သ့ၣ်တဖၣ်ဒ်သိးကသ့တူၢ်ဘၣ်ဝဲဒၣ်ကစၢ်ယွၤအတၢ်အဲၣ်, ကထံၣ်ဘၣ်ယွၤအတၢ်အဲၣ်, ဒီးကတူၢ်ဘၣ်ဝဲဒၣ်လၢပှၤအိၣ်ဝဲဒၣ်တဂၤဂၤလၢဒိကနၣ်အကလုၢ်အိၣ်ဒံး, ပှၤယီၢ်လီၤ ပှၤအခီၣ်လၢအဝဲမ့ၢ်သ့ၣ်အခီၣ်ဖံးအိၣ်ဒံး, ခီပညီပှၤသ့တူၢ်တၢ်ဒီးအီၤအိၣ်ဒံး, ဒီးကတူၢ်ဘၣ်ဝဲဒၣ်လၢ အိၣ်ဒီးတၢ်သူၣ်ဒူသးဒူ, ဒီးကဃ့တၢ်လၢကစၢ်ယွၤလၢတၢ်သူၣ်ဒူသးဒူ, ဒီးကတူၢ်ဘၣ်ဝဲဒၣ်လၢကစၢ်ယွၤဒိကနၣ်အကလုၢ်သ့လီၤ. အတၢ်စူၢ်တၢ်နာ်ကစၢ်ယွၤကအါထီၣ်အဂီၢ်န့ၣ်န့ၣ် ပၢ်သ့ၣ်တဖၣ်မ့ၢ်ပှၤလၢအရ့ဒိၣ်လီၤ. မ့မ့ၢ်ဒ်န့ၣ်အဃိသတးဒီး ပမါအတၢ်နာ်ကစၢ်ယွၤစှၤလီၤလီၤ. ပဟံၣ်ဖိဃီဖိ တၢ်ရ့သးကစၢ်ယွၤစှၤလီၤလီၤန့ၣ်န့ၣ် ဒိးသန့ၤအသးလၢပဝဲပၢ်သ့ၣ်တဖၣ် ပ model ပတၢ်အိၣ်ဖျါလၢအမ့ၢ်သ့ၣ်အမဲာ်ညါန့ၣ်န့ၣ် ကစၢ်ယွၤအိၣ်ထဲလဲၣ်, ကစၢ်ယွၤပာ်ထဲလဲၣ်. လၢပတၢ်အိၣ်ဖျါအံၤန့ၣ် အမ့ၢ်သ့ၣ်ကပျံၤကစၢ်ယွၤ, လၢပတၢ်အိၣ်ဖျါအမ့ၢ်သ့ၣ်ကသ့သန့ၤသးလၢကစၢ်ယွၤ, လၢပတၢ်အိၣ်ဖျါန့ၣ် အမ့ၢ်သ့ၣ်ကသ့တူၢ်ဘၣ်လၢ someone is behind ပှၤလၢအိၣ်ဒီးအီၤတဂၤဂၤလၢအလီၢ်ခံန့ၣ်လီၤ. ဒီးပဝဲပၢ်သ့ၣ်တဖၣ် ပမ့ၢ်ပှၤလၢအရ့ဒိၣ် တမ့ၢ်ထဲလၢပကတီခိၣ်ရိၣ်မဲတၢ်လၢတၢ်ကရၢကရိပူၤဘၣ်, လၢပဟံၣ်ပူၤဃီပူၤစ့ၢ်ကီးန့ၣ်န့ၣ် အဘူးကတၢၢ်ပမါကဘၣ်ပလၢၢ်ဘၣ်ဝဲဒၣ်လၢတၢ်သူၣ်ဒူသးဒူ ဒီးတၢ်ဂံၢ်တၢ်ဘါလၢတၢ်ဘၣ်ထွဲဒီးပှၤန့ၣ်လီၤ. ဒီးဟံၣ်ခိၣ်အမူဒါ အိၣ်လၢကဘၣ်ဒုးကဲထီၣ်အဟံၣ်လၢ ယွၤဒီးဟံၣ်ဖိဃီဖိအတၢ်ဘၣ်သဂၢၢ်လိာ်သးလီၤ. ခီပညီ ဟံၣ်ခိၣ်အမူဒါန့ၣ်န့ၣ် ဟံၣ်ဖိဃီဖိ ကဘၣ်အါထီၣ်လၢကစၢ်ယွၤအပူၤ, ဒီးဟံၣ်ဖိဃီဖိဒီးကစၢ်ယွၤအတၢ်ဘၣ်သဂၢၢ်လိာ်သး common ground န့ၣ် ပဝဲပၢ်သ့ၣ်တဖၣ်န့ၣ် ပကဘၣ်အိၣ်ဒီးမူဒါ, မ့မ့ၢ်တခီ ပကဘၣ်သ့ၣ်ညါပမူဒါလၢ ပကဘၣ်ကဲထီၣ်က့ၤဝဲဒၣ် centralize ဝဲဒၣ်လၢကစၢ်ယွၤ ဒီးကဲထီၣ်က့ၤ common ground လၢပဖိပလံၤ ပဟံၣ်ဖိဃီဖိဒီးကစၢ်ယွၤန့ၣ်လီၤ. လံာ်စီဆှံစံးဝဲ, မါကဘၣ်ပာ်လီၤအသးလၢအဝၤဖီလာ်, ဒီးဖိတဖၣ်ကဘၣ်စူၢ်အကလုၢ်လီၤ. တၢ်အံၤန့ၣ်ညီညီဖိလီၤ. ပၢ်အမူဒါအိၣ်လၢဟံၣ်ဒီးဟံၣ်ပူၤဒီးလၢယွၤအမဲာ်ညါစ့ၢ်ကီးလီၤ. ဖဲပနၢ်ဟူဒၣ်လၢပမါပာ်လီၤသးလၢပဖီလာ်, ဒီးပဖိသ့ၣ်တဖၣ်စူၢ်ပကလုၢ်န့ၣ်န့ၣ် တမ့ၢ်လၢပကဘၣ် ဟံးထီၣ်သူဝဲဒၣ်ပတၢ်စိတၢ်ကမီၤပ power ဘၣ်. တမ့ၢ်လၢပကဘၣ်ဟံးထီၣ်သူဝဲဒၣ် ယၤပှၤပျံၤယၤမး ဒီးပကဘၣ်မီၢ်မၢ်ဘၣ်. မ့မ့ၢ်တခီတၢ်န့ၣ်မ့ၢ်ဝဲဒၣ် responsibility မ့ၢ်ဝဲဒၣ်ပမူပဒါလၢ ကစၢ်ယွၤအမဲာ်ညါလၢယွၤဟ့ၣ်ပှၤန့ၣ်လီၤ. အဃိဒီး ပမါဒိကနၣ်ပကလုၢ်, ပဖိဒိကနၣ်ပကလုၢ်, ပအိၣ်ဒီးတၢ်စိတၢ်ကမီၤ authority အန့ၣ်န့ၣ်, အန့ၣ်တမ့ၢ်ဝဲဒၣ်လၢ ပဒိကထီၣ်န့ၢ်ဘၣ်, မ့ၢ်ဒၣ်ကစၢ်ယွၤဒုးလိၣ်ပှၤ အတၢ်စိတၢ်ကမီၤ, ဒ်အဝဲအိၣ်ဝဲဒၣ်ဒီး mutual respect လၢ Trinity လၢပၢ်ဖိသးစီဆှံအသိးန့ၣ်န့ၣ်, အဝဲဒုးလိၣ်ပှၤအတၢ်စိတၢ်ကမီၤပဝဲန့ၣ်ဒ်သိးဒီး ပဝဲပကအိၣ်ဒီး mutual respect လၢပှၤဒီးပမါဒီးပဖိစ့ၢ်ကီးန့ၣ်လီၤ. အဃိဒီးတဂီၤညါယသူတၢ်ကတိၤလၢပှၤစံးအန့ၣ် ယဲစ့ၢ်ကီးန့ၣ်န့ၣ် ယ engage လီၤယသး ယသရီနုာ်လီၤယသးလၢမ့ၢ်ဝဲဒၣ်ပၢ်အဃိသတးန့ၣ်လီၤ. အဃိဒီးဖဲအံၤန့ၣ် ဖိသၣ်ခွါဒုးကပာ် နာ်က့ဒီးပကကတဲာ်ကတီၤဃာ်ပသးလၢ ဆူမဲာ်ညါလၢပမ့ၢ်ကဲထီၣ်က့ၤပၢ်သ့ၣ်တဖၣ်အဂီၢ်လီၤ. ဒီးဖဲအံၤန့ၣ် မိၢ်သ့ၣ်တဖၣ်ကပာ်လီၤ. တမ့ၢ်လၢ တၢ်မၤလိတခါအံၤ မိၢ်အဂီၢ်တပာ်တမ့ၢ်ဘၣ်. လၢပမၤလိဖဲအံၤန့ၣ် ပကထံၣ်ဘၣ်က့ၤစ့ၢ်ကီး okay မိၢ်စ့ၢ်ကီး ကမၤလိန့ၢ်က့ၤတၢ်ဒ်လဲၣ်. လီၤဆီဒၣ်တၢ်ပှဲၤဒုးပၢ်ဒုးပကဘၣ်မ့ၢ်ပှၤလၢနီၣ်ဂံၢ်တၢမ့ၢ်နီၤ. Okay ဆူမဲာ်ညါတမံၤန့ၣ် ပၢ်ကဘၣ်ပာ်ဖျါထီၣ်က့ၤယွၤအက့ၢ်အဂီၤလၢအတဖျါဘၣ် အတၢ်အိၣ်ဖျါလၢဟံၣ်ဖိဃီဖိအမဲာ်ညါလီၤ. ယအိၣ်ဒီးယသရၣ်မုၣ်တဂၤအဝဲန့ၣ်န့ၣ် ဒုးအိၣ်ထီၣ်ဝဲဒၣ် အခီပညီဟဲသိၣ်လိတၢ်လၢပကၠိ, တမ့ၢ်ဖဲလံာ်စီဆှံကၠိဖဲဘဲကျိာ်ဘၣ်နီၤ, လၢယလဲၤအိၣ်ကၠိဖဲ OTS Nagaland န့ၣ်, ဒီးအဝဲန့ၣ်န့ၣ် သရီနုာ်ဝဲဒၣ် theology လၢ feminist theology, ဒီးမ့ၢ်ဃ့ဘါထုကဖၣ်န့ၣ်န့ၣ် ပမၤလၢ အိၣ်လၢမူခိၣ်ပပၢ်ဧၢ, အဝဲတဲဝဲဒၣ်လၢကစၢ်ယွၤန့ၣ်န့ၣ် တမ့ၢ်အိၣ်ဒီး gender ဘၣ်, မ့ၢ်ဝဲဒၣ် person အဃိသတးဒီး ပသူစ့ၢ်ကီးလၢမိၢ်သ့လီၤ. အဝဲဃ့ဘါထုကဖၣ်လၢအိၣ်လၢမူခိၣ်ပမိၢ်ဧၢ, အဃိဒီးလၢပနၢ်ပူၤန့ၣ် လဲၤဂီၢ်သးတလိၤနၤ, လဲၤဆဲးတငဲၢ်ငဲၢ်မ့ၢ်နီၤ, တနုာ်လီၤလၢပနၢ်ပူၤဘၣ်. ဒီးပဒုးအိၣ်ထီၣ်က့ၤဝဲဒၣ် ပကတဲဝဲဒၣ်လၢ တၢ်ပြူထီၣ်ဆံးဆံးဖိတခါ, ဒီးသရၣ်မုၣ်ဟဲတုၤအသီတခါအံၤ, အ theology ဒ်သိးပ theology ဘၣ်အဃိဒီးန့ၣ်, သရၣ်ဧၢ ဝံသးစူၤ ဒုးနၢ်ပၢၢ်ပှၤ, ဘၣ်မနုၤအဃိလၢ နကွဲမုာ်န့ၢ်ပှၤသရၣ်မုၣ်အသီတဂၤလၢကဲဝဲဒၣ် feminist လဲၣ်. ဒီးလၢခံန့ၣ် အဝဲ တုၤလၢပ discuss ဝဲဒ်န့ၣ် အဝဲ တၢ်တခါပနၢ်ဟူဘၣ်က့ၤလၢ အဝဲ background န့ၣ် အပၢ်န့ၣ်မ့ၢ်ပှၤလၢအီသံး, ဒီးအပၢ်န့ၣ်န့ၣ် တဟံးန့ၢ်မူဒါလၢဟံၣ်ဖိဃီဖိအပူၤဘၣ်အဃိသတး အဝဲအဒီပုၢ်ဝဲၢ်ဖိသၢဂၤဒီးအမိၢ်န့ၣ် ဘၣ်ဒိၣ်ထီၣ်ဝဲဒၣ်လၢတၢ်မဲာ်ထံမဲာ်နိ, ဒီးစးဖဲအပၢ်သံဝံၤလီၢ်ခံန့ၣ်န့ၣ် အဝဲမ့ၢ်သ့ၣ်န့ၣ်န့ၣ် ဘၣ်အိၣ်ဖှီၣ်ဖှီၣ်ယာ်ယာ် ဒီးဒိးန့ၢ်ဘၣ်ဝဲဒၣ်မိၢ်တၢ်ကွၢ်ထွဲန့ၣ် လၢလၢပှဲၤပှဲၤအဃိသတးန့ၣ်န့ၣ် ထံၣ်ဝဲဒၣ်လၢကစၢ်ယွၤန့ၣ်န့ၣ် မ့ၢ်စ့ၢ်ကီးဝဲဒၣ်မိၢ်တဂၤလီၤ. Okay တုၤလၢပနၢ်ပၢၢ်က့ၤအ background ဘၣ်ဒီး ပနၢ်ပၢၢ်က့ၤအ theology စ့ၢ်ကီး, အဃိဒီးယတဲဝဲဒၣ်လၢ ပၢ်တနီၤနီၤမုၢ်န့ၣ်န့ၣ် အတၢ်အိၣ်ဖျါန့ၣ် တဒုးအိၣ်ဖျါထီၣ်ဝဲဒၣ်ယွၤအက့ၢ်အဂီၤအဃိသတးဒီး ဟံၣ်ဖိဃီဖိတပလၢၢ်ဘၣ်ကစၢ်ယွၤဘၣ်. အဃိဒီးဟံၣ်ဖိဃီဖိ ကဘၣ်ကိးထီၣ်ဝဲဒၣ်ကစၢ်ယွၤလၢမ့ၢ်ပၢ်န့ၣ် အနီၢ်သုး မ့မ့ၢ်ပၢ် definition လၢအဂီၢ်န့ၣ် ခးအဃိသတးန့ၣ်လီၤ. ဒ်လဲၣ်ဒ်လဲၣ်န့ၣ် ပၢ်သ့ၣ်တဖၣ်န့ၣ်န့ၣ် ပကဘၣ်ပာ်ဖျါထီၣ်ယွၤအက့ၢ်အဂီၤလၢအတဖျိတဖျါ လၢပကရှင်းပြပဖိပလံၤလၢယွၤန့ၣ်အဲၣ်တၢ်လီၤန့ၣ်န့ၣ် အဝဲပကဘၣ်ဒုးနဲၣ်အီၤလၢ ပစုတၢ်ဖံးတၢ်မၤန့ၣ်လီၤ. အဃိဒီးပၢ်ကဘၣ်သ့မၤဘၣ်လိာ်က့ၤ တၢ်ကီဒီးဒုးအိၣ်ထီၣ်တၢ်သးခုလၢအဝဲသ့ၣ်အဂီၢ်လီၤ. ယတဲအဝဲသ့ၣ်စံးန့ၣ် ကမ့ၢ်ဝဲဒၣ်ဖိကဒဲဒဲမ့ၢ်ဂ့ၤ, ဖိဒီးမိၢ်မ့ၢ်ဂ့ၤ, ပၢ်န့ၣ်ကဘၣ်ကဲထီၣ်က့ၤဝဲဒၣ် peacemaker ပှၤလၢအမၤဃူမၤဖိးက့ၤတၢ်, ဒီးပှၤလၢအမၤကဆှၣ်လီၤက့ၤတၢ်ဖံးဆၢသ့ၣ်တဖၣ် ကအိၣ်စ့ၢ်ကီးဝဲဒၣ်လီၤ. အဃိဒီးပၢ်ကစၢ်ယွၤ ဟ့ၣ်ပှၤ အဒိတဲာ်လၢတမ့ၢ်ထဲ judgmental ဘၣ်, မ့ၢ်စ့ၢ်ကီးပှၤလၢအသးကညီၤတၢ်, မ့မ့ၢ်ဒ်န့ၣ်အဃိသတးဒီး ပဝဲပၢ်စ့ၢ်ကီး ပကဘၣ် portray ဝဲဒၣ်ကစၢ်ယွၤန့ၣ်န့ၣ်လၢ ပတၢ်အိၣ်ဖျါစ့ၢ်ကီးန့ၣ်လီၤ. အဃိဒီးဒ်ပၢ်မၤဘှ့ၣ်အဖိ အတၢ်ဂ့ၢ်ကီသ့အသိးန့ၣ်န့ၣ် ပၢ်ကဘၣ်ပျဲ ယွၤမၤဘှ့ၣ်န့ၢ်အတၢ်ဂ့ၢ်ကီတဖၣ်စ့ၢ်ကီးလီၤ. အမ့ၢ်လၢ ဖိသ့ၣ်တဖၣ်အ hero အဂီၢ် မ့မ့ၢ်ပၢ် နာ်က့ပၢ်အံၤန့ၣ် အ hero န့ၣ် ကဘၣ်မ့ၢ်ဝဲဒၣ်ကစၢ်ယွၤလီၤ. ဒ်ဖိသ့ၣ်တဖၣ်သ့သန့ၤအသးဒီးအီအသိးန့ၣ် အဝဲကဘၣ်သ့သန့ၤသးလၢကစၢ်ယွၤစ့ၢ်ကီးလီၤ. ခီပညီတဘၣ်မ့ၢ်ဝဲဒၣ်လၢ Superman လၢအဖိအဂီၢ်ဘၣ်. မ့ၢ်တခီကဘၣ်ပာ်ဖျါလၢ အဝဲမ့ၢ်သ့စ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ် နာ်က့အတၢ်ဂံၢ်စၢ်ဘါစၢ်ဟဲလၢကစၢ်ယွၤ. ဖဲန့ၣ်န့ၣ် ဖိသ့ၣ်တဖၣ်န့ၣ် ကမၤလိန့ၢ်ဝဲဒၣ်တၢ်လၢပၢ်အိၣ်စ့ၢ်ကီးန့ၣ်လီၤ. ဒ်သိးန့ၣ် ပၢ်ကဘၣ်သ့ပာ်ဖျါထီၣ် အတၢ်ခုကယာ်နၤ, ဒီးယွၤအတၢ်အဲၣ် ယွၤအဘျုးအဖှိၣ် ကိးဆၢကတီၢ်ဒဲးလၢဖိသ့ၣ်တဖၣ်အမဲာ်ညါလီၤ. ပတၢ်အိၣ်ဖျါလၢပဟံၣ်ဖိဃီဖိအမဲာ်ညါ တမ့ၢ်ထဲလၢ ကဘၣ်ထံၣ် နၢ်ပၢၢ် ပလၢၢ်ဘၣ် ပတၢ်မ့ၢ်တၢ်န့ၣ်ဘၣ်. Yes, ကဘၣ်န့ၢ်ဘၣ်ယွၤတဘျီဃီဖဲန့ၣ်စ့ၢ်ကီးလီၤ. ဒီးပပာ်ဖျါလီၤဝဲဒၣ်ဒ်မ့ၢ်ပာ်ဝဲဒၣ်အ definition ပာ်အခီပညီသ့ၣ်တဖၣ်ဂ့ၤဒိၣ်မးလီၤ. နာ်က့ဒီး တဘၣ်ကတၢၢ်ဝဲဒၣ်ဖဲသ့ၣ်ညါပှၤဘၣ်. ကဘၣ်သ့ၣ်ညါစ့ၢ်ကီးပတၢ်နာ်, မတၤဆၢထၢၣ်လၢပလီၢ်ခံ behind လၢပလီၢ်ခံ စုစီဆှံခံ ခံခီလၢအယၤထီၣ်ဂၤသးလၢပဖီခိၣ်န့ၣ်မ့ၢ်မတၤလဲၣ်. ပဖိကဘၣ်ထံၣ်ဝဲဒၣ်စ့ၢ်ကီးဖဲန့ၣ်လီၤ. အဃိဒီးပဖိတဘၣ်ထံၣ်တၢ်လၢပမ့ၢ် hero ဘၣ်. ပဖိကဘၣ်ထံၣ်စ့ၢ်ကီး ပအိၣ်ဒီးပ hero စ့ၢ်ကီး လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီးန့ၣ်န့ၣ်မ့ၢ်ဝဲဒၣ်ကိးဆၢကတီၢ်ဒဲး ကဘၣ်ဒိးန့ၢ်ဘၣ်တၢ်အဲၣ်တၢ်ခုကယၤ, နာ်က့လၢယတဲလၢတၢ်အဲၣ်တၢ်ခုကယၤန့ၣ်န့ၣ် discipline အိၣ်စ့ၢ်ကီးလီၤ. အလီၢ်မ့ၢ်အိၣ်လၢဘၣ်ဖျ့ လံာ်စီဆှံတဲစ့ၢ်ကီးဝဲဒၣ်လၢ ပကဘၣ်သိၣ်ဖိသိၣ်လံၤ ဒီးပကဘၣ်ဟ့ၣ်အီၤ discipline ဖိသ့ၣ်တဖၣ်အိၣ်စ့ၢ်ကီးလီၤ. နာ်က့ဒီး ဝဲပှၤကညီပနၢ်ပၢၢ်ဝဲဒၣ်လၢ ပမ့ၢ်အဲၣ်န့ၣ် ပတဘၣ်တီၢ်ဘၣ် no, လၢတၢ်အဲၣ်ပူၤန့ၣ် အိၣ်စ့ၢ်ကီးဒီး မူဒါ အိၣ်စ့ၢ်ကီးဒီး တၢ်သိၣ်အီၤစ့ၢ်ကီးန့ၣ်လီၤ. ဒ်သိးန့ၣ် ဟံၣ်ဖိဃီဖိအတၢ်ဘၣ်ထွဲလိာ်သး မ့ၢ်ကျဲအဂ့ၤကတၢၢ်လၢကပာ်ဖျါထီၣ်ယွၤအတၢ်မ့ၢ်တၢ်နီၢ်နီၢ်လီၤ. ဟံၣ်ဖိဃီဖိစ့ၢ်ကီးန့ၣ် ပၢ် ဖိ ဒီးမိၢ်, ပှၤသၢဖၣ်ဒ်အံၤန့ၣ်န့ၣ် ကဘၣ်အိၣ်ဒီး mutual respect တၢ်ရ့လိာ်သးလၢ တၢ်ပာ်ကဲလိာ်သးလၢအထီကတၢၢ်, ဒီးတၢ်အဲၣ်လိာ်သးလၢအဘူးကတၢၢ် အစဲဘူးကတၢၢ်, အန့ၣ်မးန့ၣ်န့ၣ် ဖိပျံၤသ့ၣ်တဖၣ်န့ၣ် ကနၢ်ပၢၢ်ဝဲဒၣ်ယွၤအတၢ်မ့ၢ်တၢ်, ဒီးကဘၣ်ဃုတဂၤလၢအတၢ်လိၣ်ဒၣ်ဝဲ မၤစၢၤမၤပှဲၤထီၣ်န့ၢ်လိာ်သးန့ၣ်လီၤ. အဃိဒီးလူၤကၣ် 11, 11 န့ၣ်န့ၣ် တၢ်မၤလၢပှဲၤန့ၢ်ဖိအတၢ်လိၣ်, ဖဲန့ၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်စ့ၢ်ကီး တဲဝဲဒၣ်န့ၣ်လီၤ. ဒီးလၢခံကတၢၢ် ပၢ်လၢ ဒ်သ့ၣ်ညါယွၤဂ့ၤ, အမူဒါဒ်လၢပှဲၤလၢဟံၣ်ပူၤဃီပူၤလီၤ. Wow, လံာ်မ့ၢ်ပျၢၤပျၢၤန့ၣ် သ့ၣ် အိၣ်ဒီးအထုးအစီဘၣ်နီၤ, ပဒ်သ့ၣ်ညါယွၤ ပဟံၣ်ဖိဃီဖိစ့ၢ်ကီး အဖီခိၣ်န့ၣ် ပမူဒါကလၢပှဲၤလီၤ. မ့မ့ၢ်ဒ်န့ၣ်အဃိသတးဒီး ပၢ်လၢအမူဒါတလၢတပှဲၤလၢဟံၣ်ဖိဃီဖိန့ၣ် ခီပညီမ့ၢ်ပၢ်လၢတသ့ၣ်ညါယွၤလၢလၢပှဲၤပှဲၤလီၤ. ဒီးပၢ်လၢသ့ၣ်ညါယွၤ သ့ၣ်ညါအမူဒါ, ပၢ်လၢအဒ်သ့ၣ်ညါယွၤအါထီၣ် ဒီးအမူဒါဒ်လၢပှဲၤအါထီၣ်လၢဟံၣ်ဖိဃီဖိန့ၣ်လီၤ. ဖဲပၢ် ပာ်ဟံၣ်ဖိဃီဖိအတၢ်လိၣ်လၢနီၣ်ဂံၢ်တၢ, အဝဲမ့ၢ်ပှၤလၢအပာ်ဖျါထီၣ်ယွၤအဒိအတဲာ် ဒ်ခရံာ်မၤတ့ၢ်ဝဲအဒိအတဲာ်အသိးလီၤ. တၢ်အဒိအတဲာ်အံၤ ဒုးလီၤဂာ်ပၢ်တဖၣ်လၢခရံာ်န့ၣ်လီၤ. ပဒ်လီၤဂာ်ဒီး ပဒ်ပာ်ယွၤလၢပဟံၣ်ဖိဃီဖိလၢ, sorry, ပမ့ၢ်ပာ်ပဟံၣ်ဖိဃီဖိလၢနီၣ်ဂံၢ်တၢန့ၣ်န့ၣ် ပမ့ၢ်ပှၤလၢပာ်ဖျါထီၣ်ဝဲဒၣ် ယွၤအဒိအတဲာ် ဒ်ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်န့ၣ် ပာ် prioritize ပာ်ပှၤလၢနီၣ်ဂံၢ်တၢအသိးန့ၣ်န့ၣ် ပမ့ၢ်ပာ်ပဟံၣ်ဖိဃီဖိနီၣ်ဂံၢ်တၢန့ၣ် automatically န့ၣ် godly model လၢပကလီၤဂာ်ဒီး ယွၤအတၢ်ဘၣ်သး ဒီးပကဲစိာ်ဝဲဒၣ်ယွၤအက့ၢ်အဂီၤ ဒီးအဘူးကတၢၢ်န့ၣ်န့ၣ် ပကလီၤဂာ်ဒီးခရံာ်န့ၣ်လီၤ. ပၢ်လၢလီၤဂာ်ဒီးခရံာ် မ့ၢ်ပၢ်လၢအပာ်ဟံၣ်ဖိဃီဖိလၢနီၣ်ဂံၢ်တၢန့ၣ်လီၤ. ဆူမဲာ်တခါ ပဝဲဒီးပဖိတဖၣ် ဘၣ်ဃးဒီး တၢ်မုၣ်ခွါအတၢ်ကူၣ်သ့မ့ၢ်နီၤ, ယသူတၢ်ကတိၤဒ်န့ၣ်, ဒီးပဖိတဖၣ်ကဘၣ်ဒိၣ်ထီၣ်လၢတၢ်သ့ၣ်ညါနၢ်ပၢၢ်အတၢ်မ့ၢ်တၢ်, အတၢ်လီၤဆီ ဒီးအလုၢ်အလၢ်သ့ၣ်တဖၣ်လီၤ. ဖဲန့ၣ်ဒီးတဲမလဲၣ်န့ၣ်န့ၣ် ယမ့ၢ်တဲလၢ sexuality န့ၣ်န့ၣ် ယသူတၢ်ကတိၤလၢ gender မ့ၢ်နီၤ, ယအဲၣ်ဒိးသူတၢ်ကတိၤလၢကဘၣ်မ့ၢ် gender ဘၣ်ဆၣ် လံာ်တခါန့ၣ် အဝဲသူတၢ်လၢအဆၢကတီၢ်ဆၢကတီၢ်တခါန့ၣ်န့ၣ် ပှၤသူလၢ sex, မ့မ့ၢ်လၢ sex န့ၣ် အဲၣ်ဒိးတဲလၢ ပိာ်မုၣ်အပိာ်ခွါ, နာ်က့တုၤလၢမုၢ်ဆါတနံၤ ပကိၣ်လၤဝါကျိာ်သ့ၣ်တဖၣ် change အီၤန့ၣ် ပှၤသူက့ၤလၢ gender, နာ်က့ဒီး အဲၣ်ဒိးသူတၢ်လၢမုၣ်ခွါမ့ၢ်နီၤ. အဃိဒီးပဖိတဖၣ်န့ၣ် ကဘၣ်ဒိၣ်ထီၣ်လၢအတၢ်သ့ၣ်ညါလီၤသးလၢအတၢ်မ့ၢ်တၢ်, အတၢ်မ့ၢ်တၢ်န့ၣ် ပိာ်မုၣ်ဧါ, မ့ၢ်ပိာ်မုၣ်ဒီးပိာ်မုၣ်, မ့ၢ်ပိာ်ခွါဒီးပိာ်ခွါ, ဒီးကဘၣ်သ့နီၤဖးဝဲဒၣ် ပိာ်မုၣ်စံးအါန့ၣ်မတၤလဲၣ်, ပိာ်ခွါစံးအါန့ၣ်မတၤလဲၣ်, ဒီးကဘၣ်သ့သ့ၣ်ညါစ့ၢ်ကီး အမုၢ်ဂၤအဖါတံၢ်, အဖံအဖု, အသမုၣ်အသခွါ, အဘူးအတံၢ်, အသမူသကိးမုၣ်သကိးခွါသ့ၣ်တဖၣ်လီၤ. ကဘၣ်သ့ၣ်ညါဝဲဒၣ် gender, ကဘၣ်သ့နီၤဖးဝဲဒၣ်ဖဲအံၤလီၤ. ခဲအံၤန့ၣ်န့ၣ် ပထံၣ်ဝဲဒၣ်လၢပ ယအိၣ်တၢ်အိၣ်သးဖဲအံၤဘၣ်နီၤ, ဖဲထံဆၢကီၢ်ဆၢဖဲအံၤန့ၣ် ပထံၣ်ဘၣ်ဝဲလၢ ပိာ်မုၣ်သ့ၣ်တဖၣ် လီၤဆီကညီပိာ်မုၣ်သ့ၣ်တဖၣ်န့ၣ် အကၤဝဲဒၣ်ကညီမုၣ်ဆ့ကၤတပျီၣ်န့ၣ် အဲၣ်ဒိးကၤလၢပိာ်ခွါဆ့ကၤ, ဒီးကၤဝဲဒၣ်န့ၣ်လၢဂီၤန့ၣ် လၢဒီး fashion ဖးဒိၣ်ညါတခါ, အဃိဒီး တဘျီတဘျီမ့ၢ်နီၤ အလင်းသင့်သလိုမ့ၢ်နီၤ ယမ့ၢ်န့ၢ်ဘၣ်တၢ်ခွဲးတၢ်ယာ်, ဒီးယဒုးသ့ၣ်နီၣ်ထီၣ်က့ၤမိၢ်ပၢ်သ့ၣ်တဖၣ်, ယတဲအီၤလၢ သုဖိသုလံၤကူကၤန့ၣ်န့ၣ် ကွၢ်ထွဲစၢၤအီၤစ့ၢ်ကီး, ပိာ်မုၣ်န့ၣ် မ်ကကၤဒၣ်ဝဲပိာ်မုၣ်ဆ့ကၤကညီ, ပိာ်ခွါန့ၣ် မ်ကကၤဝဲဒၣ်ပိာ်ခွါဆ့ကၤကညီ. ပထံၣ်ဘၣ်လၢခဲအံၤန့ၣ်န့ၣ် ခီပညီပာ်ကဲလိာ်သးဟီဧါ မ့တမ့ၢ်ဒ်လဲၣ်သ့ၣ်ညါဘၣ်နီၤ, အဝဲပှၤတအိၣ်ဒီးတၢ်အဒူၣ်အဆၢဘၣ်. အဃိဒီးလၢယတီၢ်ပူၤစ့ၢ်ကီး ဖိလံၤဒၣ်န့ၣ် တဲပၠးအီၤ, ပိာ်မုၣ်န့ၣ်ကၤပိာ်မုၣ်ဆ့ကၤ, ပိာ်ခွါန့ၣ်ကၤပိာ်ခွါဆ့ကၤ, ဘၣ်မနုၤလဲၣ် အိၣ်ဒီးအခီပညီမ့ၢ်နီၤ ယဒုးထံၣ်အီၤဒ်န့ၣ်. အဃိဒီးဖဲန့ၣ် ကဘၣ်သ့ၣ်ညါလီၤသးလၢအတၢ်မ့ၢ်တၢ်, ဒီးအလုၢ်အလၢ်အတၢ်ဆဲးတၢ်လၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်သိးန့ၣ် ပိာ်ခွါမ့ၢ်ပိာ်ခွါအဂီၢ် မၤလိအသးလၢပၢ်အိၣ်အသိး, ပိာ်မုၣ်ကဘၣ်မ့ၢ်ပိာ်မုၣ်န့ၣ် မၤလိအသးလၢမိၢ်အိၣ်စ့ၢ်ကီးလီၤ. ဝဲ တၢ်ခဲန့ၣ်မ့ၢ်ဒ်သိး ယမ့ၢ်ဝဲဒၣ်ပိာ်ခွါလီၤ, ယကသ့ၣ်ညါသးလၢပိာ်ခွါလီၤ, ဒီးယပိာ်ခွါန့ၣ်အမူဒါမနုၤလဲၣ်န့ၣ် ပကကွၢ်လိဝဲဒၣ်ပပၢ်လီၤ. ဘၣ်ဆၣ်ပၢ် ဒီးဖိခွါ ဒီးမိၢ်ဒီးဖိမုၣ်လီၤ. အဃိဒီး ပၢ်အိၣ်ဒီးအမူဒါလၢကဘၣ်သိၣ်လိဖိ လၢဟဲတၢ်ပိာ်ခွါ ဒီးပိာ်ခွါအတၢ်မၤ ဒီးပိာ်ခွါအတၢ်မ့ၢ်တၢ် ပိာ်ခွါလၢအိၣ်ဒီးယွၤအက့ၢ်အဂီၤမနုၤလဲၣ်. ဒ်သိးန့ၣ် မိၢ်စ့ၢ်ကီးန့ၣ် အမူဒါအိၣ်စ့ၢ်ကီးဖဲအံၤလၢကဘၣ်သိၣ်လိစ့ၢ်ကီးအဖိမုၣ် လၢတၢ်လၢပိာ်မုၣ်န့ၣ် ကဘၣ်ဆၢထၢၣ်ဆ့ၣ်နီၤ ကဘၣ်ကတိၤတၢ်လဲၤတၢ်က့ၤတၢ်လၢပှၤမဲာ်ခိၣ်မဲာ်ညါဒ်လဲၣ် ဒီးလၢပှၤလီၢ်ခံကဘၣ်မ့ၢ်တၢ်ဒ်လဲၣ်. ခီပညီမိၢ်ပၢ်ခံဂၤအံၤန့ၣ် အိၣ်ဒီးအမူဒါလၢ အဖိသ့ၣ်တဖၣ် အတၢ်မ့ၢ်တၢ် အဖိသ့ၣ်တဖၣ်ကသ့ၣ်ညါလီၤအတၢ်မ့ၢ်တၢ်အဂီၢ်န့ၣ်လီၤ. အဃိဒီးပှၤကပာ်လုၢ်ပာ်ပှ့ၤ မိၢ်ပၢ်အတၢ်စူၢ်တၢ်နာ် စီဆှံဟဲခီဖျိလၢ မိၢ်ပၢ်အိၣ်နီၤ, တမ့ၢ်မိၢ်ပှၢ်ဘၣ်, sorry ယတၢ်ကမၣ်ဖဲ ယတဲလၢ ပပှၤကလုာ်အလုၢ်အပှ့ၤ, ပပှၤကလုာ်အလုၢ်အပှ့ၤ ပမိၢ်ပၢ်အတၢ်စူၢ်တၢ်နာ်အံၤန့ၣ် ဟဲခီဖျိတၢ်လၢ ဟဲလီၤစၢၤတၢ်လၢပမိၢ်ပၢ်အိၣ်လီၤ. တၢ်သ့ၣ်တဖၣ်န့ၣ် ဖိပလံၤကဘၣ်သ့ၣ်ညါမးနီၤ. မိၢ်ပၢ်အတၢ်စူၢ်တၢ်နာ်မ့ၢ်နုာ်လီၤလၢဖိလံၤအပူၤ, မိၢ်ပၢ်အတၢ်ဆဲးတၢ်လၤမ့ၢ်ဖျိးလီၤသးလၢဖိလံၤအပူၤ, ဒီးမိၢ်ပၢ်အတၢ်မ့ၢ်တၢ် လၢကစၢ်ယွၤအပူၤန့ၣ် မ့ၢ်နုာ်လီၤလၢဖိလံၤအပူၤန့ၣ်န့ၣ် ဖိလံၤန့ၣ်န့ၣ် ကမ့ၢ်စ့ၢ်ကီးပှၤဆူမဲာ်ညါတစိၤစ့ၢ်ကီးလီၤ. ဒ်န့ၣ်အသိးန့ၣ် ဖဲပိာ်ခွါတဖၣ်အိၣ်ဒီး အဲၣ်ဒိးလီၤဂာ်ဒီးအပၢ်, ဒီးဖဲပိာ်မုၣ်တဖၣ်အဲၣ်ဒိးလီၤဂာ်ဒီးအမိၢ်န့ၣ် ဟံၣ်ဃီအံၤ တၢ်တီခိၣ်ရိၣ်မဲ ပကတဲလၢ ဘၣ်ဂ့ၢ်ဘၣ်ဝီအဃိသတးလီၤ. ဖိသၣ်တဂၤမ့ၢ်သံကွၢ် န hero မတၤလဲၣ်, ယ hero န့ၣ်ယပၢ်လီၤ. ဖိမုၣ်တဂၤမ့ၢ်သံကွၢ်လၢ န hero န့ၣ်မတၤ ယမိၢ်လီၤ. ဖိသၣ်ဖိတဂၤပှၤသံကွၢ် နမ့ၢ်ဒိၣ်ထီၣ်န့ၣ်ဒီးလီၤမတၤလဲၣ်, ယပၢ်လီၤ. ခီပညီပဖိအဲၣ်ဒိးလီၤဂာ်ဒီးပှၤ, ပဖိကွၢ်လိပှၤ ဒီးအဲၣ်ဒိးလီၤဂာ်ဒ်သိးဒီးပှၤ. ခီပညီအ hero န့ၣ်မ့ၢ်ပှၤလီၤ. ပမ့ၢ်ဝဲဒၣ် the first person ပှၤအဆိကတၢၢ်လၢ အဝဲကွၢ်လိဝဲဒၣ်လီၤ. မ့မ့ၢ်ဒ်န့ၣ် ဟံၣ်ဖိဃီဖိအတၢ်တီခိၣ်ရိၣ်မဲန့ၣ် ပတဲလၢ ထီၣ်ဘးနၤ, ဟံၣ်ဖိဃီဖိပၢ်တဂၤမ့ၢ်ဂ့ၤ မိၢ်တဂၤ အမူဒါလၢဟံၣ်ဖိဃီဖိန့ၣ်န့ၣ် ထီၣ်ဘး, ယသူတၢ်ကတိၤလၢထီၣ်ဘးမ့ၢ်နီၤ. အဃိသတးဒီးဖိသ့ၣ်တဖၣ်န့ၣ်န့ၣ် အိၣ်ဒီးတၢ်နာ်နံၤလိာ်သးလၢလၢပှဲၤပှဲၤလၢအဲၣ်ဒိးဆှၢလီၤဂာ်ဒီးအမိၢ် အဲၣ်ဒိးဆှၢလီၤဂာ်ဒီးအပၢ်န့ၣ်လီၤ. နာ်က့ဒီးမ့တမ့ၢ်ဒ်အံၤအဃိသတးဒီး ပတၢ်တီခိၣ်ရိၣ်မဲန့ၣ် ကမ့ၢ်တထီၣ်ဘးဒံးဘၣ်လီၤ. ယတတဲလၢတၢ်တီခိၣ်ရိၣ်မဲတအိၣ်ဘၣ်နီၤ, အိၣ်, နာ်က့ဒီးလၢကထီၣ်ဘးအဂီၢ်ဒ်န့ၣ် ဒီးအစၢအိၣ်ဖျါလၢပဖိပလံၤသ့ၣ်တဖၣ် ဆှၢလီၤဂာ်ဒီးပှၤန့ၣ်လီၤ. ဒီးပှၤတနီၤမူန့ၣ် ပှၤတနီၤနီၤမူန့ၣ် ယကတဲလီၤဒၣ်ယ classmate အကျါတဂၤ အဝဲအပၢ်န့ၣ်သရၣ်ဒိၣ်, နာ်က့ဒီးတဲသးတအဲၣ်ဒိးကဲသရၣ်တၢ်အိၣ်ဖှိၣ်သရၣ်ဘၣ်. ဒီးယဆိကမိၣ်ဒ်လဲၣ် နပၢ်တၢ်အိၣ်ဖှိၣ်သရၣ်ဒိၣ်ဒီး နဒိၣ်ထီၣ်ဘၣ်လၢအဝဲလီၤမ့ၢ်နီၤ. နာ်က့ဒီးတဲဝဲဒၣ်လၢသးသးစဲလၢအဂၤတခါ, သးကွၢ်သးပၢ်န့ၣ်န့ၣ် ဘၣ်ဝံသးစူၤတၢ် ပှၤတဲအီၤဒီးနဘၣ်ကနၣ် အဃိဒီးသးဝံသးစူၤတၢ်တကဲအဃိ သးတအဲၣ်ဒိးလီၤသးပၢ်. ခီပညီအဝဲထံၣ်ဝဲဒၣ်လၢအပၢ်သရၣ်ဒိၣ်အီၤဒ်ဒီးဘၣ်ဆီၣ်လီၤသးဝံသးစူၤ, ဘၣ်ဒိကနၣ်ပှၤမ့ၢ် အဝဲတဝဲတပှဲၤဘၣ်ဝဲန့ၣ် ခီဒ်လဲၣ်လဲၣ်န့ၣ် တၢ်တခါအံၤတတဲဝဲဒၣ်လၢ negative ဘၣ်, တခါအံၤ အဝဲကစၢ်ဒၣ်ဝဲဆၢတဲာ် ဒ်လဲၣ်လဲၣ်န့ၣ် ပဝဲမိၢ်ပၢ်သ့ၣ်တဖၣ် ပတၢ်တီခိၣ်ရိၣ်မဲလၢအထီၣ်ဘးန့ၣ်န့ၣ် ပဖိကထံၣ်ပှၤဒ်မ့ၢ် hero တဂၤလီၤနၤ. ဒီးဖဲနဖိတဖၣ်နီၤ, sorry ယ spelling ကမၣ်နီၤ, ဖဲနဖိတဖၣ်တအဲၣ်ဒိးလီၤဂာ်အမိၢ်ပၢ်, တထံၣ်န့ၢ်တၢ်ဘံၣ်တၢ်ဘၢလၢမိၢ်ပၢ်ဘၣ်. အန့ၣ်တၢ်လီၤဘၣ်ယိၣ်ဖးဒိၣ်ဖဲန့ၣ်လီၤ. ဖိလံၤသ့ၣ်တဖၣ်တအဲၣ်ဒိးဆှၢလီၤဒ်သိးမိၢ်ပၢ်ဘၣ်, ဒီးထံၣ်ဝဲဒၣ်လၢမိၢ်ပၢ်န့ၣ်တမ့ၢ်တၢ်လၢတၢ်ပှဲၤတၢ်ဘံၣ်တၢ်ဘၢလၢအဂီၢ်ဘၣ်. အဝဲန့ၣ် very dangerous, အန့ၣ်မ့ၢ်တၢ်ဘၣ်ယိၣ်တခါလၢ ဟံၣ်ဖိဃီဖိအတၢ်တီခိၣ်ရိၣ်မဲအပူၤလီၤ. အိၣ်ဒီးဖဲဖိတဖၣ် တမၤန့ၢ်မိၢ်ပၢ်အတၢ်အဲၣ်လၢလၢပှဲၤပှဲၤ, အဲၣ်ပှၤလၢအဃၢစ့ၢ်ကီးတသ့နၤ. ခီပညီဖိသ့ၣ်တဖၣ်အံၤ မ့ၢ်တထံၣ်ဘၣ်တၢ်တီခိၣ်ရိၣ်မဲလၢမိၢ်ပၢ်အိၣ်လၢလၢပှဲၤပှဲၤန့ၣ် တီခိၣ်ရိၣ်မဲပှၤအဂၤစ့ၢ်ကီးတသ့ဘၣ်, အခီပညီတမံၤဃီလီၤ. ဒ်သိးန့ၣ် ဖဲဖိတဖၣ်မ့ၢ်တပလၢၢ်ဘၣ်တၢ်ဘံၣ်တၢ်ဘၢလၢဟံၣ်ဖိဃီပူၤန့ၣ်န့ၣ် တပလၢၢ်ဘၣ်စ့ၢ်ကီး ကစၢ်ယွၤဟ့ၣ်အီၤတၢ်ဘံၣ်တၢ်ဘၢသ့စ့ၢ်ကီးဘၣ်. ဒီးဖဲပထံၣ်ဘၣ်ပၢ်အတၢ်အဲၣ်, ဖဲထံၣ်ဘၣ်ပၢ်အတၢ်ခုကယာ်, ဖဲန့ၣ်န့ၣ် အဲၣ်ပှၤလၢအဃၢကသ့, အဒိၣ်ကတၢၢ်န့ၣ်န့ၣ် ကပလၢၢ်ဘၣ်ကစၢ်ယွၤအတၢ်အဲၣ်ဖဲန့ၣ်စ့ၢ်ကီးလီၤ. အဃိဒီးတၢ် ပလုၢ်ပလၢ် တၢ်တခါမနုၤနီၤ, မီၢ်ငဲၤနီၤ, ပလုၢ်လၢ်ဒီးပတၢ်အိၣ်မူအဒိအတဲာ်, တၢ်အဲၣ်ဒိးစံးဖိတဖၣ်, ဒီးတၢ်ပာ်လုၢ်ပာ်ပှ့ၤနီၢ်ခိနီၢ်ကစၢ်, အရ့ဒိၣ်လၢပဖိတဖၣ်အမဲာ်ညါအဂီၢ်လီၤ. ဒီး 1 ကရံၣ်သူး 6:19 တုၤလၢ 20 န့ၣ် ပနီၢ်ခိမ့ၢ်ယွၤအတၢ်လုၢ်ဟံၣ်လီၤ. ဒီးပမ့ၢ်ပိာ်မုၣ်မ့ၢ်ဂ့ၤ, ပမ့ၢ်ပိာ်ခွါမ့ၢ်ဂ့ၤ, ပနီၢ်ခိမ့ၢ်ယွၤအတၢ်လုၢ်ဟံၣ်လီၤ. အဃိဒီးကစၢ်ယွၤသူပှၤသ့လီၤ. အဃိဒီး ဘၣ်ဃးလၢ gender issue ဝဲန့ၣ်န့ၣ် ပကဘၣ်သိၣ်လိစ့ၢ်ကီးပဖိပလံၤ လၢဟဲနကဲပိာ်ခွါ, ဒီးနမ့ၢ်ပိာ်ခွါလၢယွၤအက့ၢ်အဂီၤ, နဟဲနကဲပိာ်မုၣ်နီၤ နမ့ၢ်ပိာ်မုၣ်လၢယွၤအလၤကပီၤအဂီၢ်. အဃိဒီးဖဲန့ၣ်န့ၣ် မ့ၢ်နၢ်ပၢၢ်က့ၤ agenda အဝဲ အခီပညီန့ၣ်န့ၣ် အမ့ၢ်သ့ၣ်ဖိသ့ၣ်တဖၣ်စ့ၢ်ကီးန့ၣ် ကမ့ၢ်ပှၤလၢ သူၣ်မံသးမံလၢအတၢ်မ့ၢ်တၢ်စ့ၢ်ကီးန့ၣ်လီၤ. ဆူမဲာ်ညါတခါ ပကလဲၤဆူတၢ်မၤလိသီတခါ, sorry, topic ဆူမဲာ်ညါတခါ, မိၢ်ပၢ် အမူဒါမ့ၢ်ဝဲ ဒုးအိၣ်ထီၣ်န့ၢ်ဖိတဖၣ်လၢအတၢ်နာ်န့ၢ်လီၤအသး, ဒီးဒိၣ်ထီၣ်လၢတၢ်သ့ဆၢထၢၣ်လၢနီၢ်ကစၢ်. ခီပညီမိၢ်ပၢ် အမူဒါအိၣ်လၢဖိသ့ၣ်တဖၣ်ကဘၣ်အိၣ်ဒီး confidence တၢ်နာ်န့ၢ်လီၤသး, ဒီးကဘၣ်အိၣ်စ့ၢ်ကီးဒီး တၢ်သ့ဆၢထၢၣ်လၢနီၢ်ကစၢ်အခီၣ်လီၤ. ယတအဲၣ်ဒိး သနာ်က့ယအဲၣ်ဒိး share ယ story ဖိတစဲးဖိ, တမ့ၢ်လၢပ blame ဝဲဒၣ်ပမိၢ်ပပၢ်ဘၣ်. မ့မ့ၢ်ယၤန့ၣ်န့ၣ် ယဆၢထၢၣ်လၢကမျၢၢ်အမဲာ်ညါတဘူၣ်ဘၣ်. မ့တမ့ၢ်ဘၣ်လၢ ယဟဲမၤဘၣ်တၢ်လၢ community ဘၣ်န့ၣ် ဒီးလၢကဟံးထီၣ်လံာ်စီဆှံကၠိဘၣ်နီၤ, မ့မ့ၢ်လၢညါခီန့ၣ် ယဆၢထၢၣ်လၢပှၤအမဲာ်ညါတဘူၣ်ဘၣ်. ဘၣ်ဆၣ်ပဒိၣ်ထီၣ်ဘၣ်လၢပမိၢ်တၢ်ကွၢ်ထွဲပှၤ ဒီးပအိၣ်ဘူးဒၣ်လၢကတၢၢ်ပမိၢ်, ဒီးပဟီၣ်ခိၣ်ဒီတဘ့ၣ်ညါန့ၣ်မ့ၢ်ဒၣ်ပမိၢ်လီၤနီၤ. အဃိဒီး ပဟးထီၣ်လၢပမိၢ်အမဲာ်ညါတဘူၣ်ဘၣ်, ပဟးထီၣ်လၢပမိၢ်မဲာ်ညါအချၢဃံတသ့ဘၣ်, ပဆၢထၢၣ်တသ့ဘၣ်, ဘၣ်ဆၣ်ပတၢ်ပိာ်သန့ၤမ့ၢ်ဒၣ်ထဲပမိၢ်တဂၤအလၢပှဲၤလီၤ. အဃိဒီးဖဲန့ၣ်န့ၣ် ဟ့ၣ်က့ၤပှၤလၢပ confidence အိၣ်လၢပမိၢ်လီၤ. ဒီးပမိၢ်အမဲာ်ညါန့ၣ်န့ၣ် ပအိၣ်ဒီး confidence သနာ်က့ဒီး ပမိၢ်ကွၢ်ပှၤမ့ၢ်တတုၤန့ၣ် ယနီၢ်ကစၢ်ဒၣ်ယ confidence တအိၣ်လၢၤဘၣ်, ယမၤ decision တသ့လၢၤဘၣ်. ဒီးဖဲန့ၣ် ယဘၣ်က့ၤမၤလိက့ၤသးဖးအါညါမ့ၢ်နီၤ, လၢကဘၣ်ဆၢထၢၣ်က့ၤလၢခီၣ်, ကဘၣ်ဆၢထၢၣ်က့ၤလၢနီၢ်ကစၢ် decision လီၤ. အဃိဒီးဖဲန့ၣ် ယအဲၣ်ဒိးတဲဝဲဒၣ်လၢ ပဝဲမိၢ်ပၢ်သ့ၣ်တဖၣ်စ့ၢ်ကီး yes ပမ့ၢ်ဝဲဒၣ် hero လီၤ. သနာ်က့ဒီး hero ခီပညီန့ၣ် ပကဘၣ်မၤစၢၤဖိစ့ၢ်ကီးလၢကအိၣ်ဒီး confidence တၢ်နာ်န့ၢ်လီၤသးလၢကတိၤတၢ်လၢပှၤအမဲာ်ညါ, ကအိၣ်ဒီး တၢ်သ့ဆၢထၢၣ်လၢကမျၢၢ်အမဲာ်ညါစ့ၢ်ကီးန့ၣ်မ့ၢ်နီၤ. အဃိဒီးမိၢ်ပၢ်အတၢ်ဂံၢ်စၢ်, တၢ်ဂံၢ်စၢ် တမ့ၢ်ဖဲဖိတဖၣ်ဟဲက့ၤအနါဒ့သွံၣ်အဃိဘၣ်. ယ spelling ကမၤစၢၤ, တၢ်လၢမိၢ်ပၢ်အတၢ်ဂံၢ်စၢ်န့ၣ်န့ၣ် တမ့ၢ်ဖဲဖိသ့ၣ်တဖၣ်ဟဲက့ၤလၢအနါဒ့သွံၣ်အဃိဘၣ်. မ့မ့ၢ်တခီဖဲဖိတဖၣ်အိၣ်ဒ်ဖိသၣ်အသိးလီၤ. ယအဲၣ်ဒိးတဲဖဲခီပညီမနုၤလဲၣ်န့ၣ်န့ၣ် တုၤလၢပကဲမိၢ်ပၢ်လံန့ၣ် ပတၢ်ဂံၢ်စၢ်ဘါစၢ်တမ့ၢ်လၢပဖိပှၤမၤဒၢၣ်အီၤအဃိ, ပဖိန့ၣ်န့ၣ် ဟဲက့ၤအီၤဒီး အခိၣ်သွံၣ်နၢ်သွံၣ်အဃိန့ၣ် တမ့ၢ်လၢပတၢ်တီခိၣ်ရိၣ်မဲညဲတမ့ၢ်ဘၣ်. ပတၢ်တီခိၣ်ရိၣ်မဲညဲစံးန့ၣ် ပဖိသ့ၣ်တဖၣ်န့ၣ် တဒိၣ်ထီၣ်ဘၣ်. တၢ်ဒိၣ်ထီၣ်ထီထီၣ်တအိၣ်ဘၣ်. အတၢ်ဆိကမိၣ်ဒ်တၢ်ဖိသၣ်လၢဖးဒိၣ်လံ. အိၣ် 18 နံၣ် 19 နံၣ်သနာ်က့ဒီး ဆိကမိၣ်ဒ်တၢ်ဖိသၣ်လီၤ. ထံၣ်လိာ်သးဒ်ဖိသၣ်လီၤ. အန့ၣ်ပာ်ဖျါလၢပတၢ်ဂ့ၢ်တီခိၣ်ရိၣ်မဲညဲ. အဝဲ လံာ်တဘ့ၣ်တဲလီၤနီၤ, လံာ်တဘ့ၣ်တဲဝဲနီၤ, လံာ်တဘ့ၣ်တဲဝဲန့ၣ်လီၤ. ခီပညီ ပဖိန့ၣ် ပကဘၣ်သရီနုာ်န့ၢ်အီၤ identity, ပကဘၣ်သရီနုာ်န့ၢ်အီၤစ့ၢ်ကီး responsible မူဒါ, ပကဘၣ်သရီနုာ်န့ၢ်အီၤစ့ၢ်ကီး တၢ်နာ်န့ၢ်လိာ်သးစ့ၢ်ကီးလီၤ. ဖဲဖိလံၤသ့ၣ်တဖၣ် မ့ၢ်ထံၣ်လိာ်သးဒ်သိးဖိသၣ်အနီၢ်ဖးဒိၣ်လံန့ၣ် ပာ်ဖျါလၢ န့ၣ် ပတၢ်ဂံၢ်စၢ်ဘါစၢ်ဝဲဒၣ်တမံၤလၢ ပကဒုးဒိၣ်ထီၣ်ထီထီၣ်အီၤန့ၣ်လီၤ. ဘၣ်မနုၤလဲၣ် ပတအိၣ်ဒီးထီဘိဘၣ်နၤ, အမ့ၢ်သ့ၣ်န့ၣ် ကဘၣ်ဆၢထၢၣ်လၢအခီၣ် ဒီးတၢ်ကတဲာ်ကတီၤဖိသၣ်လၢတၢ်ဒိၣ်ထူၣ်ကပှဲၤအဂီၢ် မ့ၢ်တၢ်ဟ့ၣ်အီၤတၢ်သဘျ့အိၣ်ဒီးမူဒါ အိၣ်ဒီးအဒူၣ်အဆၢ. တၢ်တခါန့ၣ်ဖျါအီၤတၢ်သဘျ့, yes, ခံခါတခါဖျါစ့ၢ်ကီးလၢအမူဒါ သနာ်က့အိၣ်ဒၣ်ဒီးအ limit ဖိ. အဒိပပာ်လီၤန့ၢ်အီၤ တၢ်အလွဲၢ်ခံခါ လၢပမၤဃုထၢတခါ, တၢ်အလွဲၢ်ဒီဒူၣ်အကျါန့ၣ် ပပာ်လီၤန့ၢ်ထဲခံခါလီၤ. အဒိပပာ်လီၤန့ၢ်အီၤကိၣ်ခံကလုာ် လၢကဃုထၢဝဲတကလုာ်, တမ့ၢ်လၢပမၢလဲၤဖီၣ်ဖဲအစဲးဝဲတကလုာ်ဘၣ်. ဒီးဖဲန့ၣ်န့ၣ် တမ့ၢ်ပမၢဟံးန့ၢ်တၢ်ဖဲဘၣ်အသးဘၣ်, မ့ၢ်တခီန့ၣ် ပဟ့ၣ်ဃာ်အီၤ boundary ဖိတခါ, နတၢ်သဘျ့အိၣ်ထဲအံၤ, ဒီးတၢ်သဘျ့အပူၤန့ၣ် နမူဒါအိၣ်ဖဲအံၤစ့ၢ်ကီး. အဃိဒီးနဃုထၢတၢ်ဝဲသ့, ဒီးနအိၣ်ဒီးမူဒါဝဲလၢနဃုထၢအဖီခိၣ်လီၤ. ဒီးပကဘၣ်သိၣ်လိန့ၢ်အီၤလၢ responsibility, ဒီးတဘျီဃီန့ၣ် ပကဘၣ်သိၣ်လိန့ၢ်အီၤစ့ၢ်ကီးလၢ ပကဘၣ်ဟ့ၣ်အီၤစ့ၢ်ကီး freedom တၢ်သဘျ့စ့ၢ်ကီးန့ၣ်လီၤ. အဃိဒီးမိၢ်ပၢ်မ့ၢ်ပှၤလၢအကဘၣ်တုၤအိၣ်အဖိတဖၣ်အတၢ်လိၣ်လီၤ. တမ့ၢ်ဖိတဖၣ်ကဘၣ်မၤပှဲၤန့ၢ်ပတၢ်မံမီၢ်ဘၣ်. ယမၤတၢ်ဝဲတချုးဘၣ်အဃိသတးမၤန့ၢ်ယၤ, အဃိဒီးသရၣ်ဒိၣ်တၢ်အိၣ်ထၢၣ်ယဲယဲတဘျီတဲဝဲဒၣ်လၢ ဖဲအကၠိစံၣ်လီၤန့ၣ် တဲဝဲဒၣ်လၢ မိၢ်ပၢ်သ့ၣ်ဧၢ, သုမ့ၢ်အဲၣ်ဒိးထီၣ်လံာ်စီဆှံကၠိဟဲထီၣ်လၢသုကစၢ်, တဘၣ်မၢသုဖိဟဲထီၣ်န့ၢ်သု, သုဖိပထဲတန့ၢ်ဘၣ် တၢ်မိၣ်ထဲသးလၢသုဂၤတဲဝဲ. အဃိဒီးယအဲၣ်ဒိးတဲမနုၤလဲၣ်န့ၣ် မိၢ်ပၢ်အတၢ်မံမီၢ်တဘျီ ပမၢဖိမၤလၢထီၣ်ပှဲၤထီၣ်န့ၢ်ပှၤ, နီၢ်နီၢ်န့ၣ် ပဖိသ့ၣ်တဖၣ်န့ၣ်န့ၣ် အတၢ်လိၣ်ပကဘၣ်မ့ၢ်ပှၤလၢအတုၤအိၣ်, တမ့ၢ်လၢပဖိကဘၣ်တုၤအိၣ်က့ၤပတၢ်လိၣ်ဘၣ်. အဃိဒီးကဘၣ်ပျဲအဝဲသ့ၣ်မၤတၢ်ကမၣ်တနီၤနီၤ, ဒ်သိးဖိတဖၣ်ကမၤလိန့ၢ်က့ၤတၢ်အဘၣ်, ဒီးတၢ်ထံၣ်လၢအကပီၤတကပၤ. ခီမ့ၢ်ပကဘၣ်ပျဲ ဒုးလဲၤခီဖျိတၢ်အခၣ် တၢ်အဆၢ တၢ်အဝံၣ်သ့ၣ်တဖၣ် မ့ၢ်မးကသ့ၣ်ညါဝဲဒၣ်. အဃိဒီး မ့မ့ၢ်ထံဖိသၣ်သ့ၣ်တဖၣ်ဂီၢ်လီၤအစုလၢအထးခိၣ်န့ၣ် န့ၣ် အဲၣ်ဒိး taste အဲၣ်ဒိးသ့ၣ်ညါကွၢ်ဝဲဒၣ်တၢ်အရသာ, အဲၣ်ဒိးသ့ၣ်ညါဝဲဒၣ်တၢ်အကိၢ်အခုၣ်, အဃိဒီးအမ့ၢ်သ့ၣ်ဂီၢ်လီၤအစုလၢအထးခိၣ်လီၤ. ဒီးတဘျီဘျီန့ၣ်န့ၣ် ပကဘၣ်ဒုးမၤလိအီၤစ့ၢ်ကီး. အဃိဒီးယတဲန့ၢ်ပှၤကၠိဖိသ့ၣ်တဖၣ် ဖဲသုအိၣ်ကၠိလၢတီၢ်ပူၤန့ၣ်န့ၣ် မၤ mistake ဒီဒူၣ်အီၤ, အန့ၣ်မးသုကမၤလိန့ၢ်က့ၤဝဲဒၣ်တၢ်အဘၣ် နာ်က့ဒီး မၤတၢ်ဒဲးဘးတဂ့ၤ. အခီပညီ ယဟ့ၣ်အီၤ freedom နာ်က့ဒီးယဟ့ၣ်က့ၤအီၤလၢ limit ဖိတခါအဖီခိၣ်, နမၤတၢ်ကမၣ်သ့, အခီပညီစံးတဲလၢတၢ်ကမၣ် ကတိၤတၢ်လၢပှၤမဲာ်ညါကမၣ် သးဝံၣ်တၢ်ကမၣ် okay မၤအီၤ, မၤလိန့ၢ်တၢ် နာ်က့ဒီး မ့မ့ၢ်လၢတၢ်ဒဲးဘးမၤတဂ့ၤ, ယတဲန့ၢ်ပှၤကၠိဖိစ့ၢ်ကီးဒ်န့ၣ်. အဃိဒီး ပကဘၣ်ဟ့ၣ်ပဖိတၢ်သဘျ့ နာ်က့ဒီးကဘၣ်အိၣ်စ့ၢ်ကီးဒီးလၢ limit, ဒီးအဂၤတမံၤန့ၣ် တဘၣ်မ့ၢ်လၢကမၤပှဲၤပတၢ်မံမီၢ်ဘၣ်, လၢပကမၤပှဲၤအမ့ၢ်သ့ၣ်အတၢ်လိၣ်အဂီၢ်န့ၣ်လီၤ. အဃိဒီးပာ်တၢ်သိၣ်တၢ်သီကဘၣ်မူလၢဟံၣ်ပူၤ ဖဲပာ်လဲၤလၢတၢ်ချၢစ့ၢ်ကီးလီၤ. မ့ၢ်ဖဲန့ၣ်မိၢ်ဒီးပၢ်ကဘၣ်မၤသကိးတၢ်, အဒိပၢ်တဂၤကလဲၤတၢ်လီၤ ဖိယကလဲၤတၢ် ဒိကနၣ်နမိၢ်ကလုၢ် ဖဲန့ၣ်န့ၣ် ဖဲပၢ်အိၣ်လၢဟံၣ်ပူၤဖိပျံၤအီၤအသိးန့ၣ် ပၢ်အိၣ်လၢတၢ်မၤလီၤသနာ်က့ဒီး ဖိအိၣ်လၢဟံၣ်န့ၣ်န့ၣ် ကဘၣ်ဒိကနၣ်စ့ၢ်ကီးအပၢ်စ့ၢ်ကီးန့ၣ်လီၤ. ဒီးဖဲပၢ်အိၣ်လၢတၢ်မၤလီၤ ဖိတဖၣ်ကဘၣ်သ့ဟံးန့ၢ်မူဒါလၢဟံၣ်ပူၤဃီပူၤလၢပၢ်အလီၢ်လီၤ. ဖဲအံၤမိၢ်ကဘၣ်ဒုးသ့ၣ်ညါက့ၤဖိလၢပၢ်အတၢ်မၤလိာ်တဖၣ်လီၤ. ဒီး ဖိခွါ နပၢ်တဲတ့ၢ်ဃာ်နၤဒ်လဲၣ်, ဖိခွါနပၢ်မၤလိာ်ဃာ်နၤဒ်လဲၣ်. ခီပညီမိၢ်သ့ၣ်တဖၣ်စ့ၢ်ကီးန့ၣ် ကဘၣ်ဒုးသ့ၣ်နီၣ်ထီၣ်က့ၤဖိလၢ ကသ့ၣ်ညါအမူဒါဒီးအတၢ်ဖံးတၢ်မၤလၢကဘၣ်မၤဝဲစ့ၢ်ကီးလီၤ. အဃိဒီးပၢ် အတၢ်စိတၢ်ကမီၤကဘၣ်အိၣ်လၢဟံၣ်ပူၤဃီပူၤတၢ်ဝဲန့ၣ် နာ်က့ဒီးဖဲန့ၣ်န့ၣ် မိၢ်အတၢ် support ကဒါက့ၤပၢ်စ့ၢ်ကီး သ့ရ့ဒိၣ်လၢ ဖိသ့ၣ်တဖၣ်ကသ့ၣ်နီၣ်ဝဲဒၣ်မိၢ် ဒီးကသ့ၣ်နီၣ်ဝဲဒၣ်ပၢ်အတၢ်သိၣ်လိန့ၣ်လီၤ. လၢခံတၢ်ဟဲကူၣ်န့ၣ်န့ၣ် စးထီၣ်အီၤ ဆိဆိ, အဲၣ်ဒိးတဲလၢပ discipline ပဖိ ပသိၣ်ပဖိန့ၣ် စးထီၣ်အီၤဆိဆိ, ယဖိတကျၢၤဒံးဘၣ် နီၢ်ဆံးဒံးဧါ, no no no, စးထီၣ်အီၤဆိဆိတက့ၢ်. ဒိကနၣ်အီၤ အိၣ်ဒီးအီၤတက့ၢ်. တၢ်လၢအဝဲမ့ၢ်သ့ၣ်အဲၣ်ဒိး question န့ၣ် အဲၣ်ဒိးသံကွၢ်တၢ်သ့ၣ်တဖၣ်န့ၣ်န့ၣ် စံးဆၢအီၤ, ဒီးဟ့ၣ်အီၤတၢ်ဒိကနၣ်အီၤ, တၢ်လၢအဲၣ်ဒိးတဲဝဲသ့ၣ်တဖၣ် အဲၣ်ဒိးပာ်ဖျါလၢအ feeling မ့ၢ်ဂ့ၤ, တဘျီဘျီအဲၣ်ဒိးပာ်ဖျါလၢအတၢ်မၤနၢၤမ့ၢ်ဂ့ၤ, ပကဘၣ်ဒိကနၣ်အီၤ, ဒီးပကဘၣ်အိၣ်ဒီးအီၤထီဘိနၤ. အဂၤတမံၤန့ၣ် ဟ့ၣ်အီၤတၢ်ဆၢကတီၢ်, ပဖိပလံၤပဘၣ်ဟ့ၣ်အီၤတၢ်ဆၢကတီၢ် time မ့ၢ်နီၤ, တၢ်ဆၢကတီၢ် ပလုၢ် ပတၢ်ဆၢကတီၢ်လၢအလုၢ်အပှ့ၤန့ၣ် ပကြၢး create လီၤန့ၢ်အီၤ, ဒီးဟ့ၣ်အီၤစ့ၢ်ကီး, ဒီးဆူမဲာ်ညါတခါန့ၣ်န့ၣ် ပဖိပလံၤသ့ၣ်တဖၣ်န့ၣ် ပတဘၣ်ထိၣ်သတြီၤအီၤဒီးပဖိအဂၤတဂၤဘၣ်. ပတဘၣ်ထိၣ်သတြီၤအီၤဒီးပှၤအဖိဘၣ်. ပတဘၣ်ထိၣ်သတြီၤအီၤဒီး ပှၤကဲဒိၣ်ပှၤကူၣ်ဘၣ်ကူၣ်သ့အဖိသ့ၣ်တဖၣ်ဘၣ်. Comparison တဘၣ်နုာ်လီၤလၢပဖိအပူၤဘၣ်. တၢ်ဟ့ၣ်ကူၣ်အကတၢၢ်တခါန့ၣ် ဃါအီၤတဂ့ၤ. တဘၣ်ဃါအီၤလၢပှၤမဲာ်ညါမ့ၢ်ဂ့ၤ, ပှၤလီၢ်ခံမ့ၢ်ဂ့ၤ, တဘၣ်ဃါအီၤတဂ့ၤ. Wow, အန့ၣ်မ့ၢ်ဝဲဒၣ်တၢ်ဟ့ၣ်ကူၣ်လၢ ပကသိၣ်ဖိသိၣ်လံၤဒီးပကဟ့ၣ်အီၤ discipline အဂီၢ်န့ၣ်လီၤ. ကဲ မ့မ့ၢ်ဆူမဲာ်ညါတခါန့ၣ် မိၢ်ပၢ်နၤ မ့ၢ်ပှၤမၤဃူမၤဖိးတၢ်လၢဟံၣ်ပူၤဃီပူၤလီၤ. ပမ့ၢ်ဝဲဒၣ်ပှၤမၤဃူမၤဖိးတၢ်အဆိကတၢၢ်, အဒိဟီၣ်ခိၣ်မ့ၢ်တပာ်ပနီၣ်ပှၤလၢပှၤမၤဃူမၤဖိးတၢ်ဖိသနာ်က့ဒီး ပမ့ၢ်ပှၤမၤဃူမၤဖိးတၢ်လံ လၢပဟံၣ်ပူၤဃီပူၤလီၤ. အဃိဒီးတၢ်အဆိကတၢၢ် ပကဘၣ်သမံသမိးလီၤက့ၤ ပလုၢ်လၢ်ဝံၤ ပကဘၣ်ထံၣ်က့ၤတၢ်ဆှံဆှံ, အါတက့ၢ်ပဒီသဒၢလီၤက့ၤပသးနၤ မိၢ်ပၢ်သ့ၣ်တဖၣ်. အဒိ ပကကဲပှၤမၤဃူမၤဖိးတၢ် ပတအဲၣ်ဒိးပာ်ဖျါပတၢ်ဂံၢ်စၢ်ဘါစၢ်ဘၣ်, no. ပကဘၣ်ပာ်ဖျါလၢပမ့ၢ်ပှၤလၢအိၣ်ဒီးတၢ်ဂံၢ်စၢ်ဘါစၢ် သနာ်က့ဒီး ပလဲၤမၤန့ၢ်ဂံၢ်ဘါအသီဖဲလဲၣ် လၢကစၢ်ယွၤအအိၣ်လီၤ. ပကဘၣ်ပာ်ဖျါလၢပမ့ၢ်စ့ၢ်ကီး ပှၤလၢအမၤကမၣ်တၢ်သ့, သနာ်က့ဒီးပတမၤကမၣ်ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်မ့ၢ်ပပနိဘျၢလီၤ. အဃိဒီး ပကဘၣ်ဟ့ၣ်ဝဲဒၣ်ပဖိပလံၤသ့ၣ်တဖၣ်လၢ ဘူးဘူးတံၢ်တံၢ်, ပတၢ်ဂံၢ်စၢ်မ့ၢ်ဂ့ၤ ပတၢ်ဂံၢ်စူၢ်မ့ၢ်ဂ့ၤ, ဒီးပလဲၤမၤန့ၢ်က့ၤဂံၢ်ဘါအသီဖဲလဲၣ်န့ၣ် ကဘၣ်ထံၣ်အီၤ. ဖဲန့ၣ်န့ၣ် လၢထံၣ်ပှၤန့ၣ် ကထံၣ်စ့ၢ်ကီးဝဲဒၣ် ယွၤအိၣ်လၢပလီၢ်ခံ တၢ်စိတၢ်ကမီၤအိၣ်လၢပလီၢ်ခံန့ၣ်လီၤ. ဒီးတဘျီဘျီန့ၣ်န့ၣ် ဟံၣ်ဖိဃီဖိတၢ်သဘံၣ်သဘုၣ် လီၤဆီဒၣ်ဒီပုၢ်ဝဲၢ်ကဒဲသ့ၣ်တဖၣ်ကအိၣ်လီၤ. ဖဲန့ၣ်န့ၣ် ပကဘၣ်သမံသမိးက့ၤပလုၢ်ပလၢ် ဒီးပကဘၣ်ဃုထံၣ်န့ၢ်က့ၤ တၢ်ထံၣ်လၢအဆှံ, ဒီးဖဲန့ၣ်န့ၣ်မးန့ၣ် ပကမ့ၢ်ပှၤလၢအကဲထီၣ်က့ၤ တၢ်ဆိၣ်ဂ့ၤဆိၣ်ဝါလၢအဂီၢ်နီၤ. ဒီးပဒီသဒၢလီၤက့ၤပသး, ပလူၤပတၢ်သးစဲ ပဃုတၢ်အနၢၤဒုးတသ့ဘၣ်. အါတက့ၢ်ဒီးပဝဲမိၢ်ပၢ်န့ၣ် ပအဲၣ်ဒိးမၤတၢ်လဲၣ်န့ၣ်မး, ပတအဲၣ်ဒိးပာ်ဖျါပတၢ်ဂံၢ်စၢ်ဘါစၢ်ဘၣ်, ဒီးပအဲၣ်ဒိးမၢဖိပလံၤမၤပတၢ်သးစဲ, ဒီးပဃုထဲတၢ်အနၢၤလီၤနၤ, လၢ discuss တခါမ့ၢ်ဂ့ၤနီၤ ဘၣ်မ့ၢ်ဒ်န့ၣ်မး အဒိဖိပလံၤဟဲက့ၤသံကွၢ်ဝဲဒၣ်တခါ, ဒီးသရၣ်သမါတဲဒ်အံၤ ဝဲပတဲအဂၤတဘၣ်ဘၣ် ဒီးပဃါပံာ်ဃါပူအီၤမးနီၤ, no, တၢ်ဘၣ်မ့ၢ်ဒ်န့ၣ်မးနီၤ. အဂ့ၢ်ဒ်အံၤ ဖဲတၢ်သဘံၣ်သဘုၣ်အဆၢကတီၢ်န့ၣ်န့ၣ် ဆီတလဲတၢ်ဂ့ၢ်လိာ်ခိၣ်တီလၢအဂၤ အဝဲလံာ်တဘ့ၣ်ဟ့ၣ်ကူၣ်ဒၣ်လၢ တဘျီဘျီကိၣ်ဒီး တၢ်တဲသကိး argument သ့ၣ်တဖၣ်အဆၢကတီၢ်န့ၣ် သုတဆူၣ်ထီၣ်တဂ့ၤအဂီၢ်န့ၣ် ပကြၢးဆီတလဲကွံာ်တၢ်ဟ့ၣ်ခိၣ်တီလၢအဂၤတခါန့ၣ်လီၤ. ဝံၤမၤလိသးလၢတၢ်ဒိကနၣ်အိၣ်ဘူးအီၤ ဆိကမိၣ်က့ၤတၢ်ဂ့ၢ်လၢ ပတၢ်တဲအီၤဖဲအံၤ ပဘှါဆှၢလီၤက့ၤအီၤ ဟံၣ်ဖိဃီဖိတၢ်သဘံၣ်သဘုၣ်ကန့ၢ်န့ၣ်လီၤ. ဒိကနၣ်အိၣ်ဘူးကလီဒီးဆိကမိၣ်ထံက့ၤ ဖဲန့ၣ်န့ၣ် ပဘှါဆှၢဝဲဒၣ်ပတၢ်ဟံၣ်ဖိဃီဖိတၢ်သဘံၣ်သဘုၣ် argument မ့ၢ်နီၤ ကန့ၢ်လီၤ. ဒီးတၢ်လၢပှၤခံဂၤန့ၣ်ကလီၤဆီလီၤ. ခီပညီပှၤဒီးပမါမ့ၢ်ကလီၤဆီ, ပဖိအိၣ်ခံဂၤကလီၤဆီ, ပဖိအိၣ်သၢဂၤကလီၤဆီလိာ်သးလီၤ. ဒီးအတၢ်ဒိၣ်ထီၣ်တ့ၢ်, ဒီးအတၢ်လဲၤခီဖျိ, ဒီးအတၢ်ကူၣ်ဘၣ်ကူၣ်သ့, ဒီးအလုၢ်အလၢ်, ဒီးအတၢ်သ့တၢ်ဘၣ်, ဒီးအသကဲးပဝး, ဒီးတၢ်သ့ၣ်တဖၣ်ကလီၤဆီလီၤနၤ, ပတူၢ်လိာ်အီၤတမ့ၢ်ကန့ၢ်ဘၣ်ဆၣ်ဒီး ပကဘၣ်ပာ်ကဲအတၢ်လီၤဆီ, ဒီးတၢ်ထံၣ်မ့ၢ်ဖုၣ် ပကဘၣ်တၢ်ထံၣ်မ့ၢ်ဖုၣ် ပကဘၣ်တၢ်စံၣ်ညီၣ်ဒ်ပှၤဟးဂီၤဖိအသိးလီၤ. အဃိဒီးပသုတဘၣ်တၢ်စံၣ်ညီၣ်ဒ်ပှၤဟးဂီၤဖိတဂ့ၤ, ပကဘၣ်အိၣ်ဒီးမနုၤလဲၣ်န့ၣ်, ပကဘၣ်အိၣ်ဒီး mutual respect တၢ်ပာ်ကဲလိာ်သးခံကပၤလီၤ. ပာ်ကဲပဖိ, ဖိကပာ်ကဲပှၤ, ပာ်ကဲပမါ, ပမါကပာ်ကဲပှၤစ့ၢ်ကီးန့ၣ်လီၤ. ဒ်သိးန့ၣ် ပှၤတဂၤပာ်ဖျါဒီးအတၢ်ထံၣ်လၢ ပှၤတဂၤဂၤမ့ၢ်တူၢ်လိာ်န့ၢ်အီၤ, တၢ်တဲအါအံၤ ကကတၢၢ်ကွံာ်ဝဲဖဲန့ၣ်လီၤ. ဒီးမ့ၢ်လၢအဝဲမ့ၢ်ယမါ, ပှၤလၢအပာ်လီၤအသးလၢယဂီၢ်အဃိ, ယကဘၣ်မ့ၢ်တၢ်တမံၤဃီလီၤ. တၢ်အံၤမ့ၢ်မူဒါ, တမ့ၢ်တၢ်စိတၢ်ကမီၤဘၣ်. တၢ်စိတၢ်ကမီၤနီၤ spelling ကမၣ်ဖဲန့ၣ်. ဒီးတဲဝဲဒၣ်လၢတဘျီန့ၣ် ဟံၣ်ဖိဃီဖိကအိၣ်ဒီး argument တၢ်တဲအါလိာ်သးလီၤ. ဖဲန့ၣ်န့ၣ် နဒိကနၣ်န့ၣ် နမါကလုၢ်န့ၣ်, ဖဲန့ၣ်န့ၣ် အဝဲတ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 ကဲန့ၣ် အိၣ်ဘူးအီၤလီၤ. ဒီးတဘျီန့ၣ်န့ၣ် ပတူၢ်လိာ်န့ၢ်အီၤန့ၣ် မ့ၢ်စ့ၢ်ကီးစုကဝဲၤတခါလၢ ပကမၤန့ၢ်အဝဲအတၢ်အဲၣ်စ့ၢ်ကီးလီၤ. ဒီးနီၢ်ဒီမါခံဂၤအတၢ်သဘံၣ်သဘုၣ်, သုတအိၣ်ဖျါလၢဖိတဂၤအမဲာ်ညါတဂ့ၤ, ဖိသ့ၣ်တဖၣ်ထံၣ်ဝဲ သုတဖျါတဂ့ၤအီၤန့ၣ်န့ၣ် ပကဘၣ်တူၢ်လိာ် အဝဲတၢ်လၢအတဲဝဲန့ၣ်, တုၤလၢပတူၢ်လိာ်အီၤဝဲ ကဲလီၤက့ၤဝဲဒၣ်အဒိ ပှၤထူဘီမ့ၢ်အိၣ်ခံကပၤဒီး ထူလိာ်သးန့ၣ်, မ့ၢ်အိၣ်တဖှဲးဃီ ထူဘီအသကိးတအိၣ်လၢၤဘၣ်နီၤ, န့ၣ် တဲဝဲဒ်န့ၣ်လီၤ. ဒီးခရံာ်ဖိအတၢ်တီခိၣ်ရိၣ်မဲ အခီပညီမ့ၢ်ဝဲ ကဲထီၣ်တၢ်ခ့တၢ်ပှၤလၢ အဃုထံၣ်န့ၢ်က့ၤ ပှၤလၢအပာ်လီၤအသးလၢပပူၤတဖၣ်အတၢ်လိၣ်ဘၣ်လီၤ. အဃိဒီးတုၤလၢပကဲဝဲဒၣ်ပၢ်န့ၣ် ပမ့ၢ်ဝဲဒၣ်ခိၣ်နၢ်, ခိၣ်နၢ်စံးန့ၣ်မ့ၢ်ဝဲဒၣ် servant leader, အဃိဒီး servant leader အခီပညီစံးန့ၣ် ပဃုထံၣ်န့ၢ်က့ၤ ပှၤလၢအပာ်လီၤအသးလၢပစုပူၤ, ပာ်လီၤအသးလၢပတၢ်အိၣ်မူပူၤတဂၤအံၤတၢ်လိၣ်ဘၣ်လီၤ. အဃိဒီးဖဲန့ၣ်န့ၣ် ပဟံးန့ၢ်ဝဲဒၣ်လၢတၢ်တီခိၣ်ရိၣ်မဲ organization မ့ၢ်ဂ့ၤ, ဒီးပဟံးန့ၢ်ဝဲဒၣ်လၢ politics မ့ၢ်ဂ့ၤ, ဒီးပဟံးန့ၢ်က့ၤလၢဟံၣ်ပူၤဃီပူၤမ့ၢ်ဂ့ၤသ့လီၤ. ပှၤတဂၤလၢအပာ်လီၤအသးလၢပစုပူၤ ခီပညီအပျဲဝဲဒၣ်ပတီခိၣ်ရိၣ်မဲအီၤလံန့ၣ်, ဒ်ပမ့ၢ်တၢ်ခ့တၢ်ပှၤခိၣ်နၢ်န့ၣ် ပကဘၣ်ဃုထံၣ်အဝဲသ့ၣ်အတၢ်လိၣ်န့ၣ်လီၤ. အဃိဒီးတၢ်အံၤမ့ၢ်ဝဲဒၣ်ပမူပဒါလီၤ. ပမါမ့ၢ်ဂ့ၤ, ကတိၤအါတၢ်အခီပညီ, ပမါကတိၤအါတၢ်အခီပညီမ့ၢ်လၢအဲၣ်ဒိးပဂ့ၤ, အဲၣ်ဒိးလၢပဆူၣ်ထီၣ်န့ၣ်ဒ်အလီၢ်အဃိသတးဒီး အဝဲသ့ၣ်န့ၣ် အိၣ်ဒီး argument လၢပှၤလီၤ. အဃိဒီးဖဲပှၤကတိၤအါတၢ်ဒီးပှၤန့ၣ်မ့ၢ်ပှၤအဲၣ်ဒိးဆၢထံၣ်ပဂ့ၤန့ၣ်အလီၢ်လီၤ. အဃိဒီးဖဲဝၤအသးအိၣ်လၢအဒိကနၣ်အမါအတၢ်ထံၣ် မၤစၢၤက့ၤအနီၢ်ကစၢ်အက့ၢ်အဂီၤ, အိၣ်ဒီးတၢ်ကတိၤသကိးလၢတၢ်ထံၣ်လၢကပီၤ, ဒီးပာ်ဖျါထီၣ်လၢဝၤအကဟုကယာ်အီၤဒ်အမ့ၢ်ပှၤတဂၤအသိးန့ၣ်, ဖဲန့ၣ်ဟံၣ်ဖိဃီဖိအတၢ်သဘံၣ်သဘုၣ်ကကတၢၢ်ဝဲလီၤ. သီတဝီ, ဖဲဝၤအသးအိၣ်လၢကဒိကနၣ်အမါတၢ်ထံၣ် မၤစၢၤက့ၤအနီၢ်ကစၢ်အက့ၢ်အဂီၤ, အိၣ်ဒီးတၢ်ကတိၤသကိးလၢတၢ်ထံၣ်လၢအကပီၤ, ဒီးပာ်ဖျါထီၣ်လၢဝၤအကဟုကယာ်အီၤ ဒ်အမ့ၢ်ပှၤတဂၤအသိးန့ၣ်, ဖဲန့ၣ် ဟံၣ်ဖိဃီဖိအတၢ်သဘံၣ်သဘုၣ်ကကတၢၢ်ဝဲဒၣ်လီၤ. ယဆိကမိၣ်လၢပကက့ၤဆိကမိၣ်ကဒါက့ၤ မ့ၢ်လီၤ. ခီပညီပမါကတိၤတၢ်ဒီးပှၤန့ၣ် အဲၣ်ဒိးပဂ့ၤန့ၢ်ဒ်အလီၢ်, မ့ၢ်တခီအဲၣ်ဒိးပာ်ဖျါထီၣ်အ feeling စ့ၢ်ကီး. ဒီးဖဲန့ၣ် ပမ့ၢ်ဒိကနၣ်အီၤ, ပမ့ၢ်ပဟ့ၣ်အီၤတၢ်ဆၢလၢကကတဲဝဲဒၣ်, ဒီးဖဲန့ၣ်န့ၣ် ပမၤစၢၤက့ၤအီၤ ဒ်ပက့ၢ်ပဂီၤအသိးလီၤနၤ. ဒီးဖဲန့ၣ်န့ၣ် ပကအိၣ်ဒီးတၢ်ကတိၤသကိးလၢတၢ်ထံၣ်လၢအကပီၤတကပၤ, ပက change ဝဲဒၣ် topic လၢအဂ့ၤတကပၤ, ဖဲန့ၣ်ပပာ်ဖျါထီၣ်လၢပကဟုကယာ်အီၤ, မ့မ့ၢ်ဒ်န့ၣ်အဃိသတးဒီး တၢ်သဘံၣ်သဘုၣ်ကကတၢၢ်, ဒီးကပလၢၢ်ဘၣ်ပတၢ်အဲၣ်အဒိၣ်ကတၢၢ်န့ၣ်န့ၣ်, ကပလၢၢ်ဘၣ်ဝဲဒၣ်ပှၤလၢဆၢထၢၣ်လၢပလီၢ်ခံတဂၤလၢမ့ၢ်ဆူစီဆှံခံခီအံၤအစိကမီၤစ့ၢ်ကီးန့ၣ်လီၤ. တၢ်အဒိၣ်ကတၢၢ်န့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. 1 ကရံၣ်သူး 13 န့ၣ် စီၤပီလူးအဝဲပာ်ဖျါထီၣ်ဘၣ်ဃးလၢတၢ်အဲၣ်တၢ်ကွံအဂ့ၢ်လၢလၢပှဲၤပှဲၤလီၤ. ဒီးဖဲန့ၣ်န့ၣ် ပသူအီၤတမ့ၢ်ထဲသ့လၢ ဟံၣ်ဖိဃီဖိ, sorry, လၢတၢ်တီခိၣ်ရိၣ်မဲအဂၤဘၣ်, လၢဟံၣ်ဖိဃီဖိတၢ်တီခိၣ်ရိၣ်မဲစ့ၢ်ကီး ပသူအီၤသ့လီၤ. တမ့ၢ်ထဲလၢမုၣ်ခွါအတၢ်ရ့လိာ်ဘၣ်, လၢဟံၣ်ဖိဃီဖိအတၢ်ဘၣ်ထွဲစ့ၢ်ကီး ပသူအီၤသ့လီၤ. ဒီးဒ်ပမ့ၢ်တၢ်ခ့တၢ်ပှၤခိၣ်နၢ်, တၢ်အဲၣ်တၢ်ကွံမ့ၢ်တၢ်အရ့ဒိၣ်ကတၢၢ်လၢပကဘၣ်မၤအီၤ, ပကဘၣ်မူအီၤ, ပကဘၣ်ဒုးနဲၣ်အီၤလၢပတၢ်တီခိၣ်ရိၣ်မဲလၢဟံၣ်ပူၤဃီပူၤလီၤ. အဃိဒီးဖဲန့ၣ်န့ၣ် တၢ်ဟ့ၣ်ကူၣ်ဝဲဒၣ်ထံၣ်ဆံတၢ ဖီတၢၣ်အဆၢကတီၢ်န့ၣ်, ဖီတၢၣ်အဆိကတၢၢ်နီၤ, ယ spelling ကမၤ ကဘၣ်မ့ၢ်ဝဲဒၣ်လၢ ဖီတၢၣ်အဆိကတၢၢ်န့ၣ် ပကဘၣ်ဒုးသးခုပမါလီၤ တဲဝဲဒၣ်, လၢဟံၣ်ဖိဃီဖိ. ခီပညီပပာ်ဖျါလၢပတၢ်အဲၣ်လၢပမါ ပတၢ်အဲၣ်ဟံၣ်ဖိဃီဖိန့ၣ် တၢ်အဆိကတၢၢ်လၢပကဘၣ်မၤန့ၣ်မ့ၢ်ဒၣ် ပကဘၣ်ပာ်ဖျါလီၤပတၢ်ဒုးသးခုဝဲဒၣ်ပမါလီၤ. ခံမံၤတမံၤအိၣ်ဒီးတၢ်မိၣ်န့ၢ်သးလီလၢ မါဝၤအတၢ်ဘၣ်ထွဲဂ့ၤန့ၢ်ဒံးအလီၢ်, အိၣ်ဒီးတၢ်သူၣ်စဲသးစဲ desire လၢ ဟံၣ်ဖိဃီဖိတၢ်ဘၣ်ထွဲကဂ့ၤန့ၢ်ဒံးအလီၢ်. သၢမံၤတမံၤန့ၣ် ဟ့ၣ်ကူၣ်ဝဲဒၣ်လၢအိၣ်ဒီး တၢ်သး တၢ်သူၣ်ဒူသးဒူမး courage, ဒ်မ့ၢ်ဝၤတဂၤအသိး ကဘၣ်ပာ်ဖျါလီၤအတၢ်သူၣ်ဒူသးဒူလၢမါဂီၢ်ဖိဂီၢ် လၢဟံၣ်ဖိဃီဖိဂီၢ်လီၤ. လွံၢ်တထံၣ်န့ၣ် ကွၢ်ထံတၢ်ဂုၤထီၣ်ပသီထီၣ်အါန့ၢ်တၢ်ပာ်ဒံးပာ်ကမၣ်. အဝဲလံာ်တဘ့ၣ်ဟ့ၣ်ကူၣ်ဝဲဒၣ်လၢ ပကဃုထံၣ်ဝဲဒၣ်တၢ်ဂုၤထီၣ်ပသီထီၣ် တၢ် development အလီၢ် ကဘၣ်အါန့ၢ်ဒံး, ပကဃုထံၣ်လီၤဝဲဒၣ်တၢ်ဂံၢ်စၢ်ဘါစၢ် တၢ်ကမူကမၣ်. ယဲၢ်ခါတခါန့ၣ် ဒုးအိၣ်ထီၣ်အါထီၣ်, ဒုးအိၣ်ထီၣ်အါထီၣ်တၢ်ခ့တၢ်ပှၤအတၢ်ပာ်သး, ပကဘၣ်အိၣ်ဒီးတၢ်ခ့တၢ်ပှၤ servanthood heart, ပကဘၣ်အိၣ်ဒီးသးဒ်သိးဒီးတၢ်ခ့တၢ်ပှၤလၢပကသ့မၤတၢ်ခ့တၢ်ပှၤအါထီၣ်န့ၣ်လီၤ. ဃုမံၤတမံၤအိၣ်ဒီးတၢ်သူၣ်တီသးရၤလၢတၢ်အဲၣ်အပူၤ, honesty, ပကဘၣ်အိၣ်ဒီးတၢ်သူၣ်တီသးရၤလၢတၢ်အဲၣ်အပူၤ. နွံန့ၣ်န့ၣ် သညူးသပှၢ်တက့ၢ်, ရၢစၢၤတဂ့ၤ, ပကဘၣ်အိၣ်ဒီးတၢ်သညူးသပှၢ်ကပုာ်လုာ်ဖိလၢဟံၣ်ပူၤဃီပူၤလီၤ. ပတဘၣ်ဖျါ ပတဘၣ်ရၢစၢၤဘၣ်. ခီပညီ လၢတၢ်ချၢပမ့ၢ်ကမ့ၢ်ဒၣ်ဝဲခ့ယုၢ်ဒၣ်က့ၤ ဟဲက့ၤလၢဟံၣ်ဒီး ပကဘၣ်ကဲဝဲဒၣ်သိဖိစ့ၢ်ကီးလီၤ. ဆူမဲာ်တခါန့ၣ် ဃီအိၣ်ဒီးတၢ်ဆိကမိၣ်လၢအယိာ်တချုးမၤတၢ်ဆၢတဲာ်တမံၤလၢ်လၢ်, ပကဘၣ်အိၣ်ဒီး double think, ပကဘၣ်ဆိကမိၣ်တၢ်ထံထံလၢတခါအံၤတခါအံၤမး လၢတၢ်စံးတၢ်ကတိၤလၢခးထီၣ်လၢယထးခိၣ်တဖျၢၣ်, ဒီး attitude တခါလၢကဖျါထီၣ်ဝဲဒၣ်လၢယဖိယမါအမဲာ်ညါ, ပကဘၣ်ဆိကမိၣ်ထွဲက့ၤအခံန့ၣ်လီၤ. တၢ်ကမၣ်အဆိကတၢၢ်တခါန့ၣ်မ့ၢ်လၢပဆိကမိၣ်ထွဲက့ၤအခံတချုးဒံးဘၣ်. ယၤန့ၣ် ပတဲအီၤဝံၤလံမးနီၤ, ကဲ နီၣ်ဂံၢ်ခွံန့ၣ်န့ၣ် မ့ၢ်ပှၤလၢအသ့ဒုးအိၣ်ထီၣ်တၢ်သီသီ creativity, ပကဘၣ် create လီၤဝဲဒၣ်တၢ်အဲၣ် မၤသီလီၤတၢ်အဲၣ် ပကဘၣ်အိၣ်ဒီး creativity န့ၣ်လီၤ. နီၣ်ဂံၢ် 10 န့ၣ် ပကဘၣ်မ့ၢ်ပှၤလၢအဲၣ်တၢ်သ့, ပအဲၣ်တၢ်ကဘၣ်သ့မးနီၤ. အဖဲအံၤတတဲဝဲဒၣ်လၢပကဘၣ်မ့ၢ်ပှၤလၢအိၣ်ဒီး romantic လၢဟံၣ်ပူၤဃီပူၤဘၣ် no, ပကဘၣ်မ့ၢ်ပှၤလၢအဲၣ်တၢ်သ့လီၤ. န romantic လၢနမါဖီခိၣ်နဖိမ့ၢ်ဂ့ၤဝဲ, နာ်က့ဒီး ပကဘၣ်မ့ၢ်ပှၤလၢအဲၣ်တၢ်သ့န့ၣ်လီၤ. လၢခံကတၢၢ် ပတၢ်မၤလိတၢ်တီခိၣ်ရိၣ်မဲ တုၤခဲအံၤန့ၣ် ပကမၤလိန့ၢ်တၢ်တမံၤမံၤ ယနာ်လီၤ. ဒီးပတၢ်ဆိကမိၣ်ကအိးထီၣ်အသးတမံၤမံၤစ့ၢ်ကီး ယမုၢ်လၢ်စ့ၢ်ကီးလီၤ. စးလၢပမၤလိဃာ်ဝဲဒၣ်လၢအမဲာ်ညါတနွံဒီးအခဲတနွံ, အမဲာ်ညါတနွံတၢ်တီခိၣ်ရိၣ်မဲဒီးပမါ, အခဲအံၤန့ၣ် တၢ်တီခိၣ်ရိၣ်မဲလၢပဟံၣ်ဖိဃီဖိအပူၤ, အိၣ်ဒီးအ scope ဖိလဲၤလီၤ. အဃိဒီးယနာ်သပှၢ်တၢၢ်လၢ ကကတိၤတၢ်ဒီးနၤတမံၤမံၤ ခံနၤတၢ်ဆိကမိၣ်ဖိတခါခါလီၤ. နီၢ်သးအတၢ်ဒုၣ်ဒုၣ်ခိၣ်ပှဲၤမ့ၢ်တအိၣ်, ပကဒုးအိၣ်ထီၣ်ဟံၣ်ဖိဃီဖိအတၢ်ခ့တၢ်ပှၤအတၢ်တီခိၣ်ရိၣ်မဲ ကမ့ၢ်တၢ်ကီဖးဒိၣ်လီၤ. ပနီၢ်ကစၢ်ဒၣ်ဝဲ ပ spiritually မ့ၢ်တ strong ဘၣ်, ဒီးပနီၢ်ကစၢ်ဒၣ်ဝဲ ပနီၢ်သးမ့ၢ်တဒိၣ်ထူၣ်ခိၣ်ပှဲၤဘၣ်န့ၣ်န့ၣ်, ပဆၢလၢပဖိပမါကဒိၣ်ထူၣ်ခိၣ်ပှဲၤ, ပဆၢလၢပကတီခိၣ်ရိၣ်မဲအလၢ်ဒီးခရံာ်, ပဆၢလၢပကဟံၣ်ဖိဃီဖိကမုာ်လီၤ. No way, ကဲထီၣ်တသ့ဘၣ်. ဒီး ဟံၣ်ဖိဃီဖိအတၢ်ဂံၢ်စၢ်ဘါစၢ်န့ၣ်မ့ၢ်ဒၣ်ပ spiritual အတၢ်ဂံၢ်စၢ်ဘါစၢ်လီၤ. ဟံၣ်ဖိဃီဖိအတၢ်ဂံၢ်ဆူၣ်ဘါဆူၣ်မ့ၢ်ပနီၢ်သးအတၢ်ဂံၢ်ဆူၣ်ဘါဆူၣ်စ့ၢ်ကီးလီၤ. အဃိဒီးဟံၣ်ဖိဃီဖိဒီတဒူၣ်ညါအံၤန့ၣ် ကဒုးနဲၣ်ဝဲဒၣ်လၢပနီၢ်ကစၢ်အံၤ ပနီၢ်သးအတၢ်ဂံၢ်ဆူၣ်ဘါဆူၣ်ထဲလဲၣ်. ပနီၢ်သးအဒိမ့ၢ်ဂံၢ်ဆူၣ်ဘါဆူၣ် 50 မျးကယၤ, ဟံၣ်ဖိဃီဖိစ့ၢ်ကီး 50 မျးကယၤ. အဃိဒီး ဟံၣ်ဖိဃီဖိဒီတဒူၣ်ညါအတၢ်အိၣ်ဖျါန့ၣ်မ့ၢ်ဝဲဒၣ်ပနီၢ်သးအချိန်ခွင်လီၤမ့ၢ်နီၤ. ဆူမဲာ်တခါပၢ်တဖၣ်အိၣ်ဒီးအတၢ်ကိးလၢ ကဘၣ်တီခိၣ်ရိၣ်မဲစးထီၣ်လၢဟံၣ်ပူၤလီၤ. ပဝဲကိးနံၤဒဲးပမ့ၢ်ခိၣ်နၢ်လီၤ yes, ခိၣ်နၢ်ဒ်လဲၣ်. အဘူးကတၢၢ်န့ၣ် ဒ်ပမ့ၢ်ပၢ်တဂၤအသိး ပကဘၣ်တီခိၣ်ရိၣ်မဲ ရဲၣ်ကျဲၤ plan ကတဲာ်ကတီၤဟံၣ်ဖိဃီဖိ အန့ၣ်မ့ၢ်ဝဲဒၣ်ပတၢ်ကိးလီၤ. တၢ်ကတိၤလၢယသူဝဲဒၣ် the call တၢ်ကိးစံးန့ၣ် ပဝဲကိးနံၤဒဲးပအိၣ်ဒီးယွၤအတၢ်ကိးလီၤ. အပှၤစံၣ်တဲၤတဲလီၤတၢ်မးအိၣ်ဒီးယွၤအတၢ်ကိးတမ့ၢ်ဘၣ်. လၢဟံၣ်ပူၤဃီပူၤ ယွၤကိးပှၤလၢပအိၣ်ဒီးတၢ်ကိးလၢပကဘၣ်ကဲဝဲဒၣ်ပၢ်, ပကဘၣ်ကဲဝဲဒၣ်ဝၤ, အန့ၣ်မ့ၢ်ပမူပဒါစ့ၢ်ကီးလီၤ. အဃိဒီးပဝဲကိးနံၤဒဲးပအိၣ်ဒီးယွၤအတၢ်ကိးလီၤန့ၣ်တၢ်ဝဲန့ၣ်လီၤ. အါစုအါဘျီပဆိကမိၣ်လၢယွၤအတၢ်ကိးန့ၣ် ပှၤမံၤဟူသၣ်ဖျါမးန့ၣ် အိၣ်ဒီးယွၤအတၢ်ကိးလီၤ. No, ပ အိၣ်လၢပဟံၣ် ပကဲပၢ် ပကဲဝၤစ့ၢ်ကီးန့ၣ် ပအိၣ်ဒီးတၢ်ကိၢ်လၢပကဘၣ်မၤလၢထီၣ်ပှဲၤထီၣ်လီၤ. တၢ်ကိၢ်လၢမနုၤလဲၣ်, ပကဘၣ်တီခိၣ်ရိၣ်မဲဝဲဒၣ်တၢ်လီၤ. အဃိဒီးခိၣ်နၢ်အခီပညီတမ့ၢ်လၢအိၣ်ဒီးသုးဖိ အိၣ်ဒီး bodyguard မးခိၣ်နၢ်တမ့ၢ်ဘၣ်. ပဆၢထၢၣ်လၢပဟံၣ်ပူၤ ပမ့ၢ်ခိၣ်နၢ်လံန့ၣ်လီၤ. လၢခံကတၢၢ် ခရံာ်အတၢ်မၤလိာ် မ့ၢ်ဝဲပၢ်တဖၣ်အပနိဘျၢလီၤ. အဃိဒီးမ့မ့ၢ်ဒ်နကသံကွၢ်လၢ ယကလီၤဒီး ပၢ်လၢအဂ့ၤ, ယကမ့ၢ်ဝဲဒၣ်ပၢ်လၢနီၢ်သးလၢပှဲၤ, ယကမ့ၢ်ပၢ်လၢအတီခိၣ်ရိၣ်မဲတၢ်ဂ့ၤ ယကဘၣ်မၤဒ်လဲၣ်. Conclusion, the last of the last conclusion န့ၣ် ပကဘၣ်မၤလိတၢ်လၢကစၢ်ယ့ၣ်ၡူးခရံာ်လီၤ. ခရံာ်မ့ၢ်ဝဲဒၣ်ပဝဲပၢ်သ့ၣ်တဖၣ် ပပနိဘျၢလၢပကတီခိၣ်ရိၣ်မဲပဟံၣ်ဖိဃီဖိန့ၣ်လီၤ. အတဂီၤညါအံၤမ့ၢ်တၢ်မၤလိဖဲအံၤလီၤ. မ်ယွၤဆိၣ်ဂ့ၤပဝဲကိးဒ်နီၢ်ဂၤဒဲးန့ၣ်တက့ၢ်. ယဲလၢတၢ်ဆၢလၢပက discuss နီၤ. ဘၣ်ဃးဒီးတၢ်မၤလိအံၤနီၤ, ပှၤလၢအဲၣ်ဒိးသံကွၢ်ဒီး သံကွၢ်သ့လီၤနီၤ. ဟ့ၣ်လီၤတၢ်ဆၢကတီၢ်လၢပှၤခဲလၢာ် လၢကတဲသကိးဘၣ်နီၤ. တၢ်ဘျုး. မ့ၢ်တၢ်ဘျုး တမ့ၢ်ထဲလၢတၢ်သံကွၢ်ဘၣ်, အဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီး, ပဟ့ၣ်ခီဟ့ၣ်နီၤသ့စ့ၢ်ကီးလီၤ. မ့ၢ်လၢဟံၣ်ဃီဒီးပာ်တၢ်တီခိၣ်ရိၣ်မဲအဃိသတး ဖဲယအိၣ်ဒီး ယပၢ်သရၣ်ဒိၣ် လၢယသ့ၣ်ညါဖဲသရၣ်ဒိၣ်ဖိထူ ပၢ်သရၣ်ဒိၣ်ဖူရိအိၣ်စ့ၢ်ကီးလီၤ. အဃိဒီးအဝဲမ့ၢ်သ့ၣ်ကစံးဆၢ ဆၢယၤစ့ၢ်ကီးလီၤနီၤ. ဝံသးစူၤနီၤ, ဖဲယဖီၣ်ထီၣ်လံာ်တဘ့ၣ်အံၤန့ၣ်န့ၣ် မ့ၢ်စ့ၢ်ကီးဝဲဒၣ်ယဖးလံာ်တဘ့ၣ်အံၤ, ဒီးမ့ၢ်စ့ၢ်ကီးယမၤလိက့ၤသးလၢလံာ်တဘ့ၣ်အံၤအပူၤ, ဒီးယဆီၣ်လီၤ practice ခဲလီၤ. ဒီးပၢ်သရၣ်ဒိၣ်ဖိထူတဲဝဲဒၣ်လၢ ဖိတနံၤလံမးလီၤ. အဃိဒီးယဆီၣ်လီၤ practice ခဲလီၤ. အဃိဒီး တၢ်လၢယထံၣ်ဝဲဒၣ်လၢကဲဘျုးလၢယဂီၢ်အဃိသတးဒီး ယအဲၣ်ဒိးဟ့ၣ်ခီဟ့ၣ်နီၤ, အဃိဒီးယဟ့ၣ်ခီဟ့ၣ်နီၤ. အဃိဒီး ယဲစ့ၢ်ကီးယမ့ၢ်ဒၣ်ပှၤလၢစးထီၣ်သီသီဖိခဲလၢာ်အဃိဒီး ဖဲပအိၣ်ဒီးပၢ်သ့ၣ်တဖၣ်လၢယမဲာ်ညါဒီဒူၣ်မိၢ်သ့ၣ်တဖၣ်, ဒီးနဟ့ၣ်ကူၣ်ယၤသ့စ့ၢ်ကီး ဒီးတမ့ၢ်ထဲလၢနဟ့ၣ်ကူၣ်ယၤဘၣ်, နဟ့ၣ်ကူၣ်ပဝဲသ့ၣ်တဖၣ်စ့ၢ်ကီး လၢပတၢ်လဲၤခီဖျိ ဒီးလၢလံာ်တဘ့ၣ်အဖီခိၣ် တၢ်လၢအဲၣ်ဒိးတဲအါထီၣ်စ့ၢ်ကီး မ့တမ့ၢ်ဒီးတၢ်လၢ ပတကဲဘၣ်, လံာ်တခါအံၤဒ်တဲဝဲဒ်လီၤ အဆင်တပြေဘၣ် စ့ၢ်ကီးနီၤ, မ့ၢ်ဘၣ်နီတမံၤဘၣ်ပတဲသကိးသ့လီၤ. မ့ၢ် ပှၤပလီၢ်ဆ့ၣ်နီၤ ပှၤတတဲနီတဂၤဒီး ကနၣ်ကနၣ်မ့ၢ်ပှၤကတဲသကိး မ့ၢ်ပှၤတသးစဲခီ မ့ၢ်ပှၤနၢ်ပၢၢ်ခဲလၢာ်လံခီ ဒီးအဃိဒီး ပမၤလိဂ့ၤဒိၣ်မးလီၤနီၤ, ပစံးဘျုးက့ၤ ပထံၣ်လိာ်က့ၤဒီးပသးလၢနံၣ်သီလါသီ လၢပသရၣ်စံလၤ အဝဲဟ့ၣ်ခီဟ့ၣ်နီၤပှၤဂ့ၤဒိၣ်မးလီၤ. လံာ်လၢအဝဲဖးဒီး ဒ်ကဲဘျုးအသိးန့ၣ် ကဲဘျုးစ့ၢ်ကီးလၢပဝဲကိးဂၤဒဲးအဂီၢ်လီၤ. အဝဲမ့ၢ်တၢ်ဆိၣ်ဂ့ၤဆိၣ်ဝါဖးဒိၣ်တမံၤ လၢပသးခုဒိၣ်မးန့ၣ်လီၤ. ဘၣ်ဃးလၢဟံၣ်ဖိဃီဖိ ဒီးအဃိဒီး ကစၢ်ယ့ၣ်ၡူးခရံာ်တဲဝဲဒၣ် ဒ်သုဆၢလၢပှၤကညီကမၤနၤဒ်န့ၣ်အသိး မၤအီၤဒ်န့ၣ်တက့ၢ်. အဝဲပမ့ၢ်ဆၢလၢပှၤကညီကအဲၣ်ပှၤ ပဘၣ်အဲၣ်အီၤလၢအဆိလီၤ. တၢ်ဝဲန့ၣ်လီၤ. အဃိဒီး တဘျီတဘျီန့ၣ် ပရ့ဒီးပှၤထဲအရ့ဒီးပှၤမုာ်လီၤ. ပှၤမ့ၢ်မၤဂ့ၤပှၤ ပကမၤဂ့ၤဆၢအီၤ. ဒီးလၢယွၤကလုၢ်ကထါတဲဝဲဒၣ်ဒ်အံၤ, သုမ့ၢ်အဲၣ်ဒၣ်ပှၤထဲ သုမ့ၢ်အဲၣ်ဒၣ်ပှၤလၢအအဲၣ်သုန့ၣ် အဘျုးတအိၣ်ဘၣ်တဲဝဲ. အဃိဒီး တဘျီတဘျီန့ၣ် ပတၢ်အိၣ်မူန့ၣ် ပဆၢပဃုဝဲဒၣ်ပှၤလၢကအဲၣ်ပှၤ နီၢ်နီၢ်န့ၣ် ပကဘၣ်အဲၣ်ဆိပှၤအီၤ, ဘၣ်ဂ့ၤဒ်လဲၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဆိပှၤအီၤ. အဃိဒီးမ့ၢ်ဒၣ်တၢ်လၢအဂ့ၤတခါလၢ တဂီၤညါအံၤန့ၣ်မး တၢ်မၤလိ. အဃိဒီး ဟံၣ်ဖိဃီဖိတၢ်ဒိၣ်ထီၣ်ထီထီၣ်န့ၣ် ဒိးသန့ၤထီၣ်သးလၢ အဝဲတၢ်အဲၣ်ထူအဲၣ်ယွၤဒီးတၢ်ပာ်ဒိၣ်ယွၤ ဒီးပၢ်တဂၤမ့ၢ်မူဒါဖးဒိၣ်တခါ. အဃိဒီးတဘျီတဘျီန့ၣ် တၢ်ယံာ်မၤအသးလၢပထံလီၢ်ကီၢ်ပူၤမ့ၢ်ဂ့ၤ ဒီးအဃိဒီးမၤသးဒ်သိးပဝဲပိာ်ခွါန့ၣ်န့ၣ် မ့ၢ်ပှၤဂံၢ်ဆူၣ်ဘါဆူၣ်မ့ၢ် ပပာ်လီၤလၢနီၢ်ခိတၢ်ဂံၢ်တၢ်ဘါတခီဧါ. မ့မ့ၢ်တပထံၣ်လၢနီၢ်ခိဧါ, မ့ၢ်ပိာ်မုၣ်ပှၤဂံၢ်စၢ်ဘါစၢ်, မ့တမ့ၢ်ပိာ်မုၣ်န့ၣ် ပကပာ်အီၤဒ်သိး တဂီၤတသီၣ်, နမ့ၢ်ကွၢ်က့ၤဆၢကတီၢ်မုၢ်မဆါတနံၤညါအံၤန့ၣ်န့ၣ် တၢ်ခဲလၢာ်န့ၣ် ကစၢ်ယွၤပာ်ဖှိၣ်တၢ်န့ၣ် အတဒ်သိးဘၣ်. အဃိဒီးတၢ်တဒ်သိးန့ၣ် ကစၢ်ယွၤပာ်ဖှိၣ်, ဒီးတၢ်မ့ၢ်ဒ်သိးဒီးပာ် တၢ်မ့ၢ်ဒ်သိးပိာ်ခွါဒီးပိာ်ခွါန့ၣ် ဟံးန့ၢ်လိာ်သးလၢအဆင်တပြေ, ပိာ်မုၣ်ဒီးပိာ်မုၣ်ဟံးန့ၢ်လိာ်သးလၢအဆင်တပြေ. အဃိဒီးတၢ်တဒ်သိးန့ၣ် ကစၢ်ယွၤပာ်ဖှိၣ်န့ၢ်ပှၤဒီး အဝဲန့ၣ်န့ၣ် ကစၢ်ယွၤစးထီၣ်သူၣ်ထီၣ်ပာ်စၢၤလၢ အခီၣ်ထံးကဒဲကး, အဝဲမ့ၢ်တၢ်လၢအဂ့ၤဒိၣ်မးလီၤ. အဝဲညါအံၤပမၤလိဒီး ကဲထီၣ်တၢ်ဘျုးတၢ်ဖှိၣ်လီၤ. ဒီးမ့ၢ်ကတၢ်ကတိၤဖိတဘီယဲ ယပာ်သူၣ်ပာ်သးနီၤ, ပာ်သူၣ်ပာ်သးလၢသရၣ်သိၣ်လိတၢ်ခဲလၢာ်အကျါန့ၣ်န့ၣ် အမၤတနီၤနီၤတဲအါတၢ်မး, ပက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  အတကတၢၢ်နီတဘျီဘၣ်နီၤ. ဒ်သိးပကဖျိးစိအဂီၢ် ဒ်သိးပကဂ့ၤန့ၢ်ဒံးအလီၢ် အဃိဒီးသရၣ်တဲတၢ်ကတိၤဝဲန့ၣ်န့ၣ် အဝဲန့ၣ် အဃိဒီး မၤတနီၤနီၤဒုးအတဲတၢ်ဖးဆူညါ, တနီၤနီၤမၤ တနီၤနီၤမ့ၢ်တဲတၢ်န့ၣ် ဝၤတတဲနီတဘီအိၣ်တနီၤ, ဒီးတနီၤနီၤ ဝၤတနီၤနီၤကတိၤတၢ်ဆူမးဆူ အမၤတကတိၤတၢ်နီတဘီလၢအိၣ်အီၤလီၤ. တၢ်ဒီမါဝၤခံဂၤန့ၣ် ကစၢ်ယွၤပာ်ဖှိၣ်ဘၣ်တဒ်သိးဘၣ်. ဒ်သိးပှၤတနီၤနီၤန့ၣ် အဝၤကတိၤမးကတိၤလီၤ. ကတိၤကတိၤကတိၤ အမါန့ၣ် ဝ့ၤယုၢ် တအဲၣ်ထီၣ်ထးခိၣ်နီတဘီဘၣ်အိၣ်အီၤလီၤ. တနီၤနီၤမၤဒ်န့ၣ် စးထီၣ်လၢဂီၤခီတုၤလၢ နမံလၢလီၢ်မံခိၣ်လၢနနၤညါပူၤန့ၣ်န့ၣ် အတဲလီၤ. တပ့ၤ အဝၤတတဲနီတဘီဒ်န့ၣ်လီၤ. ဒ်လဲၣ်ဒ်လဲၣ်န့ၣ် ဟံၣ်ဖိဃီဖိကစၢ်ယွၤပာ်ဖှိၣ်ပှၤန့ၣ်န့ၣ် အဝဲန့ၣ် အယၤသးသ့အိၣ်လီၤ. အယၤသးသ့အိၣ်လီၤ. တၢ်ဘျုးတၢ်ဖှိၣ်လီၤ. ဒ်သိးပကဂ့ၤအဂီၢ်လီၤ တဲဝဲဒၣ်. အဃိဒီးပမၤလိန့ၣ် တၢ်ဘျုးတၢ်ဖှိၣ်လီၤနီၤ. စံးဘျုးက့ၤပသရၣ်ဒိၣ်ဒိၣ်အါလၢ ဟံၣ်ခီဟံၣ်နီၢ်ပှၤ ယမၤလိန့ၣ် တၢ်ဘျုးတၢ်ဖှိၣ်ဖးဒိၣ်ညါ ဒီးပမၤလိန့ၣ်ဒီး ပဘၣ်မၤလိကဒီး ဒီးအဃိဒီးမၤလိဝံၤမၤလိက့ၤ အဃိဒီးဟံၣ်ဖိဃီဖိန့ၣ် အဂ့ၢ်န့ၣ်န့ၣ် ဖးယီၤညါ. အဝဲန့ၣ်မ့ၢ်ဒၣ် တၢ်ဘျုးတၢ်ဖှိၣ်ဒီး ဖိမုၣ်ဖိခွါသ့ၣ်တဖၣ်လၢကစၢ်ယွၤဟ့ၣ်သါပှၤန့ၣ် မ့ၢ်တၢ်န့ၢ်သါလီၤ. အဃိဒီး ပဘၣ်မၤလိဒံးတၢ်အါမး တနံၤတနံၤန့ၣ် ပတၢ်သိၣ်ဖိသိၣ်လံၤဝဲန့ၣ်န့ၣ် ခဲန့ၣ် ဖိသၣ်ယဲဒိၣ်ထီၣ်ဘၣ်လၢ တၢ်သ့ၣ်ညါထူသ့ၣ်ညါအါ ပကတဲဒ်လဲၣ် ဒိၣ်ထီၣ်ဘၣ်လၢ ခီပညီန့ၣ် စိၤဆၢကတီၢ်ခဲအံၤန့ၣ် လၢတၢ်ကူၣ်ဘၣ်ကူၣ်သ့အစိၤမ့ၢ်နီၤ လၢညါပစိၤခဲန့ၣ်န့ၣ် တမ့ၢ်လၢ ပဖးလံာ်ပအီၣ်ဘၣ်မ့ၤဧိၤ ပဝံထီၣ်ပီၣ်တူမးပအီၣ်ဘၣ်မ့ၤ ဒ်န့ၣ် ဘၣ်ဒိၣ်ထီၣ်ဖဲန့ၣ်အစိၤ ဒီးခဲန့ၣ်န့ၣ် ဖိသၣ်ယဲန့ၣ်န့ၣ် အဝဲဒိၣ်ထီၣ်လၢတၢ်ကူၣ်ဘၣ်ကူၣ်သ့အစိၤဒီး တၢ်လဲၤထီၣ်လဲၤထီ internet ဒီးမနုၤမတၤဒီး ဒ်အံၤန့ၣ် အဃိဒီး တဘျီဘျီပတၢ်သိၣ်ဖိသိၣ်လံၤန့ၣ် ဘၣ်သ့ၣ်သ့ၣ်န့ၣ် တထီၣ်ဘးဘၣ်. အဃိဒီးပဘၣ်အးလီၤလၢကစၢ်အစုပူၤဒီး ပဘၣ်ဃ့တၢ်ဟ့ၣ်ကူၣ်ဟ့ၣ်ဖးတၢ်သူၣ်ဖးသးဖးဒီး တၢ်ကတိၤတဖျၢၣ်ဂ့ၤတဖျၢၣ်လၢပကကတိၤတၢ်လၢပဖိတဘျီဘျီန့ၣ် ပဆိကဆဲးအီၤအါကစီၣ်ဘၣ်သ့ၣ်သ့ၣ်ကမ့ၢ်ဧါ. အဃိဒီးမ့ၢ်ဒၣ်တၢ်လၢအဂ့ၤဒိၣ်မးလီၤ. စံးဘျုးက့ၤပသရၣ်ဒိၣ်ဒိၣ်အါ စံးဘျုးက့ၤတၢ်အိၣ်ဖှိၣ်လၢကလိတၢ် တၢ်အိၣ်ဖှိၣ်လၢအအိၣ်လီၤ Zoom ဒီးမၤဝဲဒၣ်တၢ်ရဲၣ်တၢ်ကျဲၤဒ်အံၤ, အဃိသတးသစ္စာရှိရှိလၢတၢ်သးတီပူၤဒီး အ့ဘ့န့စၢ်ယွၤအိၣ်ဒီးပှၤ ဒီးကဆိၣ်ဂ့ၤဒံးပဝဲတဂၤကိးဂၤဒဲးတက့ၢ်. ပသရၣ်မီၢ်ငဲၤဧါ, တၢ်သံကွၢ်အိၣ်ဧါ. ယအဲၣ်ဒိးသံကွၢ်တခါ ဖဲမ့ၢ် အကဲ ယ state တၢ်ဂီၤမး သရၣ် အဝဲ ယ state အဃိန့ၣ် တၢ်လဲၤကမၣ်သးအဃိ ဝံသးစူၤမး သရၣ် ဖဲမ့ၢ် ယအဲၣ်ဒိးသံကွၢ်တခါနၤသရၣ်, ဒ်သိး ပအိၣ်ဖဲအမဲရကၤပူၤအံၤ ပတၢ်အိၣ်ဖှိၣ်အါဖှိၣ်, တၢ်အိၣ်ဖှိၣ်အါဖှိၣ်အကျါန့ၣ် ပ denomination တဒ်သိးဘၣ်. တၢ်န့ၣ်အဃိန့ၣ် အဒိ ယအိၣ်လၢ ဖုသရၣ်ဒိၣ်ရိကိတၢ်အိၣ်ဖှိၣ် ယကဲတၢ်အိၣ်ဖှိၣ်ဖိ, ပတၢ်န့ၣ် တၢ်အိၣ်ဖှိၣ် ဒ်သိးပတၢ်ထံၣ်တဒ်သိးလိာ်သးဘၣ်. ဒ်သိး တဒူၣ်န့ၣ် ဒ်သိးလၢပပာ်ဖှိၣ်အါဒူၣ်မး ပာ်ဖှိၣ်အါဒူၣ်န့ၣ် ပတၢ်ထံၣ်တဒ်သိးလိာ်သးဘၣ်. တၢ်ခါန့ၣ် ပဘၣ်မၤဂ့ၤထီၣ်ကျဲဒ်လဲၣ်. အဒိယဲယဲန့ၣ် တနီၤနီၤစံးဝဲဒၣ် free mission, ဒ်သိးပှၤဒုးပဟဲလီၤလၢ ပှၤဟံးန့ၢ်ယုာ် ပကျဲလၢ ပဘၣ်လဲၤကျဲလၢပလဲၤတဘိ ဘၣ်ပိာ်တၢ်တဘိန့ၣ်လီၤ. ပအဲၣ်ဒိး တနီၤနီၤထံၣ်ကျဲအသီမး ယမ့ၢ်ဒိးတဲယဲယဲန့ၣ် တၢ်န့ၣ်အဃိန့ၣ် ပဘၣ် compare ဒ်လဲၣ် ပဘၣ်အိၣ်မူလၢအဝဲသ့ၣ်ကျါဒ်လဲၣ်မးယဲန့ၣ်. မ့ၢ်တၢ်ဘျုးဒိၣ်မးလၢပသရၣ်အဝဲတၢ်သံကွၢ်ဝဲခီပညီ လဲၤဝဲဒၣ်ဆူ church administration တပၤ လၢလဲၤစ့ၢ်ကီးရၣ်လၢ အဃိဒီးဖဲပအိၣ်ဒီးပပၢ်သရၣ်ဒိၣ်ဖိထူမး ကဟ့ၣ်ခီဟ့ၣ်နီၤပှၤအတၢ်ထံၣ်တၢ်ကူၣ်ဘၣ်ကူၣ်သ့ဖိလၢဘၣ်ဃးလၢပသရၣ်အတၢ်သံကွၢ်နီၤ. Hello ပၢ်သရၣ်ဒိၣ်ဖိထူ မ့ၢ် sorry အမ့ၢ်ကန့ၣ် ပှၤလဲၤလၢပတၢ်အိၣ်ဖှိၣ်ဖိသံတဂၤ ပှၤဆဲးယၤဖိဒီးယလူၤဖီၣ်ဖိ မ့ၢ်က မ့ၢ်သရၣ် မ့ၢ်က တၢ်သံကွၢ်မး တၢ်သံကွၢ်ကမုာ်လဲၣ်န့ၣ် တဲ သရၣ်မး ဒ်မးသရၣ်ဒီး ဒ်သိးပတၢ်အိၣ်ဖှိၣ်ပူၤန့ၣ် ပှၤအိၣ်ဝဲဒၣ် freemason တဒူၣ်, ဒ်သိးလၢ ပမိၢ်ပၢ်ဖံဖုနဲၣ်ယုာ်ပှၤကျဲအိၣ်တဒူၣ်, ဒ်သိးပအိၣ်လၢတၢ်ဘၢၣ်စၢၤ, ဒ်သိးလၢ ပကမၤသကိးတၢ်ကသ့ခါဆူညါအဂီၢ် ပကဘၣ်မၤဒ်လဲၣ်. အဒိ ဖဲမ့ၢ် သရၣ်သးသိၣ်လိအကျါန့ၣ် ပၢ်န့ၣ်ဘၣ်ကဲခ့ယုၢ်လၢ မ့ၢ်ဟဲက့ၤဟံၣ်န့ၣ်ကဲထီၣ်သိ, အဒိဒ်န့ၣ်အသိးမး ပဘၣ်အိၣ်မူဒ်လဲၣ်ယဲန့ၣ် မ့ၢ်လီၤ. တဲဒီးတၢ်ခဲလၢာ်န့ၣ်န့ၣ် တၢ်ခီၣ်ထံးကတဲကစၢ်ယ့ၣ်ၡူးခရံာ် အပျဲၢ်အဘီၣ်ပိာ်အခံ, ဒီးပှၤတပိာ်လၢကစၢ်ယ့ၣ်ၡူးခရံာ်အခံဒီး ဟးဆံးတတဲလီၤတၢ်အီၤလီၤ. အပျဲၢ်အဘီၣ်သ့ၣ်တဖၣ်တဲအီၤ, ကစၢ်ဧၢ, ကစၢ်ယ့ၣ်ၡူးခရံာ်ဧၢ, အဝဲသ့ၣ်တပိာ်နခံ ပှၤဟးတဲနဂ့ၢ် ဒီးဟးဆံးတတဲလီၤတၢ်အီၤလီၤ. အံၤဒီး ပှၤသ့ၣ်တဖၣ်န့ၣ် ပှၤလၢအတဲယဂ့ၢ်ယကျိၤကဲန့ၣ်န့ၣ် တထီဒါယၤနီတဂၤဘၣ်ဝဲ. ဒီးအဃိဒီး တနံၤညါန့ၣ်န့ၣ် ပထံၣ်ဘၣ်လၢ တၢ်ကရၢကရိအိၣ်အါမးမး လၢမုၢ်မဆါတနံၤညါအံၤ, သနာ်က့တၢ်ကရၢကရိလၢအလဲၤလၢယွၤကလုၢ်ကထါအိၣ်ဝဲအါမးစ့ၢ်ကီးလီၤ. ဒီးမ်တမ့ၢ်လၢတဒိးပၢဒိးဆှၢအသးလၢတၢ်ကရၢကရိဖးဒိၣ်ဘၣ်, တဘျးစဲအသးဒ်သိး ပကတဲဒံးမးဒ်သိးပဝဲပအိၣ်လၢကီၢ်ပယီၤန့ၣ် ပှၤကညီဘျၢထံ ဝံၡၢၣ် ပပာ်ဖှိၣ်ထီၣ်သးလၢကီၢ်အဘ့ၣ် 20, ဒီးဝံၤဒီးကီၢ်ဘ့ၣ် 20 မးဟဲက့ၤစံၣ်လီၤလၢတကီၢ်အဖီခိၣ်န့ၣ်န့ၣ် မၤကဝီၤတကဝီၤ, ဒီးဝဲတကဝီၤအဖီလာ်မၤကဲလီၤလၢတၢ်အိၣ်ဖှိၣ်ဒ်န့ၣ် အအိၣ်အိၣ်သူၣ်ထီၣ်သးဒ်န့ၣ်. ဒီးအဃိဒီးပမ့ၢ်တဲလၢပဝဲပအိၣ်လၢတၢ်ကရၢကရိစ့ၢ်ကီးန့ၣ် ဂ့ၢ်တခါန့ၣ်ဒ်လဲၣ်န့ၣ် ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ်ဒ်အံၤ, နမ့ၢ်အဲၣ်ဒိးလဲၤတၢ်ချ့ချ့န့ၣ် လဲၤတၢ်ထဲတဂၤဂီၢ်တက့ၢ်. နမ့ၢ်အဲၣ်ဒိးလဲၤတၢ်ယံာ်ယံာ်န့ၣ် လဲၤလၢပှၤအါဂၤတက့ၢ် တဲဝဲဒၣ်. အဃိဒီးတၢ်ဖံးတၢ်မၤတခါအံၤတခါန့ၣ် ပမ့ၢ်အဲၣ်ဒိးလဲၤတၢ်ချ့ချ့န့ၣ် ပလဲၤတၢ်တဂၤန့ၣ် ပဖျိးစိန့ၣ်, ပလဲၤတၢ်ချ့ချ့န့ၣ် ပအဲၣ်ဒိးလဲၤတုၤတၢ်လီၢ်ပလဲၤတုၤ, ပအဲၣ်ဒိးဟဲက့ၤတၢ်လီၢ်ပဟဲက့ၤတုၤ. မ်နမ့ၢ်အဲၣ်ဒိးလဲၤတၢ် တဘျီတဘျီ ပှၤကညီမ့ၢ်အါန့ၣ် နဘၣ်အိၣ်ခိးလိာ်သးတဂၤတဂၤတဂၤ တၢ်ဆၢထီၣ်ဒုးယံာ်, တဘျီဘျီအိၣ်ခိးတကဲအိၣ်ဂီၢ်လီၤ. လၢတၢ်ဂ့ၢ်အဖီခိၣ်ဒီးတဘျီဘျီလၢတၢ်မၤအဖီခိၣ်န့ၣ် အဝဲသ့ၣ်မၤသကိးတၢ်ဒီးပှၤအိၣ်အါမးန့ၣ်လီၤ. အဃိဒီးပမ့ၢ်ကွၢ်က့ၤလၢ မိၢ်ပၢ်ဖံဖုအတၢ်ပာ်လီၤန့ၢ်ပှၤန့ၣ် အဂ့ၢ်တခါ, အဂ့ၢ်တခါဒ်လဲၣ်န့ၣ် ဒ်သိး အိၣ်ဒီးပကဲတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်ဝံၤအိၣ်ဒီးသဲးထီၣ်သ့ၣ်တဖၣ်, တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတဖၣ်, ပှၤကွဲးနီၣ်တဖၣ်, ပှၤပၢၤစ့သ့ၣ်တဖၣ်, အိၣ်ဒီးတၢ်ကရၢကရိသ့ၣ်တဖၣ်, တၢ်ကရၢကရိသ့ၣ်တဖၣ်အိၣ်ထီၣ်ဝဲအံၤမ့ၢ်ဒၣ် ဒ်သိးကတိစၢၤမၤစၢၤဝဲဒၣ် ပှၤလၢအမၤတၢ်သးခုကစီၣ်, ပှၤမၤကစၢ်ယွၤအတၢ်မၤ, ခီပညီတၢ်အိၣ်ဖှိၣ်သရၣ်မ့ၢ်ဂ့ၤ, တၢ်ကရၢကရိအတၢ်မၤတခါခါ, ဒ်သိးတၢ်ဃုတလီၤမုၢ်လီၤပှီၢ်ဘၣ်ဒိဘၣ်ထံးတဂ့ၤလီၤ. ပမ့ၢ်လဲၤတၢ်ထဲတဂၤန့ၣ်န့ၣ် ပှၤပၢၤစ့လၢပဝဲလီၤ. ဒီးပှၤပၢၤစ့ရီပတီၢ်လၢပဝဲလီၤ. တခါအံၤတခါန့ၣ်ဒ်န့ၣ်, ဒီးယံာ်လီၤယံာ်လီၤန့ၣ် ပမ့ၢ်ကမၣ်ဒီး တၢ်ကရၢကရိဒီတဖုန့ၣ် ကမၣ်ထွဲပဟံးလီၤ. အဝဲန့ၣ် နီတဂၤတၢ်မၤဒ်န့ၣ်သးအအိၣ်မး. အဃိဒီးမ့ၢ်ကဒ်သိးပသရၣ်တဲအသိးန့ၣ်မ့ၢ်လီၤ. တၢ်လၢအဂ့ၢ်ဒ်သိးပဝဲပအိၣ်ဖဲအံၤစ့ၢ်ကီးန့ၣ် တၢ်ကရၢကရိအိၣ်ဒီဒူၣ်ဒီထၢ, သနာ်က့န့ၣ် တၢ်ကရၢကရိလၢအဂ့ၤဒိၣ်အိၣ်ဝဲဒၣ်အါမးန့ၣ်လီၤ. ဒ်ပဝဲကညီဘျၢထံန့ၣ် အဂ့ၤဒဲးအဂၤအိၣ်အီၤလီၤ. ဒီးဝံၤဒီးတၢ်လၢပကဘၣ်ညိကွံာ်တၢ်လၢအလီၢ်အိၣ်အီၤလီၤ. ဘၣ်မနုၤလဲၣ် တၢ်လၢအဂ့ၤဒီးပှၤန့ၣ်မ့ၢ်ဒၣ် တၢ်ကရၢကရိန့ၣ် အိၣ်သူၣ်လီၤသးလၢအဂၢၢ်ကျၢၤတၢ်ဖံးတၢ်မၤ, အဝဲ foundation သ့ဂ့ၤလီၤ. မ်တမံၤလၢတခါန့ၣ်န့ၣ် အတဂ့ၤတခါန့ၣ် တၢ်မနုၤလဲၣ်န့ၣ် တၢ်မၤလိလံာ်စီဆှံန့ၣ် အစှၤ, တၢ်ဖးလံာ်ဖးလဲၢ်စှၤ, အဃိဒီးတၢ်မူထီၣ်ဂဲၤထီၣ်တၢ်ဝံအံသံန့ၣ်န့ၣ်စှၤ, တၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ကိးပူၤဒဲး မ့ၢ်အိၣ်ဒီးတၢ်မၤလိလံာ်စီဆှံဒ်န့ၣ် ကသ့ဂ့ၤဒိၣ်မးလီၤ. အဃိဒီးနကွၢ်က့ၤ မၤဒၣ်တနံၤတဘျီတၢ်မၤလိ အဆင်တပြေဘၣ်မး တၢ်လၢန့ၣ် ဒီးကရူၢ်ကရၢစ့ၢ်န့ၣ်န့ၣ် အတၢ်ဂ့ၢ်တခါန့ၣ် ယမၤလိန့ၣ်တၢ်အိၣ်အါမး, ယအိၣ်ဒီးယတံၤသကိးလၢကရူၢ်ကရၢသ့ၣ်တဖၣ်, အဝဲသ့ၣ်ဘၣ်ဃးလၢ မ့ၢ်ဘၣ်တဲကစၢ်ယ့ၣ်ၡူးခရံာ်အဂ့ၢ်န့ၣ် အိၣ် တဲဝဲဖြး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 , လံာ်စီဆှံအဆၢဟဲထီၣ်လီၤတဆၢတဆၢတဆၢ, ဒီးဝံၤဒီး ပမ့ၢ်ကွၢ်က့ၤလၢ ပပှၤကညီတကပၤန့ၣ် တဘျီဘျီ ဘျၢထံတကပၤ တဲတဖျိးထဲန့ၣ်ဘၣ်. မ့ၢ်ဘၣ်သရၣ်သမါလၢကသလိတၢ်န့ၣ် ပပှၤကညီဘျၢထံအကျါ နဟးဃုကီနၤ လၢကရူၢ်ကရၢအဂၤန့ၣ်န့ၣ် မၤသးဒ်ဒီးသရိတၢ်ဖျဲး, မၤလိတကၠၢ်ကၠၢ်နၤ ဘၣ်တၢ်တိၢ်တံၢ်အီၤလီၤတံၢ်လီၤဆဲး ဒ်န့ၣ်သး အါသးကဲအါနဲကဲဒုးအိၣ်မး ဒ်န့ၣ်သးန့ၣ်အိၣ်လီၤ. ဒီးဘၣ်မၤသကိးတၢ်ဖဲလဲၣ်တခါလဲၣ်. အဃိဒီး ဘၣ်မၤသကိးတၢ်တၢ်လၢပှၤမံလဲၤဒ်ယွၤကလုၢ်ကထါအသိးဒီး အဝဲပလဲၤသကိးတၢ်သ့လီၤမး. အဝဲဒၣ်ကဘၣ် နီၣ်ထိၣ်ကဘၣ်မ့ၢ်ဒၣ်ယွၤကလုၢ်ကထါလီၤမး. အဝဲမံဘျံးကဘျံးဘျံးကလၢမံ မၤဒ်န့ၣ်ဒုးအဆင်တပြေဘၣ်မးနီၤ. တၢ်ဘျုးသရၣ် ယွၤဆိၣ်ဂ့ၤမး. မ့ၢ်တၢ်ဘျုးဒိၣ်မး သရၣ်ဒိၣ်ခိၣ်ထူ ပသရၣ်မီၢ်င့ၢ်မး မ့ၢ် ဆိကမိၣ်ကမၤလိန့ၢ်တၢ် လၢပၢ်သရၣ်ဒိၣ်ဖိထူအတၢ်ဟ့ၣ်ကူၣ်ပှၤ ဒီးတၢ်စံးဆၢမးနီၤ. မ့ၢ် မ့ၢ်တၢ်ဘျုး. မ့ၢ်လၢအဂၤမးနီၤ ပကတဲသကိးကိးဒံးဧါနီၤ. ထံၣ်လၢပအိၣ်ဘှ့ၣ်နီၤ, နာ်က့ပအိၣ်ဖဲအံၤ ပနၢ်ဟူခဲအံၤနီၤ, နာ်သပှၢ်လၢကစၢ်ကကတိၤဒီးပှၤတဂၤလၢပလီၢ်ပသနၢၣ်ကဆှီလီၤမ့ၢ် လီၤဘၣ်လၢပဒီပုၢ်ဝဲၢ်သရၣ်လၢကၤစ့ကၤတသူတဂၤ ကတဲတၢ်တမံၤဘၣ်ယၤ. တၢ်သုကွၢ်ဝဲ, ကဲ, မ့ၢ် ပလီၢ်ဆ့ၣ်နီၤ, ပတၢ်မၤလိဘၣ်ပကမၤလိ every Wednesday လီၤ. မ့ၢ် မ့ၢ် မ့ၢ်တၢ်, မ့ၢ်တၢ်, ယနုာ်လီၤတၢ်တမံၤ, စံးဘျုးဘၣ်သုလၢတတူၢ်လိာ်ယၤလီၤ. န့ၣ်တၢ်မၤလိဖးဒိၣ်ညါမး, မနုၤဒီးကဘၣ်တီခိၣ်ရိၣ်မဲဟံၣ်ပူၤမ့ၢ်ဂ့ၤ ပဖိပလံၤလၢ ကဒိၣ်ထီၣ်လၢကန့ၢ်တၢ်က့ၤယွၤ, ပဖိပလံၤလၢထံဘ့ၣ်ကီၢ်ဘ့ၣ်ဒီး ဒုးဝဲသ့ၣ်ပကတဲဘၣ်တၢ်ကီအဃိန့ၣ်, ပမ့ၢ်န့ၢ်ဘၣ်တၢ်မၤလိကဒီး လၢပဂီၢ်န့ၣ်ကဲထီၣ်ဝဲ တၢ်ဖးဒိၣ်ဖးဒိၣ် ပစံးဘျုးဘၣ်က့ၤသရၣ် ကိးဂၤဒဲးလၢ ပၢ်သရၣ်ဒိၣ်မ့ၢ်ဂ့ၤ စီၤသရၣ်ဒိၣ်မ့ၢ်ဂ့ၤ ပစံးဘျုးဘၣ်သုဒိၣ်မး, ဒ်ခီနီၤ, ဘျုးလီၤ. တၢ်ဘျုး တၢ်ဘျုး. ပမၤလိအပၢ်န့ၣ် ကဘၣ်မ့ၢ် hero, ပှၤဆၢဖိဆၢလံၤ အဲၣ်ဖိအဲၣ်လံၤ အဲၣ်ဖိအဲၣ်မါ, ပၢ်အိၣ်ဝဲဒၣ်တနီၤနီၤလၢ အတကဲဝဲဒၣ် ဟံၣ်ခိၣ်ဃီခိၣ်လၢ အလီၤကွၢ်လိဘၣ်အိၣ်ဝဲမး. အဃိသတးန့ၣ် ပၢ်န့ၣ်အီၤန့ၣ် ဟံၣ်ဖိဃီဖိ ကဲထီၣ်တၢ်ကီတၢ်ခဲလၢဖိဂီၢ်, ကဲထီၣ်တၢ်ကီတၢ်ခဲလၢမါဂီၢ်, တဘျီန့ၣ် ကဲထီၣ်ဒိတဲာ်လုၢ်လၢ်အၢသီလၢဖိသ့ၣ်တဖၣ်အဂီၢ်အဃိဒီး ဖိသ့ၣ်တဖၣ်ပိာ်အခံ, အဃိန့ၣ် ပၢ်ဒ်န့ၣ်အသိးသ့ၣ်တဖၣ်န့ၣ် အမၤလိတၢ်ဒ်အီၤဒီးအတမၤလိဘၣ်. ဘၣ်သ့ၣ်သ့ၣ်န့ၣ် တလါမးတဘျီန့ၣ် တတုၤလၢသရိာ်ဘၣ်အိၣ်, အဃိဒီးပကဘၣ်မၤဒ်လဲၣ်တၢ်န့ၣ် အဝဲဒၣ်ကဘၣ်သရၣ်သံရၣ်ကဘၣ်စံးဆၢရၣ် နတဲနကိးတဟဲ, နမၢအီၤတလဲၤ, နတဲအီၤတကနၣ်, အတၢ်အိၣ်မူအတလီၤကွၢ်လိဘၣ်. ပၢ်သ့ၣ်တဖၣ်ပကဘၣ်မၤအီၤဒ်လဲၣ်န့ၣ်, ပကဘၣ်မၤဒ်လဲၣ်ဖု ပမၤနီၣ်လဲၣ်လဲၣ်. မ့ၢ် အဝဲပှၤကညီအနီၣ်လဲၣ်န့ၣ် ကိးညါမ့ၢ်ဘၣ်လၢကစၢ်ယွၤအနီၣ်လဲၣ်ဒီးကဖးပျ့ၤညါ တၢ်ဝဲန့ၣ်. Okay နၤ တၢ်န့ၣ်န့ၣ် မ့ၢ်ဒ်မ့ၢ်နၤ, တဘျီဘျီန့ၣ်န့ၣ် ပထံၣ်လၢအဝဲပှၤတဂၤအတၢ်လိၣ် နာ်က့အဝဲတသ့ၣ်ညါလီၤသးလၢအတၢ်လိၣ်ဘၣ်. အန့ၣ်ဖးကီညါမ့ၢ်နီၤ. ဒီးဘျီပအဲၣ်ဒိးမၤစၢၤအီၤ နာ်က့အမ့ၢ်တသ့ၣ်ညါလီၤသးလၢလိၣ်တၢ်မၤစၢၤဘၣ် အိၣ်စ့ၢ်ကီးလီၤ. အဃိဒီးတၢ်သ့ၣ်တဖၣ်မ့ၢ်ပကဘၣ်မၤစၢၤအီၤဒ်လဲၣ်န့ၣ်နီၤ. တၢ်န့ၣ်လၢကစၢ်ယ့ၣ်ၡူးခရံာ်အဒိတဲာ်အီၤမ့ၢ်ကအိၣ်ဒ်လဲၣ်နီၤ. ပှၤလၢတကနၣ်အီၤ တသ့ၣ်ညါလၢပှၤလၢကဘၣ်ကနၣ်အီၤမ့ၢ်ကစၢ်ယ့ၣ်ၡူးခရံာ်မၤဒ်လဲၣ်နီၤ. ယတသ့ၣ်နီၣ်က့ၤအီၤ ချက်ချင်း တဘျီဃီဒံးဘၣ်ခဲအံၤ. လၢပဖုရိမး မ့ၢ်ကစၢ်ယ့ၣ်ၡူးခရံာ်တၢ်မ့ၢ်ကမၤဝဲဒ်လဲၣ်နီၤတၢ်အံၤ. နက့ယိၤဟၣ်အဆၢဒိၣ် 15 အဆၢဖိ 6 အီၤန့ၣ် တဲဝဲဒၣ်လၢ ပှၤလၢအတသူၣ်ထီၣ်သးထီၣ်ဒံးဒီး တၢ်ကဒီတဲာ်ကွံာ်အီၤ, တၢ်ကပာ်ဃ့ထီကွံာ်အီၤ, တၢ်ကလဲၤတၢၤကွံာ်အီၤဝံၤ တၢ်ကဒွဲၣ်အူကွံာ်အီၤလၢမ့ၣ်အူလၢအတလီၤပံာ်ဘၣ်လီၤ. အဃိဒီးမ့ၢ်ကဘၣ်လၢတၢ်အကွဲးဝဲန့ၣ်တကွဲးအါန့ၣ်နၤဖုနီၤ. ကစၢ်ယ့ၣ်ၡူးခရံာ်တဲ မ့ၢ်စဲဘူးဒီးအီၤ, ပမ့ၢ်စဲဘူးဒီးအီၤန့ၣ် ပဝဲပကသူထီၣ်သးထီၣ်လီၤ. နာ်က့ဒီးပတစဲဘူးဒီးကစၢ်ယ့ၣ်ၡူးခရံာ်ဘၣ်ဒီး လီၤတံၢ်လံတၢ်ကဒီးတဲာ်ကွံာ်အီၤလီၤ. နာ်က့ဒီးလၢတၢ်ဒီးတဲာ်ကွံာ် ခီဖျိလၢပၢ်တဂၤအတၢ်ဂံၢ်စၢ်ဘါစၢ်အဃိသတးန့ၣ် generation ဟံၣ်အစၢၤအသွဲၣ်သ့ၣ်တဖၣ်န့ၣ် ကဘၣ်ဆိၣ်အၢနၤ, တၢ်န့ၣ်လၢတၢ်လီၤပျံၤဒိၣ်မး, ခီပညီလၢတဒိကနၣ်ဝံၤ နောက်ဆက်တွဲ န့ၣ်န့ၣ် အဝဲန့ၣ်ကဘျီကွံာ်ဝဲဒၣ် တၢ်ဆိၣ်ဂ့ၤ, ဒီးပှၤလၢဟဲထီၣ်လၢအဖီလာ်သ့ၣ်တဖၣ်အလီၢ်ခံသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤတသ့လၢၤဘၣ်. သနာ်က့ဒီးလၢအဝဲကသ့ၣ်နီၣ်ထီၣ်က့ၤအသးလၢယၤယဘျီဂၤယဟံၣ်ဖိဃီဖိလံ, ဒီးယၤယကြၢးအိးထီၣ်က့ၤယသးလံ ဒီးဖဲန့ၣ်တၢ်ဆိၣ်ဂ့ၤကဟဲနုာ်လီၤဒီးယၤဒီးဟံၣ်ဖိဃီဖိလီၤ. တၢ်ဝဲတထံၣ်ဖိန့ၣ်န့ၣ် သ့အရ့ဒိၣ်လီၤ. အဒိသိးထံဝၣ်ၡးန့ၣ် မ့ၢ်ပျီအသးန့ၣ်န့ၣ် ပာ်ဒီတဘိညါထံတလဲၤလၢၤဘၣ်. အဃိဒီးဝၣ်ၡးဝဲန့ၣ် ကအိးထီၣ်အသးအဂီၢ်န့ၣ်န့ၣ် ယဲယအဲၣ်ဒိးက့ၤသံကွၢ်ကဒါက့ၤ ယအဲၣ်ဒိးတဲသကိးလၢ တၢ်န့ၣ်ကမ့ၢ်မတဂၤအမူဒါလဲၣ်. ဘၣ်ဆၣ်မ့ၢ်လၢဟံၣ်ဖိဃီဖိ ယဆိကမိၣ်လၢ ထံကီၢ်ခိၣ်နၢ်ရၢတမ့ၢ်ကဟဲမၤဘၣ်. ဒီးဒ်မ့ၢ်တၢ်အိၣ်ဖှိၣ်ဖိတဂၤအသိးဒီး တၢ်အိၣ်ဖှိၣ်သရၣ်ကဘၣ်မၤတုၤလၢပတီၢ်ဝဲန့ၣ်ဒီး တညီစ့ၢ်ကီးဘၣ်. ယဆိကမိၣ်လၢအနီၢ်သးစ့ၢ်ကီးန့ၣ် ကြၢးသ့ၣ်နီၣ်လီၤအသးယဲနၢ်ပၢၢ်နီၤ. အဃိဒီး ထံကီၢ်ခိၣ်နၢ်မၤမ့ၢ်တန့ၢ် တၢ်အိၣ်ဖှိၣ်သရၣ်မၤမ့ၢ်တန့ၢ်ဒီး အိၣ်ဒၣ်ဘၣ်အးလီၤက့ၤလၢ ကစၢ်ယွၤအစုပူၤလီၤ. ဟံၣ်ဖိဃီဖိန့ၣ် ပာ်ဝဲန့ၣ် ယစံးဆၢတဘၣ်ဘၣ်နၢ်ပၢၢ်, ဘၣ်ဆၣ် တၢ်တခါအံၤန့ၣ် မ့ၢ်တၢ်လၢအိၣ်လၢအါမးလၢပသိးပကျါဖဲအံၤမ့ၢ်နီၤ. ဒီးလၢပကမၤ research လၢပကလဲၤဘှီက့ၤအီၤ ပကဘၣ်ဘှီဒ်လဲၣ်တသ့ၣ်ညါဘၣ်. မ့မ့ၢ်သးဘဲကျိာ်ဒုဒီးဖဲအံၤန့ၣ် ပၢ်တဂၤလၢမ့ၢ်ကဲထီၣ်ဒ်န့ၣ် ပှၤလဲၤတၢနုာ်အီၤလၢ အချုပ်ခန်း အိၣ်ဒီး ခီပညီအိၣ်ဒၣ်ပှၤမၤစၢၤအီၤလၢတၢ်စုဆူၣ်ခီၣ်တကးလီၤမး, နာ်က့အိၣ်ဒၣ်တၢ်အဲၣ်တၢ်ဖ့ၣ်ဆၢလီၤ. ဒီးပှၤလဲၤတၢနုာ်အီၤ, ဒီးမ့မ့ၢ်လၢမူတၢ်မူတၢ်ဘှီးဒီးဖၠးတန့ၢ် ပှၤလဲၤဆှၢအီၤလၢဒဲ, ပှၤမၤအီၤဒ်န့ၣ်နၤ. နာ်က့ဒီးလၢ ပှၤမၤဒ်န့ၣ် practically န့ၣ် ယတထံၣ်စ့ၢ်ကီး effective 100% ယဲဘၣ်နီၤ. နာ်က့ဒီး မ့မ့ၢ်ဒ်သိးဖုပဖုတဲတၢ်သ့ၣ်တဖၣ်န့ၣ် ပကမၤယၤလဲၣ်တၢ်န့ၣ်, စီၤပဝဲမိၢ်ပၢ်ဖဲသ့ၣ်တဖၣ်စ့ၢ်ကီး ဝံသးစူၤပဟ့ၣ်ထီၣ်ပတၢ်ထံၣ်ဘၣ်နီၤ. မ့ၢ် ဖဲအပူၤကွံာ် ဖဲမဟါကတဟါက ပၢ်တဂၤ အဝဲ ဖဲမနံၤဒိၣ်ဟါခီန့ၣ် ပဘါယွၤဝံၤဒီး ပှၤ cell phone တဖျၢၣ် ဒီးပၢ်တဂၤ အဝဲသံလၢ ဖးမဲာ် အဝဲန့ၣ်အီၤန့ၣ် ပၢ်တဂၤအံၤန့ၣ်အီၤန့ၣ် လီၤဖးလၢအမါ, ဘၣ်မနုၤ အဝဲမ့ၢ်တမူန့ၣ် က့ၤဒိတီၢ်အမါ, အမါတူၢ်ဝဲတပ့ၤဘၣ်. လၢခံဒီး တုၤဒၣ်လဲာ်န့ၣ် ဒိတီၢ်ဝဲမါဒီးတသ့ၣ်ညါလီၤသးဘၣ်, မၤသးကၠီၣ်လၢာ်လံ. ဒီးလၢခံဒီးလဲၤအိၣ်လၢတၢ်န့ၣ် ပဒိၣ်ဆၢန့ၣ် ထုးဖးအံၤ အဖိအလံၤဒီးအမါ ပာ်အံၤလၢဟံၣ် အဝဲန့ၣ် ပဒိၣ်န့ၣ် ဒုးစံၣ်လီၤလၢတၢ်ချၢ, ဒီးဖဲမဟါကန့ၣ် ဖဲမနံၤဒိၣ်န့ၣ် ဟါခီန့ၣ် ပှၤ cell phone ဒီး မ့ၢ်သံဒ်အဆဲး ပှၤတသ့ၣ်ညါဘၣ် ပှၤထံၣ်လၢသံ, ခဲမုၢ်ဆ့ၣ်န့ၣ် ပှၤကခူၣ်လီၤအီၤဘၣ်နီၤ. အဃိသတးန့ၣ် ကဲထီၣ်ဒ်လဲၣ်န့ၣ် ပၢ်တဂၤအံၤ တဘျီန့ၣ် ယမ့ၢ်ထံၣ်အီၤန့ၣ် ယတဲအီၤ တဘၣ်မၤသးဒ်န့ၣ်ဘၣ်, နအိၣ်ဒီးနဟံၣ်ဖိဃီဖိ, ယတဲပျးအီၤဘၣ်နီၤ. ဘၣ်ဆၣ်သနာ်က့န့ၣ် မ့ၢ်ဘၣ်တဲတၢ်အူတၢ်အီၣ်န့ၣ် နၢၤဝဲ, ကသံၣ်သရၣ်စ့ၢ်ကီး တပျဲဒုးအိၣ်ဘၣ်. ဘၣ်ဆၣ်သနာ်က့ ခီဖျိလၢ ကသံၣ်ကသီသံဝဲဂီၢ်ဝဲသ့ၣ်တဖၣ်နၢၤဝဲဒီး အဝဲမၤဝဲဘီယဲတညီဘၣ်. တုၤလၢအသးသမူဟးလီၤဒၣ်လဲာ်န့ၣ် တကဲဘျုးလၢဟံၣ်ဖိဃီဖိအဂီၢ်နီၤ. အဖိသ့ၣ်တဖၣ်စ့ၢ်ကီး ဘၣ်ဟီၣ်ဘၣ်ယၢၤ, မါသ့ၣ်ကီးဘၣ်ဟီၣ်ဘၣ်ယၢၤ ဒီးယိာ်အဃိသတးန့ၣ် ပထံၣ်ဘၣ်ပၢ်သ့ၣ်တဖၣ်ကဒီး ဒ်သိးမုၢ်ကလံၤစီဆှံတဲဝဲအသိးန့ၣ် တၢ်လၢ တကးသးဒီးအထူၣ်ဒီး တသူတသးထီၣ်ဒုး ဘၣ်တၢ်ကျီတၢ်တဲအီၤန့ၣ် ကကဲသး ပုံစံ ဝဲကကနၤနီၤ. တၢ်ဘျုး ဘၣ်လီၤဆ့နီၤ, ဘၣ်ဃးတၢ်ဂ့ၢ်ဝဲလီၤဂာ်ဒီး ယတၢ်အိၣ်မူလၢညါ, ဒ်အံၤ ယၤန့ၣ်လၢညါန့ၣ် ယမါလဲၤထီၣ်တရီန့ၣ်, ယတဲဒၣ်ဖဲကတိၤလီၤ, သုလဲၤဘါယွၤဝံၤ သုဆိကမိၣ်လၢ သုတုၤညီလၢမူခိၣ်ဘီမုၢ်လံ, ယတဲယမါယဲန့ၣ်မး သုလဲၤဘါယွၤဝံၤန့ၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်မၤလၢကတီၢ်န့ၣ် ယၤဒုး, တုၤဒၣ်လဲာ်ယၤ ယအီသံး ယစွဲသံး ယမဲာ်ကဖုးနါကဖုး ယအီယကသံၣ်န့ၣ် တၢ်သ့ၣ်တဖၣ်န့ၣ် ကစၢ်ယွၤမၤဝဲကျဲဒ်လဲၣ်သ့ၣ်မး, ခီၣ်ထံးခါန့ၣ် ယတလဲၤတရီဘၣ်, သရၣ်ဒိၣ်သ့ၣ်ဟဲဘါယွၤလၢဟံၣ်န့ၣ် စံၣ်လီၤအီလီၤပံာ်ယၤလၢကရၢ်ပူၤလီၤ. ဖဲန့ၣ်လီၤယၤန့ၣ် ယတမီၢ်န့ၣ်, တုၤလၢခံန့ၣ် ယၤန့ၣ် ယ ဘၣ်မနုၤဃိ ပဒိၣ်ထီၣ်ဃါဒီး ပနီၢ်ဆံးဃါလံလံ, ဒ်သိးဝဲ ပမိၢ်ပၢ်သ့ၣ်န့ၣ် ဆှၢပှၤလၢ Sunday school သ့ၣ်န့ၣ်ဧါ, ဒီးဖဲအိၣ်ဒီးပတံၤန့ၣ် ပတံၤဒီးဆှၢပှၤတၢ် မ့ၢ်ဆၢကၠိဘျီန့ၣ်, ပသးန့ၣ် တၢ်ဘၣ်မနုၤန့ၣ် ထူကလုၢ်ယွၤကထါအိၣ်ပာ်လၢပနီၢ်ဆံးဃါအဃိန့ၣ်, ပသ့ၣ်ညါတၢ်ပျံၤယွၤအိၣ်မး, ဘၣ်ဆၣ်တုၤလၢဝဲလၢတၢ်တယၤန့ၣ် ယအဲၣ်ဒိးဒုးသ့ဘျီဘျီညါ, ယဒုးသ့ဘၣ်, ယၤနာ်က့လၢပကွံာ်န့ၣ် ဒ်သိးန့ၣ်လီၤ, တဆူခီတကးလၢဖိမါဖီခိၣ်လီၤ. ဘၣ်ဆၣ်နာ်က့ကစၢ်ယွၤမၤလၢကတီၢ် ဘၣ်ဆၣ်နာ်က့န့ၣ် လၢပနီၢ်ဆံးခါလံၤလံၤန့ၣ် လၢ ခီၣ်ထံးခါလံၤလံၤ ပအိၣ်ပာ်လၢထူကလုၢ်ယွၤ ထးအိၣ်ပာ်လၢပနီၢ်ဆံးခါလံၤန့ၣ်, တၢ်ဝဲပှၤဟီၣ်ခိၣ်ဖိမၤတသ့လၢၤဘၣ် ယသ့ၣ်ညါ ယဲဒၣ် ယက့ၤဒုၣ်တၢ်သ့န့ၢ်ဒၣ်ဂ့ၤန့ၣ် ယဖးလံာ်စီဆှံဘါထုကဖၣ်, လီၤယအၢၣ်လီၤတၢ်လၢကစၢ်ယွၤလၢယကက့ၤထီၣ်လံာ်စီဆှံကၠိ, ယဖး ယအိၣ်လၢန့ၣ် ယဖးအၢၣ်ဒီး ပှၤတဟ့ၣ်ယၤကြံခးလၢၤဘၣ်, ယအီသ့ယမူ, ပှၤတဟ့ၣ်ယၤတ citizen လၢၤဘၣ်, ယအီသ့ယမူသ့ယနီၢ်ကါ, ယတၢ်န့ၣ်ခံစွီခဲလၢယဟံၣ်ဒီးဒိၣ်အဝဲန့ၣ်, အဃိန့ၣ် တၢ်သ့ၣ်တဖၣ်န့ၣ် ယဆိကမိၣ်လၢအနီၢ်ဆံးခါလံၤလံၤန့ၣ် အဝဲမ့ၢ်ဘၣ်သန့ၤသးလၢ Sunday school သ့ၣ်မ့ၢ်အိၣ်ပာ်ဒီး အဝဲအတၢ်ပျံၤယွၤတကိးမး, ဘၣ်ဆၣ်ဝဲပနီၢ်ဆံးခါလံၤ ပထီၣ်ကၠိပလူၤ Sunday school ဘျီန့ၣ်, မ့ၢ်ကစၢ်ယွၤမၤလၢကတီၢ်ကတီၢ်ဒ်လဲၣ် သ့ၣ်ညါမ့ၢ်လၢယၤဒီး ယလၢပလၢၢ်ဘၣ်ဒ်န့ၣ် လၢမုၢ်တနံၤယွၤ ကဲထီၣ်ယက့ၤထီၣ်လံာ်စီဆှံကၠိ, ယမၤနၢၤတၢ်ယၤန့ၣ် ယဲဒၣ် ပဖျါစဲးဝဲ မ့ၢ်ကဲထီၣ်တၢ်မၤလိစ့ၢ်ကီးလီၤနီၤ. ပှၤလၢအခဲအံၤပအိၣ်ဒီဒူၣ် ကဲလီၤတၢ်မၤလိစ့ၢ်ကီးလီၤ. တၢ်ဘျုးနၤ ယွၤဆိၣ်ဂ့ၤ. ဖဲန့ၣ်တၢ်သံကွၢ်အိၣ်တခါ, ဝံသးစူၤ, ဖဲန့ၣ်န့ၣ် ဖုမုၢ်ပ ကၠီသရၣ်ဒၣ်ဝဲ ခီပညီတၢ်အိၣ်မူလဲၤခီဖျိဘၣ်ဝဲဒၣ်သနာ်က့ ခီဖျိကစၢ်ယွၤအကလုၢ်ကထါအိၣ်ဃာ်လၢအပူၤန့ၣ် လၢခံန့ၣ် ဟဲက့ၤမဲထီၣ်က့ၤ, ဒီးဟဲက့ၤဒုးသ့ၣ်နီၣ်ထီၣ်က့ၤအီၤ, စရီမ့ၢ်စ့ၢ်ကီးဝဲဒၣ် hope တၢ်မုၢ်လၢ်တခါ. ခံခါတခါန့ၣ်န့ၣ် အဝဲန့ၣ်တၢ်လဲၤခီဖျိန့ၣ်န့ၣ် နမ့ၢ်စူးကါက့ၤလၢပှၤလၢအိၣ်ဒ်သိးလီၤထွံသ့ၣ်တဖၣ်, နမ့ၢ်လဲၤအိၣ်သကိးအီၤ နမ့ၢ်လဲၤဟ့ၣ်ဂံၢ်ဘါအီၤ ကကဲထီၣ်ဝဲဒၣ်တၢ်မၤစၢၤချံဘိတဘိစ့ၢ်ကီး. အဝဲယသ့ၣ်နီၣ်လၢယလဲၤတဲသကိးတၢ်ဒီးဖါတံၢ်တဂၤ အဝဲတဲ မ့ၢ်နၤဒီး နဟဲတဲပှၤလၢအီသံးတဂ့ၤ, နာ်က့နအီဘူၣ်သံးဧါ, ယတဲယတအီဘူၣ်သံးဘၣ်. မ့ၢ်နတသ့ၣ်ညါသ့ၣ်ယၤသး နဟဲတဲပှၤသ့ဝဲလဲၣ်. အဝဲနနီၢ်တဲလိာ်ကွဲယၤလီၤမ့ၢ်နီၤ. တဲယၤသပှၢ်ကတၢၢ်က့ တဲလိာ်ကွဲယၤက့ၤ အမ့ၢ်ဒ်မ့ၢ် ခီပညီယတဲတဘျီန့ၣ်န့ၣ် ကစၢ်ယွၤဘၣ်မနုၤဘၣ်ဃုထၢလၢစီၤပီလူးန့ၣ်တၢ်ဝဲန့ၣ်လီၤ. မ့ၢ်စီၤ တၢ်မၢဖိ 12 အတၢ်ကူၣ်ဘၣ်ကူၣ်သ့ဘၣ် လဲၤတဲပှၤကူၣ်ဘၣ်ကူၣ်သ့တန့ၢ်ဘၣ်. အဃိဒီးယွၤဃုထၢထီၣ်က့ၤပှၤလၢအမ့ၢ်သ့ၣ်အသိးအကျါတဂၤ လၢကကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ. အဃိဒီးဖဲမုၢ်ကတၢၢ်ပဖုရိတၢ်သံကွၢ်သ့ၣ်တဖၣ်ပာ်ဒ်န့ၣ်ကအိၣ်အါမး, ဒီးပာ်လၢအထူၣ်ဖျဲး ပာ်လၢအဒိးန့ၢ်ဘၣ်က့ၤ တၢ်မူခံဘျီတဘျီသ့ၣ်တဖၣ်န့ၣ် မ့ၢ်ကဲထီၣ်က့ၤ တိၤတဘိလၢလဲၤအိၣ်သကိးက့ၤအီၤဒီး ယဆိကမိၣ်လၢထံၣ်အီၤမူကအိၣ်ဖးအါညါမ့ၢ်နီၤ. အန့ၣ်က့ၤတၢ်စံးဆၢတခါ လၢပတဲသကိးအံၤန့ၣ် ယထံၣ်န့ၢ်က့ၤတၢ်စံးဆၢအခဲအံၤမ့ၢ်နီၤ. မ့ၢ်တခါ မ့ၢ်ဧါဖုရိမ့ၢ်ဧါ. မ့ၢ် ယဆိကမိၣ်ယဲန့ၣ်ကသ့မ့ၢ်နီၤ. ဖဲန့ၣ်န့ၣ် ကၠီဒုသံကွၢ်တၢ်သံကွၢ်တခါနီၤ, ယၤကိာ်အဆၢဒိၣ် 2 အဆၢဖိ 14 ဒီး ယၤကိာ်အဆၢဒိၣ် 2 အဆၢဖိ 17 န့ၣ် ဘၣ်ထွဲလိာ်သး တဲဝဲ. ယဲစ့ၢ်ကီး ယကိးဒီးယလံာ်စီဆှံမ့ၢ်နီၤ, ပက ယၤကိာ်, ယၤကိာ်အဆၢဒိၣ် 2 အဆၢဖိ 14 ဒီး 17 န့ၣ် ဘၣ်ထွဲလိာ်သး တဲဝဲ. တမ့ၢ်ဘၣ်သရၣ် အဝဲ န connect အီၤသ့ကံဧါ ယတဲယၤန့ၣ်ဟီ. ဘၣ်မနုၤ ဖုရိတၢ်သံကွၢ်န့ၣ် ဒ်သိးလၢပၢ်တနီၤလဲၤကွဲဝဲဒၣ်က့ၤတန့ၢ်, မ့ၢ်တမနုၤမးတန့ၢ်ဆိုတော့ အခီပညီဝဲတုၤလၢတဲဝဲလၢနာ်ဝဲလီၤမး, အနာ်ဝဲလီၤမး တပိာ်ထွဲဘၣ်န့ၣ် တၢ်နာ်ဒုးနာ်သလီၤ တၢ်မၤတအိၣ်ဘၣ်မး အခီပညီ တၢ်ခီပညီဒ်သိးသရၣ်မုၣ်ကတဲန့ၣ် ပကဘၣ်တၢ်ထီၣ်ဖီထီၣ်တမ့ၢ်ဧါ မုၣ်ကနတဲန့ၣ်. အဃိန့ၣ် ခဲအံၤအဝဲတတၢ်ထီၣ်ဖီထီၣ်ဘၣ်ဆိုတော့ တၢ်နာ်တခါန့ၣ်မ့ၢ်တၢ်လၢနာ်လၢအသံလီၤဟး မ့ၢ်မး. ဘၣ်မနုၤလဲၣ်န့ၣ် ဘၣ်ထွဲလိာ်သးဧါ လၢလံာ်ယၤကိာ်န့ၣ်, ဘၣ်မနုၤလဲၣ်န့ၣ် ယအဲၣ်ဒိးတဲတၢ်န့ၣ်မးမ့ၢ် ဘၣ်မနုၤလဲၣ် ပမ့ၢ်တဲလၢပနာ်ယွၤဒီး တၢ်ဝံတၢ်နါသ့ၣ်တဖၣ်နာ်က့နာ်ဝဲဒီး တဘၣ်ဝဲဘၣ်န့ၣ် မ့ၢ်မး. အခဲအံၤပတဲလၢကဲပနာ်ယွၤလံဒီး တလဲၤထူဘါယွၤလဲၤတလဲၤက့ၤ, ဒ်သိး မ့ၢ်မး နလဲၤကွဲတၢ်လၢကဲဝဲ, နလဲၤကွဲအီၤနာ်က့တဟဲက့ၤဘၣ်. အဃိန့ၣ် ခီပညီဒ်သိးကဲဒ်သိးလၢအသံလံဟီ အတၢ်နာ်တခါအံၤန့ၣ် မ့ၢ် ခီပညီ sorry ပလဲၤကွဲအီၤဒီးတန့ၢ်, ဒီးပဟ့ၣ်အီၤဒီးတဟံးန့ၢ်, မ့မ့ၢ်ဒ်န့ၣ်အဃိသတးဒီး ယဆိကမိၣ်လၢပဒီပုၢ်ဝဲၢ်ခွါလၢအိၣ်လၢပသိးကျါဖဲမုၢ်ကပသရၣ်တဂၤ အဝဲဝံသးစူၤနဟ့ၣ်ခီအါနီၢ်ပှၤနတၢ်လဲၤခီဖျိဖိကသ့ဒံးဧါ. မ့ၢ်စ့ၢ်ဖုကနတဲလၢပှၤတဲအီၤဒီးကနၣ်တမုာ် ပှၤဟဲဘါလၢဟံၣ်အီၤစ့ၢ်နီၤအီရၣ်ဘံယၤလီၤ. ခီပညီဒ်သိးဒီး တပာ်ကဲဘၣ် တသ့ၣ်ညါလၢကဘၣ်ပာ်ကဲခိၣ်နၢ်ဘၣ် ဖဲန့ၣ်ခါန့ၣ် အသးခံးဒိၣ်ဘၢတၢ်အဆၢဒီး ဒီးဖဲန့ၣ်န့ၣ် နတူၢ်ဘၣ်ဒ်လဲၣ်ဘၣ်နီၤ. ဝံၤဒီးတုၤလၢလၢခံန့ၣ်ဒီးထူၣ်ဖျဲးထီၣ် ဃုကျဲတဘၣ်ဘၣ် လၢခံကတၢၢ်န့ၣ် ဟဲက့ၤလၢကစၢ်ယွၤကလုၢ်ကထါ ဒီးကစၢ်ယွၤကလုၢ်ကထါမၤထူၣ်ဖျဲးထီၣ်က့ၤနၤ. အဃိဒီးဖဲန့ၣ်တၢ်အိၣ်မူဝဲဒၣ်အခီၣ်ထံးတပတီၢ်လၢတၢ်လီၤထွံလီၤယွၤ ခံပတီၢ်ဒိၣ်လၢတၢ်ဒိးန့ၢ်ဘၣ်က့ၤတၢ်မူခံဘျီတဘျီ. အဃိဒီးဒ်န့ၣ်စ့ၢ်ကီးန့ၣ်န့ၣ် အဃိဒီးမ့ၢ်နထံၣ်ဒ်လဲၣ်နီၤ အန့ၣ်န့ၣ် အဲၣ်ဒိးနၢ်ဟူစ့ၢ်ကီးလၢနၤစ့ၢ်ကီး ပှၤဒ်န့ၣ်စ့ၢ်ကီး ပကဟ့ၣ်ကူၣ်ဘၣ်အီၤကသ့ဒ်လဲၣ်မ့ၢ်နီၤ. ဘၣ်ဆၣ်မ့မ့ၢ်နၤလၢနပူၤန့ၣ် လၢ Sunday school လံာ်စီဆှံအဆၢဖိန့ၣ်အိၣ်ပာ်စၢၤ, အဒိပှၤလၢမ့ၢ်တအိၣ်ဘၣ်ဖုးအီၤန့ၣ်မ့ၢ် ပကဟ့ၣ်ကူၣ်ဘၣ်အီၤဒ်လဲၣ်. မ့ၢ်နဟ့ၣ်ကူၣ်ပှၤ နဟ့ၣ်ခီဟ့ၣ်နီၤပှၤ တၢ်ကူၣ်ဘၣ်ကူၣ်သ့ပကသ့ဧါမ့ၢ် မ့ၢ် ပလၢစ့ၢ်နီၤ, ဒ်ဒီးတၢ်သ့ၣ်တဖၣ်န့ၣ်န့ၣ် ပကတဲဘၣ်အသးဒုးကကီယဲၢ်န့ၣ် ဘၣ်မနုၤအဃိလဲၣ် တၢ်သ့ၣ်တဖၣ်န့ၣ် အဝဲတဲအီၤဒုးန့ၣ် ဘၣ်တနီၤနီၤန့ၣ် ပကတဲဒ်လဲၣ်လဲၣ်, နမ့ၢ်လဲၤတဲအီၤနာ်က့ဒီး ယတဲဘၣ်တကီး နမ့ၢ်လဲၤတဲအီၤသ့ၣ် ဝဲတဲနၤ နလဲၤခီဖျိ နလဲၤအီခါ ယတဲနၤယဲၢ် အအိၣ်စ့ၢ်ကီးယဲၢ်လီၤ. ဘၣ်ဆၣ်သနာ်က့န့ၣ် နဘၣ်လဲၤတဲအီၤတထံၣ်လၢတချုးလၢ ခဲမုၢ်ဆ့ၣ်တၢ်ကမၤနသးဒုးနၤန့ၣ် တသ့ၣ်ညါဘၣ်. ခဲမုၢ်ဆ့ၣ်အခဲမဟါ နၣ်ရံၣ်ဘဲလီၢ်ခံန့ၣ် တသ့ၣ်ညါဘၣ်. ဖဲတချုးဒံးတၢ်ပတမၤတခါန့ၣ် ပကြၢးပဝဲဒၣ်န့ၣ် ပကြၢးပီၢ်ယၢ်လီၤက့ၤပသး အဃိန့ၣ် ပသ့အဲၣ်ဒိးတဲဒ်န့ၣ်လီၤမး. ဘၣ်ဆၣ်သနာ်က့န့ၣ် ပှၤတဂၤလၢအတဲဝဲဒုးတန့ၢ်ဂ့ၤတန့ၢ်ဘၣ်န့ၣ် ဘၣ်မနုၤအဃိလဲၣ်န့ၣ် အဝဲန့ၣ်အတၢ် ပကတဲဒၣ်လဲၣ် အတၢ်ဆၢတဲာ်လီၤသးန့ၣ် လၢယၤန့ၣ် ယဆၢတဲာ်လီၤသးလၢညါဘျီဘျီလၢယကဒုးသ့န့ၣ် ဘၣ်ဆၣ်သနာ်က့ယမၤန့ၢ်ဧါ, ထဲယဲတဂၤ ယမၤတန့ၢ်ဘၣ်. ယၤန့ၣ် ယန့ၢ်ဒၣ်က့ၤလၢယဖးဒၣ်ယလံာ်စီဆှံ ဒီးယဘါထုကဖၣ်လီၤ. မုၢ်ဆ့ၣ်ထီၣ်တနံၤန့ၣ် ယတဘိးသးအီလၢၤဘၣ်. ပှၤတဂၤလၢအီတ့ၢ်တၢ်မူၤတၢ်ဘှီး စွဲတ့ၢ်တၢ်မူၤတၢ်ဘှီးယၤ, ယဒုးလၢညါန့ၣ် တၢ်တဝါထီၣ်ယၤ ယယုၢ်ထီၣ်ယၤလံ နခံသွံၣ် ယမဲာ်ကဖုးလီၤလံ. ဘၣ်သ့ၣ်ပှၤကထံၣ်ဘၣ်ယၤအိၣ်ဝဲဖဲတနီၤနီၤဖဲန့ၣ် ဘၣ်ဆၣ်သနာ်က့ ယပာ်လီၤသးလၢယကဒုး, ယအီတပှၢ်တၢၢ်န့ၣ် ယဖိယမါစံၣ်လၢာ်လီၤ. ယအီယမူၤသ့ ယစုဆူၣ်ခီၣ်တကး ယဖိမါဖီခိၣ်, ဘၣ်ဆၣ်သနာ်က့ ယဆၢတဲာ်ထီၣ်က့ၤသးတနံၤဃီဃီဖဲ ယကဒုးသ့ဒီးယကဖးလံာ်စီဆှံ ယမ့ၢ်သံလၢသံလီၤ. ယမ့ၢ်သံလၢဝံၤလီၤ ယကမ့ၢ်မူန့ၣ် ယကမၤယွၤတၢ်လီၤ. ယဆၢတဲာ်ထီၣ်ယသးအဃိန့ၣ် ယဖးလံာ်စီဆှံဒီးယဘါထုကဖၣ်, ဝံၤလီၤယအၢၣ်လီၤကစၢ်ယွၤလၢ နမ့ၢ် ယဒုးသ့မ့ၢ်ဝံၤန့ၣ် ယကက့ၤထီၣ်လံာ်စီဆှံကၠိ, ယၤလၢယမါန့ၣ် ခီဖျိယသူတၢ်မူၤတၢ်ဘှီးအဃိန့ၣ် ပဒိၣ်ပာ်လီၤဝဲဒၣ် 5 နံၣ်, တုၤလၢယဟးက့ၤကဒါက့ၤ ဒီးယဖးလံာ်စီဆှံန့ၣ် 7 လါ, ယဘါထုကဖၣ် 7 လါ, citizen န့ၣ် ပှၤတဟ့ၣ်ယၤဘၣ်. Citizen န့ၣ် ပှၤတဟ့ၣ်ယၤဘၣ်. ယဘၣ်လဲၤထီၣ်လၢထးခီန့ၣ် ယတဲပှၤညီ ယကဘါထုကဖၣ်တနွံန့ၣ် citizen န့ၣ် ယကဘၣ်လဲၤဟံးလီၤမး. လီၤလၢယတၢ်နာ်အဃိန့ၣ် ယဘါထုကဖၣ်ဒီး တနွံလီၤ citizen ဝဲ ဘၣ်မနုၤအဃိလဲၣ် ယတၢ်န့ၣ် ပှၤအိၣ်လၢ weapon အိၣ်လၢကျိဒ်န့ၣ် ပာ်ဒီဒူၣ်န့ၣ် ပှၤတဲ ပှၤတီၢ်လီၤယၤလၢ case န့ၣ် အဃိန့ၣ် ဘၣ်ဆၣ်သနာ်က့ တမံၤတမံၤဂ့ၤ အဝဲအီၤဒုး မ့မ့ၢ်ဒ်အီၤလၢပှၤတဂၤလၢ အဲၣ်ဒိးဝဲ အမ့ၢ်အဲၣ်ဒိးဒုး အမ့ၢ်အဲၣ်ဒိးဟးက့ၤတၢ်န့ၣ်ဒုး မ့ၢ်ဖးလံာ်စီဆှံဒီးဘါထုကဖၣ်ဒီးယနာ်လၢ ကဟဲက့ၤဒံးအီၤယၤလီၤမး. ဘၣ်မနုၤအဃိလဲၣ် တၢ်ကစၢ်ယွၤကလုၢ်ကထါတဲဝဲဒၣ် နမ့ၢ်ကိးထီၣ်ဖဲလံာ်မတၤလဲၣ် ဖဲဝံယံးရမံယၤ ဆၢဒိၣ် 33 ဆၢဖိ 3 န့ၣ် မ့ၢ်ကနကဒုးထံၣ်နတၢ် ဖဲန့ၣ်ဖးဒိၣ်ဖးထီ အဃိန့ၣ် ယတၢ်လဲၤခီဖျိဒ်န့ၣ် ယတၢ်ယဘၣ်ကွၢ်ဆၢၣ်မဲာ်တၢ်န့ၣ် citizen ခါလၢ ယၤလၢယမါန့ၣ် 5 နံၣ် တမ့ၢ်တၢ်စှၤဘၣ်. လၢတၢ်ထုကဖၣ်အဃိန့ၣ် 7 လါန့ၣ် ယမါဟးက့ၤဒၣ် ပှၤထုးပာ်ထံၣ်လိာ်သးတန့ၢ်ဘၣ်. ပမ့ၢ်လဲၤထံၣ်လိာ်သးန့ၣ် ကဘၣ်အိၣ်ဝဲဒၣ် 500 ယလဲၤဘၣ်အိၣ်ဖးယံာ် လၢပဘိးတန့ၢ်ဘၣ်မး. အဃိန့ၣ်ပဒိၣ်န့ၣ် ဘၣ်မနုၤအဃိလဲၣ် ယမ့ၢ်လဲၤထီၣ်ခိးရူၢ်န့ၣ် ယၤန့ၣ် ကဘၣ်အိၣ်ဆိးပူၤ 15 နံၣ်. ကစၢ်ယွၤန့ၣ်ကတဲာ်ကတီၤတၢ်ခဲလၢာ် ကစၢ်ယွၤန့ၣ်မၤလၢကတီၤအဃိန့ၣ် မၤတဘၣ် တၢ်ခဲလၢာ်ကၠီပျီန့ၣ် ကစၢ်ယွၤကတဲာ်ကတီၤတၢ်လၢအဂ့ၤလၢယဂီၢ်လီၤမး. တမံၤတမံၤ အဝဲကဘၣ်မ့ၢ်ပှၤလၢဆၢတဲာ်လိာ်သးယဲ အမ့ၢ်တဆၢတဲာ်ဝဲမ့ၢ်မၤဝဲယဲလီၤဒီး ပကတဲဒ်လဲၣ် ကလဲၤသးဒ်ဒီး ပဘှီဘၣ်ကီမး ဒ်န့ၣ် တမံၤတမံၤဒီး တၢ်ထုကဖၣ်မ့ၢ်ဃ့ဘါထုကဖၣ်လၢအဂီၢ် တနီၤနီၤဒီးဘါထုကဖၣ်တပှၢ်တၢၢ်အယံာ်လၢနံၣ် 20 30 မး ပဝဲက့ၤပီလိာ်ဒၣ်ကျဲအိၣ်ယမး ယၤဒ်ယတၢ်လဲၤခီဖျိ လၢယတကိးန့ၣ် ယတဲအီၤလံ ယတဲအီၤနာ်က့န့ၣ် အဝဲတဲယၤအိၣ် သးစၢ်န့ၣ်ယၤမး အဝဲတဲယၤ နဖိသၢဂၤမး နက့ၤဒုၣ်ဒါကသ့ ယတဲအီၤ တမ့ၢ်ဘၣ် ပုၢ်ဒ့ဧၢ တၢ်သ့ၣ်တဖၣ်န့ၣ် တဘၣ်လိာ်ကွၢ်ယၤဘၣ် ခဲမုၢ်ဆ့ၣ်တၢ်ကမၤလိာ်သး နနၤဒ်လဲၣ်န့ၣ် တသ့ၣ်ညါဘၣ်. ဘၣ်ဆၣ်န့ၣ် အဝဲကခဲနာ်က့ တချုးပီၢ်ယၤနာ်က့ ဘၣ်မနုၤအဃိလဲၣ် အဝဲဒၣ်အသးသမူတအိၣ်လၢၤဘၣ်မး သဲးခံလၢအဂီၢ်ဖးဒိၣ် အဃိန့ၣ် တၢ်သ့ၣ်တဖၣ်န့ၣ် ပမ့ၢ် ဒိၣ်ဒ်ဒီး ပမ့ၢ်လဲၤတဲအီၤ သ့သ့ဘၣ်ဘၣ် ပှၤလၢအတၢ်လဲၤခီဖျိအိၣ်ဘၣ်သ့ၣ်တဖၣ် ပမ့ၢ်လဲၤတဲအီၤနာ်က့သ့ၣ်န့ၣ် အဝဲသ့ၣ်အီၤဒုးန့ၣ် အဝဲအတၢ်ဆၢတဲာ်လၢကစၢ်မ့ၢ်တအိၣ်ဘၣ်ဒီး ပမၤတဘၣ်လၢၤဘၣ်ဝဲန့ၣ် တနီၤနီၤအတၢ်ဆၢတဲာ်လၢကစၢ်မ့ၢ်အိၣ်အီၤဒုးန့ၣ် အဂ့ၤကတၢၢ်ဟ့ၣ်ကူၣ်ပာ်ဖးလံာ်စီဆှံလၢဘါထုကဖၣ်န့ၣ် တၢ်လၢမၤတန့ၢ်ဘၣ်န့ၣ် တအိၣ်နီတမံၤဘၣ်. တၢ်လၢယွၤမၤတသ့အီၤတအိၣ်နီတမံၤအဃိန့ၣ် အဝဲတၢ်ဆၢတဲာ် အဒံးကးလၢအတၢ်ဆၢတဲာ်လီၤမး ယအဲၣ်ဒိးဟ့ၣ်ကူၣ်ပာ် အတၢ်ဆၢတဲာ်မ့ၢ်တအိၣ်ဘၣ်ဒီး ပမၤတဘၣ်မး တၢ်ခဲလၢာ် တၢ်ဘျုးလီၤ. Wow, ဖးဂ့ၤညါခီပညီ လၢပဒီပုၢ်ဝဲၢ်ခွါသရၣ်ဒၣ်တၢ် share ဟ့ၣ်ခီဟ့ၣ်နီၤပှၤန့ၣ် ခီပညီ ကစၢ်ကလုၢ်ကထါလၢကဘၣ်မူဃာ်လၢပူၤ ခံခါနီၢ်ကစၢ်အတၢ်ဆၢတဲာ်လၢကဘၣ်ပာ်အံၤနီၤ ခီပညီ ဖုၣ်ဝဲဒၣ်ကၠီဒုတဲဝဲန့ၣ် တၢ်နာ်ဒီးတၢ်မၤဒီး မ့ၢ်ပိာ်ထွဲအခံန့ၣ်န့ၣ် ကစၢ်ယွၤကမၤတၢ်ဖဲန့ၣ်လီၤ. ဒီးတၢ်ဘျုးဖးဒိၣ်လၢနဟ့ၣ်ခီဟ့ၣ်နီၤပှၤ လၢစ့ၢ်ပမၤလိန့ၢ်ဘၣ်အါထီၣ်ဖးဒိၣ်ညါ, တၢ်ဘျုးဖးဒိၣ်လၢတဂီၤညါပမၤလိတၢ်န့ၣ် ပအိၣ် 19 ဂၤ ခဲအိၣ်ဒီး 18 ဂၤနာ်က့ဒီး ပမၤလိန့ၢ်တၢ် မ့မ့ၢ်ယၤ personally န့ၣ် ယဟ့ၣ်ခီဟ့ၣ်နီၤတၢ် မ့ၢ်ကိးဖဲ 50 မနုၤက့ ယဒိးန့ၢ်ဘၣ်က့ၤဝဲဒၣ် 100% ညါ, တၢ်ဆိၣ်ဂ့ၤလီၤ. အဃိဒီး ပ Bible study မ့ၢ်တၢ်ဆိၣ်ဂ့ၤဆိၣ်ဝါ, ဒီးယထံၣ်ဝဲဒၣ်လၢဖဲန့ၣ်န့ၣ် အိၣ်ဒီးကီၢ်ထူလၢပအခးအီၤမံၤတဂၤ အဝဲမၤဝဲဒၣ် hi ဆိကမိၣ်ကဲဒီးတဲတၢ်တမံၤမံၤဘၣ်ယၤနီၤ, အမံၤလၢကီၢ်ထူမ့ၢ် မ့ၢ်နၤလၢဂ့ၤနီၤ, နၤလၢဂ့ၤ, နၤလၢဂ့ၤကွၢ်ဒဲးနီၤ, အဝဲ ယဟဲဝဲလီၤတဘျီဒ်လီၤဘၣ်ဒီး ယဆိကမိၣ်သး ဒ်သိးဒီးပသရၣ်မ့ၢ်က ပသရၣ် အဝဲဒၣ် အတၢ်ကတိၤဒီး အတၢ်လဲၤခီဖျိမ့ၢ်ကန့ၣ်မး အဝဲဒၣ်ယဲနာ်က့ အတလီၤဆီလိာ်သးအါက့ၤဘၣ်, မ့ၢ်အကျဲတပိာ်ဃီလီၤတဟါညါအံၤန့ၣ် တမ့ၢ်လၢတၢ်ပာ်ဆံးပာ်တိၢ်ဘၣ်နီၤ, အဝဲယဆိကမိၣ်သရၣ်သးဖှံဒုးဆှၢလီၤဝဲဒၣ် Zoom ဒုးလၢအဝဲ ပစမရနၤခရံာ်တၢ်အိၣ်ဖှိၣ် Zoom န့ၣ် မၤမၤလီၤမး, ယဲဒၣ်သ့ၣ်ညါဘၣ်မး ယနၢ်ဟူလၢအဝဲဒၣ်မုၢ်သၢနံၤဟါန့ၣ် အိၣ်ဒီးတၢ်မၤလိလံာ်စီဆှံ ကိးဟါဒဲးလီၤအဃိန့ၣ်န့ၣ် တဟါအံၤယဝးလၢစးပၠးဘျီဒီး မ့ၢ်ကန့ၣ် ယကနၣ်လၢ YouTube မး, ယကနၣ်လၢ YouTube ယသရၣ်အဝဲဒၣ် စံလၢထူ အဝဲဒၣ်သိၣ်လိတၢ်န့ၣ် ယကနၣ်ဘၣ်သူဘၣ်သးယၤစ့ၢ်ကီး, ဒီးအဝဲဒၣ်တၢ်မၤလိသ့ၣ်တဖၣ်လၢ YouTube န့ၣ် ယကနၣ်အီၤတဘျီတဘျီနီၤ, အဃိန့ၣ်ဒီး အဝဲတဟါညါအံၤန့ၣ် ဒီးယဝးလီၤဒုး အဝဲယနၢ်ဟူလၢပတဲသကိးဘၣ်ဃးဒီး ဘၣ်ဃးဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢတၢ်မူၤတၢ်ဘှီး တၢ်အီၣ်တၢ်အီသ့ၣ်တဖၣ်အကျါန့ၣ်နီၤ, ယနီၢ်ကစၢ်ဒၣ်စ့ၢ်ကီးန့ၣ် ယဟဲက့ၤလၢတၢ်သ့ၣ်တဖၣ်န့ၣ်အကျါလီၤ. အဲၣ်ဒိးဟ့ၣ်ခီဟ့ၣ်နီၤက့ၤစ့ၢ်ကီးတကဲးနီၤ, လၢယ brother မုၢ်ကုၢ်ဂီၤန့ၣ် brother သရၣ်မုၢ်ကုၢ်ဂီၤန့ၣ် ဟီဒုးအဝဲဒၣ် အလဲၤခီဖျိဝဲဒုးတမံၤစ့ၢ်ကီးနီၤ, အဝဲဒၣ် နာ်က့ဒုး တဂၤလၢလီၢ် တဂၤလၢလီၢ်ဒုး အဝဲဒၣ် ကစၢ်ယွၤကဆီတလဲဝဲတဂၤတမံၤတဂၤမံၤလီၤ. မ့မ့ၢ်လၢယဲဒၣ်ဟီဒုးန့ၣ် နာ်က့တလီၤဆီလိာ်သးစ့ၢ်ကီးဘၣ်, အဝဲ ယတၢ်ယဆီတလဲန့ၣ်လၢ 2021, ယတၢ်ယဆီတလဲ, နာ်က့ယဘျၢထံဒုးလၢယသးအိၣ် 14 နံၣ်န့ၣ်လံနီၤ, ဘျၢထံလၢသးအိၣ် 14 နံၣ်, လံာ်စီဆှံဒုး အဝဲဒၣ် ဖးဝဲဘၣ် လိၣ်ရိၤဘၣ် တဆၢခံဆၢ, ဒ်သိးဒီးယွၤမ့ၢ်ယပှၤကွၢ်သိသ့ၣ်ဒုး အဝဲဒၣ် အိၣ်လၢကိးပူၤကနၤလီၤ, ရိၤဘၣ်ကနၤလီၤ 1 တုၤလၢ 23 ဆၢဖိ 1 တုၤလၢ 6 န့ၣ် ရိၤဘၣ်ကနၤလီၤ. ဘၣ်ဆၣ်နာ်က့လံာ်စီဆှံကျါန့ၣ် အိၣ်ဒၣ်လံာ်စီဆှံလီၤနီၤ, တမ့ၢ်လၢ အဝဲဒၣ်တၢ်ဆီတလဲတအိၣ်ဘၣ်, တမ့ၢ်လၢကဘၣ်သူဘၣ်သးဒီး ကနၢ်ပၢၢ်အခီပညီဒီး ကတူၢ်ဘၣ်လၢနီၢ်ကစၢ်ဒီးဝဲတသ့ၣ်ညါဘၣ်နီၤ. ဒီးတုၤလၢ ယသးဆီတလဲဒ်လဲၣ်န့ၣ် ဖဲယကဲနာ်က့ပှၤခရံာ်ဖိန့ၣ်နီၤ အဝဲဒၣ်ယတၢ်အိၣ်မူန့ၣ် လီၤဂာ်ဒ်သိးဒီးလၢ အဝဲ ယလဲၤဘါယွၤဒ်ယလဲၤဘါယွၤစ့ၢ်ကီး, ဒ့တၢ်သူၣ်ဝံၣ်သးဆၢတၢ်လၢသူၣ်ဘီၣ်သးစၢ်အကျါ, ဘၣ်ဆၣ်သနာ်က့န့ၣ် တၢ်ပလၢၢ်ဘၣ်ကစၢ်ယွၤအတၢ်အဲၣ်ဒီး သူၣ်သးဆီတလဲ ဖးယွၤကလုၢ်ကထါဒီးလၢ သးကစဲးဒီးယွၤကလုၢ်ကထါအီၤဒုးတအိၣ်ဘၣ်. အိၣ်ဒၣ်လၢ တၢ်စံၣ်တဲၤတဲလီၤသ့ၣ်မ့ၢ်ဂ့ၤ, မ့ၢ်ထီန့ၣ် ကနၣ်တမုာ်ဘၣ်, ကနၣ်မုာ်လၢ တၢ်စံၣ်တဲၤတဲလီၤလၢအဝဲ ပာ်ဒီးတၢ်ကတိၤ ဒ်သိးစီၤပီလူးတဲဝဲတၢ်ကတိၤ အဝဲဒၣ်ပူကလီကလီကျါန့ၣ်မး, ကနၣ်မုာ်ဒိၣ်မး, ဘၣ်ဃးမ့မ့ၢ်ယွၤကလုၢ်ကထါအဂီၢ်န့ၣ် ကနၣ်တမုာ်အါအါဘၣ်. ပှၤမ့ၢ်တဲတၢ်မ့ၢ်တၢ်တီန့ၣ် ကနၣ်တမုာ်ဘၣ်. ဘၣ်ဆၣ်နာ်က့ 2021 န့ၣ် အဝဲဒၣ်ယထူၣ်ဖျဲးထီၣ်က့ၤ, ဖဲယထူၣ်ဖျဲးထီၣ်အခါန့ၣ် ဘၣ်မနုၤအဃိလၢယထူၣ်ဖျဲးလဲၣ်န့ၣ် အဝဲဒၣ်ယအိၣ်လၢတၢ်မူၤတၢ်ဘှီး တၢ်အီၣ်တၢ်အီ ကသံၣ်ကသီသ့ၣ်တဖၣ်, ဒီးအဝဲဒၣ် ကသံၣ်တၢ်ဖးဝါလၢပှၤကိးဝဲန့ၣ်မး, တၢ်ဖးဝါန့ၣ်, ယအီကသံၣ်တၢ်ဖးဝါတခါန့ၣ် ယအိၣ်န့ၢ်က့ၤ 130 ပၣ်လီၤ. ခဲခဲအံၤန့ၣ် အိၣ် 180 ဘျဲၣ်လံ, အပၣ်, အဝဲဒၣ် ဖဲအခါန့ၣ်န့ၣ် မါနာ်က့သူၣ်လဲၤသးလဲၤယၤစ့ၢ်ကီးလီၤ. မါနာ်က့သူၣ်လဲၤသးလဲၤ ဘါထုကဖၣ်ဒုၣ်ဒါအီၣ်ဘါထုကဖၣ်, ဘၣ်ဆၣ်နာ်က့န့ၣ် ကစၢ်ယွၤတမၤတၢ်ဘၣ်. သရၣ်သမါဟဲဘါထုကဖၣ် ဟီဒီးန့ၢ်အတၢ်လၢအိၣ်လၢယသူၣ်က့သးလၢပှၤသ့ၣ်တဖၣ်န့ၣ် အဝဲတဘၣ်ဃးယလိၤဘၣ်. ဘၣ်ဆၣ်နာ်က့ဒီး လၢ 2021 တလါဘၣ်န့ၣ်ဒီး အဝဲဒၣ်ယပျဲၢ်ဖီၣ်ယၤသၢ, ပျဲၢ်ဖီၣ်ယၤလွံၢ်ဘျီ လါကတၢၢ်တဘျီန့ၣ် အဝဲဒၣ် ယဟဲက့ၤဘၣ်က့ၤလၢ snow ကျါ, ယဟဲက့ၤဘၣ်လၢ snow ကျါဘျီအဃိန့ၣ် ယသးန့ၣ်သိၣ်ဃီၣ်လီၤက့ၤယသး နဒိးနီၣ်နသးဘၣ်လံဧါ, အဝဲဒၣ် နဒိးနီၣ်နသးန့ၣ်လံဧါ, ဒီးယဘၣ်ဟဲက့ၤဒီးခီၣ် snow ကျါတၢ်ချံၣ်ဝဲန့ၣ် ယဘၣ်က့ၤဒီးခီၣ်ဖးယံာ်ညါမး, အဝဲဒၣ်တၢ်ဆၢကတီၢ်န့ၣ် ကဘၣ် 2 နၣ်ရံၣ်, 1 နၣ်ရံၣ် 2 နၣ်ရံၣ်ညါန့ၣ်မး, အဃိန့ၣ်န့ၣ် ယဟဲက့ၤဒီးခီၣ်လီၤဒီး ယဘၣ်ဟဲက့ၤဒီးဘၢၣ်လၢယဟံၣ်န့ၣ်, ဟဲက့ၤ, ယဟဲက့ၤအိၣ်ခိးဘၢၣ်န့ၣ် ဘၢၣ်န့ၣ် လိၣ်လိၣ်ကဟဲန့ၣ် ယဘၣ်ဟဲက့ၤလၢတၢ်ချံၣ်ကျါန့ၣ်, အဃိန့ၣ်န့ၣ် ဖဲန့ၣ်န့ၣ် အဝဲဒၣ်ယသးန့ၣ်သိၣ်ဃီၣ်လီၤက့ၤယသးဒီး အဝဲ ယတၢ်ပီၢ်ယၢ်န့ၣ် ဟဲအိၣ်ဒီး ဖဲအခါန့ၣ် တၢ်လၢကသံၣ်တခါန့ၣ် နမ့ၢ်အီန့ၣ် နတဘၣ်သးပာ်ပတုာ်ဘၣ်, နဘၣ်သးအီထီဘိလီၤ, ကိးနံၤဒဲးန့ၣ်အီထီဘိလီၤ, နဟဲက့ၤထီၣ်လၢ ဖဲန့ၣ်န့ၣ် ယဟး ဒ်သိးဒီးပှၤဖိသၣ်ဟးမုၢ်မဆါတနံၤညါအံၤလီၤ လၢတၢ်အီၣ်တၢ်အီတၢ်မုာ်တၢ်ဘှီး ကသံၣ်ကသီသ့ၣ်တဖၣ်န့ၣ် ဟးဒီးအိၣ်ဒီးဖိဒီးမါနာ်က့န့ၣ် တနီၤဟဲက့ၤလၢဟံၣ်ဘၣ်, ဟးတနွံ ဟဲက့ၤလၢဟံၣ်တဘျီ ဟဲက့ၤလၢထံလၢနီၢ်ဝံၤဒီးဟးကဒီး, ယန့ၣ်မး, ယန့ၣ်, အဃိန့ၣ်န့ၣ် တုၤလၢအဝဲ 2000 တလါဘဲန့ၣ်န့ၣ် တလါဘဲ, တလါဘဲဝဲန့ၣ် ဘၣ်ဒံး snow လီၤ တၢ်ချံဖုမုၢ်လီၤဝဲန့ၣ်, ဖဲဖဲန့ၣ်န့ၣ် ယသးန့ၣ်သိၣ်ဃီၣ်လၢက့ၤသးဖဲန့ၣ်တဘျီန့ၣ် ဝံၤတဘျီန့ၣ် ယဟဲက့ၤလၢဟံၣ်, ယဟဲက့ၤလၢဟံၣ်တဘျီန့ၣ်, ယဟဲက့ၤန့ၣ် အဝဲဒၣ် ဒ်သိးဒီးလၢတၢ်အီၣ်တၢ်အီလၢ ယဘၣ်သးအီၣ်န့ၣ် နာ်က့ယလဲၤဒုး ယလဲၤလၢဃုဒံး, ဖဲခါန့ၣ် ယပျ့ၢ်ကါ ယဘီကါယဲ, ဒီးဖဲဖဲန့ၣ်န့ၣ် အဝဲဒၣ် ယလဲၤဃုအီၣ်က့ၤဝဲဒၣ် ယကသံၣ်ခါန့ၣ် တအိၣ်လၢၤဘၣ်ဘျီဒုး တအိၣ်လၢၤဘၣ်, တအိၣ်လၢၤစ့ၢ်ကီးဘၣ်, ဘျီဃီဒုး တံၤသကိးသ့ၣ် တံၤသကိးနာ်က့ဒီး ဖဲဆၢကတီၢ်ဖဲန့ၣ် တံၤသကိးနာ်က့တအိၣ်လၢၤဘၣ်, ဘျီဃီဒုးန့ၣ် အဝဲ မီၢ်ထူဒုးယအီဒံးဖဲအခါန့ၣ်, ယအီဒံးမီၢ်ထူလၢာ်ဒံးခံထူ, မီၢ်ထူလၢာ်ခံထူဘျီဒုး ယဟဲက့ၤ, ယဟဲက့ၤအိၣ်ကဒါက့ၤလၢဟံၣ်, ယတဟးလၢၤဘၣ်, ယတံၤသကိးသ့ၣ်တဖၣ်စ့ၢ်ကီးနာ်က့န့ၣ် ယတရ့လၢၤဘၣ်, ဘျီဃီဒုးန့ၣ်ဒီး အဝဲ ယမါယဖိသ့ၣ်န့ၣ်ဟီဒုး အဝဲသ့ၣ်ဘါသကိးယွၤလၢဟါလီၤခီန့ၣ် ကိးဟါဒဲး ကိးဟါဒဲး ကိးဟါဒဲး, ဒီးအဝဲသ့ၣ်ဘါထုကဖၣ်န့ၣ်လၢယဂီၢ်, ဖဲယမံအခါန့ၣ် အဝဲသ့ၣ်တီၣ်ထီၣ်စုလၢယဖီခိၣ်ဒီးဘါထုကဖၣ်န့ၣ်လၢယဂီၢ်, ဒီးယမါနာ်က့န့ၣ် အသူၣ်လဲၤသးလဲၤယၤ, ဒီးအဝဲဒၣ်ဒိးအါလၢယၤလၢကစၢ်ယွၤအစုပူၤ, ဘျီန့ၣ်န့ၣ် အဝဲဒၣ် အနီၢ်ကစၢ်ဒၣ်ဝဲဘၣ်လဲၤခီဖျိဝဲတဘျုးနံၣ်ညါ, ဒီးဖဲဖဲန့ၣ်န့ၣ် စးထီၣ်ဖဲယထံၣ်က့ၤဝဲဒၣ် ယဖိယမါသ့ၣ်မၤယၤဒ်ဒ်နုၤ, ဒီးအဝဲဒၣ် အဝဲသ့ၣ်သ့ဃုာ်န့ၢ်ယခီၣ်, သ့ဃုာ်န့ၢ်ယခီၣ်လီၤဃီဒ်န့ၣ် ယထံၣ်ယပလၢၢ်ဘၣ်က့ၤဝဲဒၣ် အဝဲကစၢ်ယွၤအတၢ်အဲၣ်ဖဲန့ၣ်, ယထံၣ်ယပလၢၢ်ဘၣ်က့ၤဝဲဒၣ်ကစၢ်ယွၤအတၢ်အဲၣ်ဖဲန့ၣ်ဘျီန့ၣ်, ယမဲာ်ထံန့ၣ်လီၤ, ယမဲာ်ထံန့ၣ်လီၤဘျီဃီဒီး အဝဲဒၣ်ပှၤဟဲဘါယွၤလၢယဟံၣ်ဒီး ပှၤဟဲဘါထုကဖၣ်န့ၣ်လၢယဂီၢ်, ဖဲန့ၣ်န့ၣ် ပှၤဟဲ ဒ်သိးဒီးသူၣ်အၢသးသီသ့ၣ်တဖၣ်န့ၣ်အိၣ်လၢယပူၤဒံး, ဒီးဖဲန့ၣ်န့ၣ် ယဘၣ်လဲၤခီဖျိဒီးတၢ်ဟၢဖၢဆါတခါန့ၣ်, အဝဲဖးဆါညါဘၣ်ဆၣ်နာ်က့န့ၣ်, အဝဲ ယလဲၤခီဖျိသ့, ဒ်သိးတၢ်ဝံသးစူၤတၢ်ဆီၣ်လီၤသး, ဒီးဖဲန့ၣ်န့ၣ် ယစးထီၣ်ဖးဝဲယွၤကလုၢ်ကထါ, ဒီးယကနၣ်ဝဲဒၣ်တၢ်သးဝံၣ် praise worship song သ့ၣ်တဖၣ်, ဒီးအဝဲဒၣ်ယစးထီၣ်ဖးလံာ်စီဆှံယွၤကလုၢ်ကထါဖဲန့ၣ်, ဒီးယဖးဘၣ်က့ၤဝဲဒၣ်လၢ 1 ကရံၣ်သူး 6, 1 ကရံၣ်သူးအဆၢဒိၣ် 3 အဆၢဖိ 16, 17 မ့ၢ်ဂ့ၤ, 1 ကရံၣ်သူးအဆၢဒိၣ် 6 အဆၢဖိ 19 မ့ၢ်ဂ့ၤ, သုနီၢ်ခိန့ၣ်မ့ၢ်ယွၤအတၢ်လုၢ်ဟံၣ်လီၤ. ဒီးယွၤအသးစီဆှံအိၣ်လၢသုပူၤန့ၣ်မ့ၢ်သုတသ့ၣ်ညါဘၣ်. ပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. ဖဲန့ၣ်လံာ်စီဆှံတဆၢန့ၣ် ထီၣ်ဘၣ်ယသးတဘျီဃီန့ၣ်, အဝဲယသးန့ၣ် မၤသးဒ်သိးဒီးယသးလီၤတဘျီဃီန့ၣ်, အဝဲယမဲာ်ထံန့ၣ်လီၤဘျူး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 ဘျီဃီန့ၣ် အဝဲ ဒ်သိးဒီးလၢ အဝဲကစၢ်ယွၤန့ၣ် အကဲဝဲဒၣ်ယနီၢ်ခိအံၤ တမ့ၢ်ယနီၢ်ကစၢ်အတၢ်ဘၣ်, ကဲကစၢ်ယွၤအတၢ်, ဒီးကစၢ်ယွၤအသးစီဆှံအိၣ်လၢယပူၤမး ယတသ့ၣ်ညါဘၣ်. ဒီးဖဲန့ၣ်န့ၣ် ယမဲာ်ထံလီၤဘျီဃီန့ၣ် ယပလၢၢ်ဘၣ်က့ၤဝဲဒၣ်ကစၢ်ခရံာ်အတၢ်အဲၣ်ယၤဝဲန့ၣ်, ဒီးယဖးဘၣ်က့ၤဝဲဒၣ်လံာ်စီဆှံလၢ အဝဲဒၣ်ကစၢ်ခရံာ်လဲၤဃ့ဘါထုကဖၣ်လၢက့ၤသ့စ့မုၢ်နၤဒီး လီခီအံၤလဲၤပူၤကွံာ်ယၤ မ့ၢ်သ့ဒီးမ်လဲၤပူၤကွံာ်ယၤဒီး ဘၣ်ဆၣ်သနာ်က့ဖဲဒၣ်ယသးတမ့ၢ်ဘၣ်န့ၣ်, ပှၤဃိန့ၣ် ယမဲာ်ထံလီၤဘျီဃီ ယပလၢၢ်ဘၣ်က့ၤခရံာ်အတၢ်အဲၣ်ယၤဝဲန့ၣ်, အဝဲဒၣ်အိၣ်လၢယဖိယမါသ့ၣ်အပူၤ, ယဟးအီၣ်ဟးအီ ယလဲၤတူၢ် casino အလဲၤ ဟးအီၣ်ဟးအီနာ်က့န့ၣ် ယဖိယမါသ့ၣ်န့ၣ်တူၢ်လိာ်ယၤ, ယဖိယမါသ့ၣ်န့ၣ် ယဟဲက့ၤလၢဟံၣ်နာ်က့ အတတဲပိာ်တဲအါယၤဘၣ်ဒီး ဝံသးစူၤဝဲဒၣ်ယၤဝဲန့ၣ် ယထံၣ်က့ၤဝဲဒၣ် မ့တမ့ၢ်လၢခရံာ်အတၢ်အဲၣ်ဒီးယွၤအတၢ်အဲၣ်အိၣ်လၢယဖိယမါသ့ၣ်အပူၤဘၣ်န့ၣ် အဝဲဒၣ် ယနီၢ်ကစၢ်ဒၣ်ယဲန့ၣ် ယသ့ၣ်ညါလၢ ယဘၣ်လဲၤခီဖျိဒၣ် အဝဲဒၣ် ဘူးတ့ၢ်မးလၢပှၤကက့ၤဆှၢက့ၤယၤဆူယိၤကီၢ်, ဘၣ်ဆၣ်နာ်က့န့ၣ် အဝဲ ကစၢ်ယွၤအဘျုးအဖှိၣ်ဒီး အဝဲဒၣ်ယလဲၤခီဖျိဝဲဒၣ် သ့ယထူၣ်ဖျဲးထီၣ်က့ၤ, ဒီး အဝဲဒၣ်စးထီၣ်ဖဲဖဲန့ၣ် ယသးသူက့ၤသးလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီဒီး ယဖးဝဲဒၣ်လံာ်စီဆှံန့ၣ် တချုးတနံၣ်ဘၣ်န့ၣ် ကတၢၢ်န့ၣ်တဝီ, ယဖးဒီး ယထံၣ်လီၤက့ၤဝဲဒၣ်ကစၢ်ခရံာ်တဂၤန့ၣ် အတၢ်အဲၣ်ယၤဘျီဃီန့ၣ်န့ၣ်, အဝဲဒၣ်ယပလၢၢ်ဘၣ်က့ၤဝဲဒၣ်ခရံာ်တၢ်အဲၣ်ဘျီဃီန့ၣ် ယတဲန့ၢ်ဒံဒၣ်အမုၢ်, အဝဲ ယကလဲၤထီၣ်လံာ်စီဆှံကၠိလီၤ, အဝဲဒၣ်ယတဲဒံဒၣ်အမုၢ်န့ၣ် ယကလဲၤထီၣ်လံာ်စီဆှံကၠိလီၤ, ဘျီအဝဲတီၢ်န့ၢ်လံာ်စီဆှံကၠိလီၤ 2022, 2024 လီၤဒီး ယဖျိထီၣ်ကဒါက့ၤဖဲ 2024 မး, အဝဲမ့ၢ်ဝဲဒၣ်တၢ်တခါလၢအဝဲ ပလဲၤခီဖျိ, ဒီးယနာ်သပှၢ်ကတၢၢ်လၢပဒီပုၢ်ဝဲၢ်လၢအအိၣ်လၢတၢ်မုာ်တၢ်ဘှီးသ့ၣ်တဖၣ်အကျါန့ၣ် အဝဲဒၣ်လိၣ်ဘၣ်ကစၢ်ခရံာ်အတၢ်အဲၣ်လီၤ. မ့ၢ်ဒိးန့ၢ်ကစၢ်ခရံာ်အတၢ်အဲၣ်ဒီး ယနာ်လၢအဝဲသ့ၣ် တအဲၣ်ဒိးအိၣ်မူဖဲအသးဒီး တအဲၣ်ဒိးလူၤဖဲအသးလၢၤဘၣ်နီၤ. ဖဲလၢပပလၢၢ်ဘၣ်က့ၤခရံာ်အတၢ်အဲၣ်အခါန့ၣ်န့ၣ် အဝဲဒၣ် ပတၢ်အိၣ်မူန့ၣ် တမ့ၢ်တၢ်နီတမံၤလၢၤဘၣ်. ဒ်စီၤပီလူးတဲဝဲအသိးလီၤ. ယသံဃုာ်ဒီးကစၢ်ခရံာ်လၢထူၣ်စုညါအလိၤဒီး ခဲကနံၣ်အံၤ တမ့ၢ်လၢယၤလၢၤဘၣ်န့ၣ် ခရံာ်မူလၢယပူၤလီၤန့ၣ်, အဝဲဒၣ်တၢ်တခါဝဲန့ၣ်မ့ၢ်ဝဲဒၣ် တၢ်တခါလၢယတၢ်အုၣ်သးစ့ၢ်ကီးနီၤ. မ်ကစၢ်ယွၤကဆိၣ်ဂ့ၤက့ၤ ဒီပုၢ်ဝဲၢ်သရၣ်သမါကိးဂၤဒဲး, ဒီးလၢဟါလီၤခီဒီးဆူမဲာ်ညါဒီး ပကဝးလီၤမၤလိသကိးတၢ် ဒ်ပသ့ၣ်ညါတ့ၢ်လံအသိးန့ၣ်လီၤ. တၢ်ဘျုးဒိၣ်မး. တၢ်ဘျုးလီၤနီၤ. တၢ်ဘျုးဖးဒိၣ်. Hello, သရၣ်တဲကဲတဲဧါ. တဲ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 . အဝဲယက့ၤလၢ California တဘျီဝဲ, ပတဲတၢ်လၢယဝဲၢ်ခွါမး, ပဝဲ ပှၤသးစၢ်သ့ၣ်တဖၣ်လၢပဖိပလံၤတဖၣ်ကဒိၣ်ထီၣ်ဖဲ ဘၣ်မၤဒ်လဲၣ်, ပှၤသးစၢ်ကၠိအါဒီဒူၣ်န့ၣ်ဧါ. အဃိန့ၣ်ခဲအံၤန့ၣ် ပသရၣ်ခံဂၤတၢ်လဲၤခီဖျိန့ၣ်ဧါ. အဃိန့ၣ် မ့ၢ်ကသရၣ် မ့ၢ်ကသရၣ်ဆံးလၢ်တကတဲဝဲလံ. အဝဲ ပဖှံလီၤတၢ်ချံဝံၤလံ, ဘၣ်ဆၣ်သနာ်က့န့ၣ် ကစၢ်ယွၤဒုးဒိၣ်ထီၣ်လီၤန့ၣ်ဧါ. အဃိန့ၣ် ပဖိပလံၤသ့ၣ်တဖၣ်နာ်က့ ခဲကလဲၤခါဆူညါကဒိၣ်ထီၣ်, ကထီၣ်ကၠိတ့ၢ်တၢ်တ့ၢ်န့ၣ် ကဘၣ်လဲၤထံၣ်တၢ်ဒီဒူၣ်မး. အဃိန့ၣ် တၢ်ချံန့ၣ် မ့ၢ်ဖှံလီၤဃာ်ဆိမး. ယဆိကမိၣ်ပသရၣ်ခံဂၤနာ်က့ ခီဖျိတၢ်ချံန့ၣ် ဖှံနုာ်ဃာ်အသးဝံၤလံအဃိန့ၣ်, အဆၢကတီၢ်ဘၣ်ဝဲ ကစၢ်ယွၤန့ၣ်မ့ၢ်ပှၤဒုးဒိၣ်ထီၣ်တၢ်န့ၣ်ဧါ. အဃိန့ၣ် ပှၤယကနၣ်တၢ်တခါ ဖးကၢ်ညါမး. အဝဲသ့ၣ်ခံဂၤန့ၣ် အိၣ်လံတၢ်ချံန့ၣ်, ဘၣ်ဆၣ်သနာ်က့န့ၣ် တုၤမ့ၢ်ကစၢ်ယွၤမၤဝဲန့ၣ် အဝဲဖးထီၣ်လီၤမး. အဃိန့ၣ် ယဆိကမိၣ်ပဖိပလံၤသ့ၣ်တဖၣ်အဂီၢ်နာ်က့ ပကဘၣ်ဖှံလီၤဘၣ်တၢ်ချံလီၤ. လၢအဝဲပသ့ၣ်ညါလၢကစၢ်ခရံာ်ဟ့ၣ်ဒိးတဲာ်တၢ်တၢ်ချံန့ၣ်ကဲ ထူကလံၤယွၤကထါလီၤမး. မ့ၢ်မ့ၢ်တၢ်ဘျုး. မ့ၢ် မ့ၢ် တၢ်ဘျုးလီၤ ကၠီဒူ, ခဲစ့ၢ်ကီး လၢနွံလၢကဟဲစ့ၢ်ကီး လၢတၢ်အိၣ်ဖှိၣ်ပဃ့တဃာ်သရိာ် ပငါတဃာ်ဝံၤ ပဖိပလံၤသ့ၣ်တဖၣ်န့ၣ် အခဲအံၤကဲထီၣ်တၢ်မၤလိအီၤနီၤ. အဃိသတးန့ၣ် လၢနီၢ်ဆံးဆံးကဲအပှၤဖှံအီၤတၢ်ချံလီၤ. အဃိသတးန့ၣ် မုၢ်ကနတဲတၢ်ဒီး ယသးန့ၣ် ဆၢလၢအံၤတနံၤညါနတီၢ်လီၤဝဲဒၣ် လၢ တခါန့ၣ်မ့ၢ်နီၤ ပငါသရိာ်လၢ တၢ်ဖးလၢ်တတီၤလၢ Sunday school ပကမၤလိအဂီၢ် စီၤကစၢ် တၢ်ခဲလၢာ်ကစၢ်ကတဲာ်ကတီၤတၢ် ဒီးအခဲကဲထီၣ်တၢ်မၤလိမ့ၢ်နီၤ, မ့ၢ်တၢ်ချံလၢပကဘၣ်ဖှံလီၤလီၤ. အဃိသတးန့ၣ် ယစံးဘျုးဘၣ်စ့ၢ်ကီးပသရၣ်ခံဂၤစ့ၢ်လီၤနီၤ, ခါဆူညါကစၢ်ယွၤကသူ သုအါန့ၢ်လီၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးနီၤ, တၢ်ဘျုး. တဂီၤညါအံၤ ယစံးဘျုးကစၢ်လၢပနၢ်ဟူဘၣ်စ့ၢ်ကီး ပအိၣ်ဒီးပတၢ်အုၣ်သး လၢပဒီပုၢ်ဝဲၢ်သရၣ်ခံဂၤ, wow, တၢ်ဆိၣ်ဂ့ၤလီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤနီၤ, ခရံာ်အလၤကပီၤကကျၢၢ်ဘၢက့ၤ တၢ်ဘၣ်တ့ခဲလၢာ်နီၤ, တၢ်ဘျုးဒိၣ်မးလီၤ, သးခုဒိၣ်မး. ဒီးယအဲၣ်ဒိးလၢအဒိ လၢတၢ်ဂ့ၢ်တခါခါအဖီခိၣ် မ့ၢ်တိုက်ဆိုင် ပဒီပုၢ်ဝဲၢ်သရၣ်ခံဂၤအဂ့ၢ် ယမ့ၢ်အဲၣ်ဒိးသူဝဲဒၣ်လၢယတၢ်မၤလိ ယသူသ့ဧါ. မ့ၢ်စ့ၢ်ယထံၣ်ဝဲဒၣ်လၢ very powerful လၢ ပှၤသးစၢ်လၢကအဲၣ်ဒိးကကြၢးနၢ်ဟူသုဂ့ၢ်သုကျိၤမး. မ့ၢ်မ့ၢ်မ့ၢ် မ့ၢ်သ့လီၤ. တၢ်ဘျုးဒိၣ်မး. အဝဲဒၣ်ဟ့ၣ်လီၤဟ့ၣ်ကပီၤကစၢ်ယွၤခဲလၢာ်ခဲဆ့လီၤနီၤ. အဝဲဒၣ် main န့ၣ်ကစၢ်ယ့ၣ်ၡူးခရံာ်လီၤနီၤ. အဝဲဒၣ်ပဒိးန့ၢ်က့ၤဒၣ်က့ၤကစၢ်ခရံာ်န့ၣ် အဝဲဒၣ်နီၢ်ယီၤဘိခဲလၢာ်န့ၣ်ကၤလီၤ. တၢ်ဘျုး တၢ်ဘျုး တၢ်ဘျုး. ယဘၣ်သဂၢၢ်ဝဲဒၣ်ဒီးတၢ်အိၣ်ဖှိၣ်သးပှၢ်တဂၤ အဝဲစ့ၢ်ကီးအမ့ၢ်ပှၤလၢအလီၤထွံလီၤယွၤ, ဒီးမ့ၢ်အိၣ်ဟးတဲအဂ့ၢ်, ဒီးတၢ်အိၣ်ဖှိၣ်သးပှၢ်လၢအဂၤတဂၤတဲအီၤလၢ နဟးတဲနဂ့ၢ်န့ၣ်တမ့ၢ်ရှးဧါ. အဝဲတဲဝဲဒၣ်လၢယတဲအီၤယဂ့ၢ်အဃိသတးဒီး ပှၤမ့ၢ်နၢ်ဟူဘၣ်က့ၤကစၢ်ယ့ၣ်ၡူးခရံာ်အကလုၢ်ကထါန့ၣ် ယတမ့ၢ်ရှးဘၣ်. အဝဲစ့ၢ်ကီး ယဃ့အတၢ်ပျဲလၢယမ့ၢ်တဲအီၤနဂ့ၢ်သ့ဧါ, နာ်က့လၢအကပီၤတကပၤ လၢပှၤသးစၢ်သ့ၣ်တဖၣ်ကမၤလိန့ၣ် အဝဲစ့ၢ်ကီးဟ့ၣ်ယၤတၢ်ပျဲ, ဒီးကဲထီၣ်က့ၤစ့ၢ်ကီးဝဲဒၣ် tools ဖိလၢယပာ်ဖှိၣ်ဃာ်လၢ မ့ၢ်ဟးဟ့ၣ်တၢ်သိၣ်လိသ့ၣ်တဖၣ် ခီမ့ၢ်တမ့ၢ်လၢပမၤမ့ၢ်ရှးမ့ၢ်တခီ ယွၤမၤတၢ်လၢအကတီၢ်န့ၣ်ဒ်လဲၣ်. ယအဲၣ်ဒိးဒုးထံၣ်ပှၤသးစၢ်သ့ၣ်တဖၣ် တၢ်ဘျုးဖးဒိၣ်လီၤ. မ့ၢ်ခဲအံၤ မ့ၢ်မ့ၢ်မ့ၢ် ဘၣ်တဘျီတခီၣ်သနာ်က့ ပှၤသးစၢ်န့ၣ်က့ၤ ဝဲသ့ၣ်တတုၤတရီးဘၣ်, ဘၣ်ဆၣ်န့ၣ် ပသ့ၣ်န့ၣ် ဘၣ်သဂၢၢ်လီၤသး တၢ်အိၣ်ဖှိၣ်နာ်က့န့ၣ် ပတဲလၢတၢ်အိၣ်ဖှိၣ်နာ်က့ တၢ်ဖုထံဖုထီကအိၣ်တနီၤအံၤ ပသ့ၣ်တလဲၤဃုာ်ဒၣ်ဂီၤလၢတၢ်အိၣ်ဖှိၣ်ပူၤ, ဘၣ်ဆၣ်သနာ်က့ ဖဲန့ၣ်ကပာ်တနီၤ လၢယတၢ်လဲၤခီဖျိယဟးက့ၤတုၤဒီး ယလဲၤက့ၤဒၣ်က့ၤတနီၤန့ၣ် တၢ်သ့ၣ်တဖၣ်န့ၣ် လၢတၢ်အိၣ်ဖှိၣ်ပူၤန့ၣ် အါတက့ၢ်ဘၣ်ဘျီခီ ယ battery ဘိကဒီးယၤ အပှၤဒီးဟ့ၣ်ယၤတၢ်အုၣ်က့ၤခီၣ်က့ၤသ့ တနီၤနီၤလၢ အတၢ်လဲၤခီဖျိတအိၣ်ဘၣ် အတၢ်တူၢ်ဘၣ် အဘၣ်သ့ၣ်သ့ၣ် အဝဲသ့ၣ်ဘျံးဒၣ်လီၢ်ခံသ့, အဓိကဒီး တၢ်အိၣ်ဖှိၣ်အခိၣ်နၢ်ဒီး ကမံးတံာ်ဘၣ်န့ၣ်, တၢ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်ကဘၣ်ကတိၤတၢ်သ့သ့ဘၣ်ဘၣ် ကဘၣ်ဖျဲးန့ၣ်သ့သ့ဘၣ်ဘၣ် တၢ်သ့ၣ်တဖၣ်န့ၣ်အိၣ်အံၤ, ယဲနာ်က့ထီၣ်က့ဝံၤ ယဟဲက့ၤတုၤန့ၣ် ဘၣ်တဘျီတခီၣ်န့ၣ် ပဘၣ်သဂၢၢ်တၢ်အိၣ်အံၤ, ဘိကဒီး ဘိကဒီး ဘၣ်ဆၣ်သနာ်က့န့ၣ် ခီဖျိလၢ ပတၢ်အၢၣ်လီၤန့ၣ် အိၣ်ဒီးကစၢ်ယွၤလီၤ ပမ့ၢ်ပှၤပျံၤယွၤလီၤန့ၣ် ပတက့ၤဘၣ်, ဘၣ်သ့ၣ်သ့ၣ်လီၤမး လၢယတၢ်ဆိကမိၣ်န့ၣ် ကဘၣ်အိၣ်တနီၤနီၤ ကျါဘၣ်သ့ၣ်သ့ၣ်တနီၤနီၤ တက့ၤဒၣ်က့ၤဆူ တြီဆိကမိၣ်ယံၤဘၣ်, န့ၣ်ကအိၣ်တနီၤနီၤ တနီၤတကနၣ်ဃုာ်လိာ်ကၢလိာ်ဘၣ် တနီၤနီၤတဟဲထီၣ်လိာ်ကၢလိာ်ဘၣ်, အိၣ်မးထံဝဲဘၣ်သ့ၣ်သ့ၣ် ပလဲၤဆ့ၣ်နီၤဒီး အဝဲဒၣ်အဲၣ်ဒိးဟ့ၣ်ခီဟ့ၣ်နီၤအါထီၣ်တကဲးဒီး တၢ်လၢယလဲၤခီဖျိကဒါက့ၤစးလီၤဖဲလၢယသးဆီတလဲန့ၣ်မး, တၢ်ရ့ဒိၣ်အ main point န့ၣ် လၢအဝဲဒၣ်ယတၢ်သူတၢ်ဆၢကတီၢ်ဒီးကစၢ်ယွၤ quiet time လၢအဝဲဒၣ်အမ့ၢ်ဝဲဒၣ်ဂီၤခီ လၢတၢ်ဆၢကတီၢ်လၢတၢ်ဘှ့းတၢ်ဘှီး 1 နၣ်ရံၣ် လၢတၢ်ဖးယွၤကလုၢ်ကထါ တၢ်ဘါထုကဖၣ်န့ၣ် အဝဲဒၣ် တၢ်တခါဝဲန့ၣ် အဝဲဒၣ် မုၣ်ကီၤလံၢ်ချုးနၤကကြီဘၣ်. တံၤသကိးလၢအဝဲဒၣ်လၢနရ့ဃုာ်ဒီးအီၤလၢညါခါန့ၣ်န့ၣ် အဝဲဒၣ် ဖဲနထူၣ်ဖျဲးသီသီခီဒုး နဘၣ်ဟးဆှဲးအီၤ, အဝဲဒၣ်ဘၣ်ဟံးကွံာ်ဖးလိာ်သးမး, ဘၣ်ဟးဆှဲးအီၤဘျီခီဒုးန့ၣ် တုၤလၢနနီၢ်သးဟီဒုးမ့ၢ်ဒိၣ်ဒီးလံန့ၣ် အဝဲန့ၣ် နလဲၤရ့ဒီးအီၤသ့, နလဲၤတဲသကိးကဒါ နလဲၤဟံးခီဟံးနီၤက့ၤသ့. ဘၣ်ဆၣ်သနာ်က့လၢဖဲလၢနနီၢ်သးဆံးဒံးအခါဒုး အဝဲဒၣ်ပိာ်ထံတသ့ဘၣ်ခံအလီၢ်ဒုး လဲၤမၤစၢၤလိာ်သးသ့ဘၣ်သ့ဧါ. အဃိန့ၣ်န့ၣ် အဝဲတၢ်ခါန့ၣ် တၢ်လၢယမၤလိန့ၣ်နီၤ. အဃိန့ၣ်ဒီး ယွၤကလုၢ်ကထါဒုးမ့ၢ်တၢ်လၢအရ့ဒိၣ်ကတၢၢ်လီၤ. အဝဲဒၣ်ဘၣ်မနုၤကစၢ်ခရံာ်တဲဝဲဒၣ် ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံပူၤဒီး သိၣ်လိသီလိတုၤလၢတၢ်ဆိကတၢၢ်မ့ၢ်ဧါ. အဃိန့ၣ်န့ၣ် ယွၤကလုၢ်ကထါမ့ၢ်တၢ်လၢအရ့ဒိၣ်လီၤနီၤ. တၢ်ဘျုး တၢ်သံကွၢ်အိၣ်ဒံးဧါ. တၢ်သံကွၢ်တအိၣ်လၢၤဘၣ်, တၢ်စံးဘျုးကစၢ်ယွၤလၢအမၤတၢ်လၢအဆၢကတီၢ်, တၢ်အုၣ်သးတဂီၤညါအံၤမ့ၢ်တၢ်လၢအဂ့ၤဒိၣ်မး, ဒီးယဲစ့ၢ်မးက့ ယဆိကမိၣ်တၢ်ဂ့ၢ်တခါလၢ တၢ်အိၣ်လၢပတၢ်အိၣ်ဖှိၣ်ပူၤဒီး ပပာ်မူခိၣ်လၢပတၢ်အိၣ်ဖှိၣ်ပူၤ တၢ်အိၣ်ဖှိၣ်တဖုန့ၣ်ပှၤယဲၢ်ဂၤဒံးလီၤ. ပမ့ၢ်ကွၢ်က့ၤလၢ ကီၢ်ပယီၤဒီတဘ့ၣ်ညါ ပပှၤကညီဘျၢထံတၢ်အိၣ်ဖှိၣ်န့ၣ် ပာ်မူခိၣ်တၢ်အိၣ်ဖှိၣ်အဖု 2000, အဖု 2000 န့ၣ် တၢ်အိၣ်ဖှိၣ်တဖုန့ၣ် ဒ်သိး အခီပညီန့ၣ် ထူၣ်ဖျဲးလၢ တၢ်မူၤတၢ်ဘှီးတသ့မးန့ၣ် ပာ်မူခိၣ်ထဲပှၤယဲၢ်ဂၤဒံးလီၤ. အဃိဒီးနမ့ၢ်ပာ်က့ၤပှၤ တၢ်အိၣ်ဖှိၣ်ဖု 2000 န့ၣ်န့ၣ် အိၣ်လၢ 20000, အဃိဒီး ဝဲ 10000, ပာ် 10000, ဒီးအဃိဒီး အါအါဂီၢ်ဂီၢ်လီၤမး. အဃိဒီး မ့ၢ်ကွၢ်က့ၤလၢပှၤ 10000 နီၣ်ဂံၢ်တစှၤကီးဘၣ်. အဃိဒီးခဲအံၤန့ၣ်န့ၣ် ပစးလီၤမၤဝဲဒၣ်တၢ်မနုၤလဲၣ်န့ၣ် တၢ်ပတုာ်ကွံာ်တၢ်မူၤတၢ်ဘှီး, ဒီးခဲအံၤန့ၣ် ပှၤမၤဝဲဒၣ်တၢ်ပတုာ်ကွံာ်တၢ်မူၤတၢ်ဘှီးန့ၣ် ဘၣ်တၢ်စးထီၣ်မၤအီၤ, ဒီးပပှၤလၢညါန့ၣ် ပှၤစးလီၤမၤလၢ YC, အဝဲသ့ၣ်မၤဝဲတၢ်မူၤတၢ်ဘှီးန့ၣ် သရၣ် David Yomu န့ၣ် ပှၤသ့ၣ်သ့ၣ်ပှၤကနၢ်ဟူအီၤ, အဝဲန့ၣ်န့ၣ် ဝံၤဒီးပှၤစးလီၤမၤဖဲန့ၣ်, ဒီးမၤဝံၤဒီး မ့ၢ်မၤတဲလၢပပှၤကညီဘျၢထံတၢ်အိၣ်ဖှိၣ်ဒုး ပှၤတသ့မၤဒံးပှၤ, တၢ်ပှၤတသ့ပာ်သူၣ်ပာ်သးဘၣ်. အခီပညီန့ၣ် မ့ၢ်တဟဲဒီးဘၣ်မနုၤလဲၣ်, ပှၤလၢအဂၤအိၣ်ဒံးမး, ပှၤလၢအဂၤအိၣ်ဒံးမး. အဃိဒီးနက့ၤကွၢ်က့ၤဒီးတၢ်အိၣ်ဖှိၣ်အခီၣ်ထံးန့ၣ် ဟံၣ်ဖိဃီဖိလီၤ. တၢ်ဟံၣ်ဖိဃီဖိအတၢ်လီၤပှီၢ်ဝဲန့ၣ် ဟံၣ်ဖိဃီဖိအတၢ်ကီတၢ်ခဲဝဲန့ၣ်န့ၣ် အဝဲဒၣ်အလီၢ်အိၣ်လၢပတၢ်အိၣ်ဖှိၣ်ဘၣ်ဆိကမိၣ်ကဒါက့ၤဖးဒိၣ်ညါမးနီၤ. အဃိဒီးမ့ၢ်ကပနၢ်ဟူတၢ်အုၣ်သးမ့ၢ်တၢ်ဂ့ၤ, ခဲဒၣ် လၢကီၢ်ပသ့ၣ်ညါမ့ၢ်စ့ၢ်ကီးန့ၣ် ပှၤမၤလၢဝဲဒၣ်ကရၢနံ ဒီးတၢ်ပတုာ်ဝဲဒၣ် တၢ်မူၤတၢ်ဘှီးဖဲန့ၣ်, ဒီးခဲန့ၣ် က့ၤထီၣ်ကဒါလံာ်စီဆှံကၠိဖဲန့ၣ် လွံၢ်ဂၤယဲၢ်ဂၤ ခဲက့ၤထီၣ်ကဒါက့ၤ ကမၤက့ၤကစၢ်ယွၤတၢ်ဖံးတၢ်မၤ, အဝဲမ့ၢ်တၢ်လၢအဂ့ၤလီၤ. ဒီးဝံၤဒီးခဲန့ၣ်လၢ ပကီၢ်တကူၣ်ဖဲစ့ၢ်ကီးမၤ, ဒီးဝံၤဒီးပှၤမၤဖဲန့ၣ် လၢကရၢနံမၤဝဲ 6 လါ, လၢမ့မ့ၢ်လၢ ကီၢ်တကူၣ်ဖဲပှၤမၤဝဲဒၣ်န့ၣ် ပှၤမၤတလါတခီဘၣ်. ဒီးလၢအဘၢၣ်စၢၤန့ၣ် ယဆိကမိၣ်လၢ တၢ်လၢအလိၣ်ဒံးတခါဒံး, ပတုာ်ဝံၤလံ, သနာ်က့ ပတုာ်ဝံၤလၢ တၢ်မူၤတၢ်ဘှီးဝံၤလံ, ပတုာ်အသးဝံၤလံ, တအီလၢၤဘၣ်. သနာ်က့ ပကဘၣ်ထၢနုာ်ကဒါက့ၤတၢ်အဒိၣ်ကတၢၢ်န့ၣ် ယွၤကလုၢ်ကထါ. ဖဲယတၢ်တူၢ်အိၣ်ဃာ်လၢ အဲၣ်ဒိးမၤဝဲဒၣ် 3 လါတၢ်မၤလိနီၤ, ခီပညီန့ၣ် ပကမၤန့ၢ်တၢ်ခီတဃာ် လၢယွၤကလုၢ်ကထါ 3 လါ, 3 လါန့ၣ်န့ၣ် အမ့ၢ်ဂံၢ်ဆူၣ်ဘါဆူၣ် အတၢ်မူခဲန့ၣ်န့ၣ် ဘၣ်မနုၤန့ၣ် မ့ၢ်က့ၤလၢသဝီပူၤန့ၣ် ပတုာ်တလါတခီပတုာ်ဝံၤဒီးက့ၤလၢသဝီပူၤဒီး က့ၤထံၣ်အသကိးသ့ၣ်တဖၣ်, အဝဲဒၣ်ပကထုးဆူညါကဒီး, ဒီးဃ့တၢ်ပျဲလၢဟံၣ်ဖိဃီဖိ, ဒီးဃ့တၢ်ပျဲလၢ ပမ့ၢ်မၤစၢၤက့ၤဒီးလၢမၤလိယွၤကလုၢ်ကထါ, ဒီးကအိၣ်ဒီး လၢနီၢ်ခိက့ၢ်ဂီၤလၢကဟဲအဖံးအညၣ်ကဟဲဂ့ၤထီၣ် လၢသူၣ်ဂ့ၤသးကျိၤကလဲၤကအါထီၣ်, ဒီးဝံၤမၤလိကဒီး 3 လါဒီး သးမ့ၢ်စူၢ်ဒီးလၢဆူညါကဒီးန့ၣ် လၢကထီၣ်ကဒီးကၠိအဒိၣ်န့ၣ်, ထီၣ်က့ၤဒီးအဒိန့ၣ် အသးနံၣ်လၢမ့ၢ်ပှဲၤဒီးထီၣ် special 1 နံၣ်မ့ၢ်ဂ့ၤ, ထီၣ်ကၠိ 3 နံၣ်ဂ့ၤ 4 နံၣ်ဂ့ၤန့ၣ်, အဝဲန့ၣ် အိၣ်ဒီးအဝဲန့ၣ်တခါ, မ်တမံၤဒုခဲဒုဒု အကောင်ထည်ဒုတဖီၣ်ဒံးဘၣ်, အိၣ်ဒၣ် ဒ်နတဲဒ်သိး ယူၤပာ်ယိာ်မုၢ်လီၤ, ဖီတၢၢ်တခါဒံးလီၤ, အိၣ်ဒီးသ့ၣ်နီၣ်ဒံးလၢတၢ်ထုကဖၣ်, တၢ်မၤဝဲန့ၣ်န့ၣ် ပနၢ်ဟူဘၣ်တၢ်ဂ့ၢ်ဝဲန့ၣ်, အဒိန့ၣ် မ့မ့ၢ်ပသရၣ်ခံဂၤမ့ၢ် ပမ့ၢ်မၤဘၣ်တၢ်မၤလိဝဲန့ၣ်န့ၣ်, ယအဲၣ်ဒိးမၢလၢဟဲက့ၤဒံးလၢကီၢ်ပယီၤန့ၣ် မ်ခဲဒုး တကွဲဒံးဘၣ်, ကွဲတသ့ဒံးဘၣ်. ခဲကနံၣ်န့ၣ် ကဟဲက့ၤ ဟ့ၣ်ဂံၢ်ဟ့ၣ်ဘါပှၤဒ်န့ၣ် အဝဲမ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. အဃိဒီးဒ်သိး စီၤဝ့လွံၢ်, စီၤဝ့လွံၢ်စ့ၢ်မၤက့န့ၣ် ထူၣ်ဖျဲးဒၣ်ဒ်န့ၣ်လီၤ. အဓိက အဝဲထူၣ်ဖျဲးဒီး လၢကစၢ်ယ့ၣ်ၡူးခရံာ်အဃိဒီးထူၣ်ဖျဲးဝဲ, ဒီးဝံၤဒီး ဟ့ၣ်လီၤက့ၤအသးနီၢ်နီၢ်လၢကစၢ်ယွၤအဂီၢ်လီၤ. ဖုသၣ်ပၠူၣ်လၢကမ့ၢ်တၢ်ဒ်န့ၣ်လီၤ. အဃိဒီး ပတၢ်အိၣ်မူန့ၣ် မ့ၢ်ဒၣ်တၢ်ဆိၣ်ဂ့ၤဆိၣ်ဝါလီၤ. စံးဘျုးက့ၤပှၤကိးဂၤဒဲး, စံးဘျုးက့ၤပသရၣ်လုၢ်ဒိၣ်ပှ့ၤဒိၣ် လၢ ဟ့ၣ်ခီဟ့ၣ်နီၤပှၤ ဒီးပသရၣ်ခံဂၤလၢတၢ်အုၣ်သးလၢလုၢ်ဒိၣ်ပှ့ၤဒိၣ် အဝဲတၢ်အုၣ်သးအဘ့ၣ်အတီ အိၣ်ဒီးတၢ်အုၣ်သးလီၤတံၢ်လီၤဆဲးအဃိ တၢ်ဘျုးဒိၣ်မးလၢလီၤ. စံးဘျုးကစၢ်ယွၤလၢတဂီၤညါအံၤ ပမၤလိတၢ်ဝဲန့ၣ်န့ၣ် အဝဲန့ၣ်တၢ်အိၣ်မူတၢ်လဲၤခီဖျိဒီးတၢ်အိၣ်မူ လၢတၢ်ဒိးန့ၢ်တၢ်ဝဲန့ၣ်န့ၣ် အလုၢ်အပှ့ၤန့ၣ် နတၢ်ဘိဖၠးတန့ၢ် အဝဲမ့ၢ်ဒၣ်တၢ်ဘျုးလီၤ. ဒီးစံးပှၤဒဲး ဆိကမိၣ်နီၤ, မ့ၢ်တအိၣ်လၢၤ တၢ်သံကွၢ်မ့ၢ်တအိၣ်လၢၤန့ၣ် ပကလဲၤလၢတၢ်ဘါတၢ်ထုကဖၣ်နီၤ. ပကဃ့ဝံသးစူၤလၢပဖုရိ ကဘါထုကဖၣ်န့ၢ်ဘၣ်လၢအံးထွဲညါ ဒီးဆိၣ်ဂ့ၤပျၢ်တၢ် တဘျီဃီမ့ၢ်နီၤ. ဒီးပှၤလၢအဲၣ်ဒိးတီၣ်လီၤတၢ်ထုကဖၣ်လၢမုၢ်တနံၤညါအံၤန့ၣ် ပကတီၣ်လီၤသ့ဝဲစ့ၢ်ကီးန့ၣ်လီၤ. ပလၢဆ့ၣ်နီၤ အဝဲဒၣ်သးအိၣ်ဒီးတၢ်ထုကဖၣ်ဒ်လီၤ. အဝဲဒၣ် ခဲမုၢ်ဆ့ၣ်တနံၤ အဝဲဒၣ်ခဲတဆ့ၣ်တုၤလၢမုၢ်ဃုနံၤန့ၣ် အဝဲဒၣ်ပဝဲ အဝဲ လီၤဆီဆီဒၣ်တၢ် မဲၢ်လဝဲနီၤနီၤ, အဝဲဒၣ်ကဝီၤ ပအိၣ်ဒီးနံၣ်ခီၣ်ထံးတၢ်အိၣ်ဖှိၣ် အဃိဒီးတၢ်ဆၢကတီၢ်သၢသီအတီၢ်ပူၤ အဝဲဒၣ်ပဃ့လၢပဖု သရၣ်ဒိၣ်နီၢ်ကစၢ်ဒၣ်ဝဲက သ့ၣ်နီၣ်ပှၤလၢ ပတၢ်အိၣ်ဖှိၣ်ဖိကိးဖုဒဲးမး, တၢ်အိၣ်ဖှိၣ် 35 ဖု လၢတၢ်ထုကဖၣ်နီၤ, ဒီးတၢ်ဂီၤတၢ်ချံ ဒီးအဝဲဒၣ် ကါအံၤဒုန့ၣ်ဒီး အဝဲဒၣ် ပခိၣ်ပနၢ်ပမိၢ်ပပၢ်ပသရၣ်သမါပကိးခိၣ်ကိးနၢ်တနီၤနီၤန့ၣ် အဝဲသ့ၣ်တဖၣ်န့ၣ် ဖိလံၤအိၣ်တဆူၣ်တချ့ဘၣ်နီၤ, အဃိဒီး အဝဲဒၣ်ပဖုသရၣ်ဒိၣ်ကသ့ၣ်နီၣ်ဘၣ်လၢတၢ်ထုကဖၣ် တၢ်ဆၢကတီၢ်သၢသီအတီၢ်ပူၤနီၤ, ပဝဲလၢအမ့ၢ်စမူရနၤခရံာ်တၢ်အိၣ်ဖှိၣ်စ့ၢ်ကီး အဝဲ ပဘၣ်တူၢ်လိာ်ဝဲဒၣ် နံၣ်ခီၣ်ထံးတၢ်အိၣ်ဖှိၣ်အဃိန့ၣ်န့ၣ် ပဝဲတၢ်အိၣ်ဖှိၣ်ဖိသ့ၣ်တဖၣ်ကိးနီၢ်ဂၤဒဲးန့ၣ် ပကပူၤဖျဲးဒီး အဝဲဒၣ် တၢ်လ့တၢ်ပစီ တၢ်ဆူးတၢ်ဆါ တၢ်စူၢ်က့ၤမံနီၤအကလုာ်ကလုာ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်လီၤ. ဒီးယဃ့ဝံသးစူၤက့ၤ ပမိၢ်ပပၢ် ပဒီပုၢ်ဝဲၢ်သရၣ်သမါကိးနီၢ်ဂၤဒဲး, ယကဘၣ်လဲၤဆှၢယဖိလၢ အဝဲဒၣ်တၢ်လိာ်ကွဲလိာ်အဃိန့ၣ်န့ၣ် အဝဲဒၣ်တကၠိဖိဒီးယကဟးထီၣ်စ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤက့ၤ သရၣ်သမါကိးနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုး. ဒီး ပလၢ ပတၢ်အိၣ်ဖှိၣ်န့ၣ် ပတီၣ်လီၤတၢ်ထုကဖၣ်တစဲးတက့ၢ်လီၤ. ပတၢ်အိၣ်ဖှိၣ် သရၣ်ခံဂၤ ဟ့ၣ်ဘၣ် ကစၢ်ကဟ့ၣ်ဘၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဟ့ၣ်တၢ်ဘါအီၤနီၤ ပလိၣ်ဘၣ်တၢ်ထုကဖၣ်, ဒီးအဒိၣ်အါဒ်ပဃ့တ့ၢ်လံအသိးလီၤ. ပတၢ်အိၣ်ဖှိၣ်အံၤ ဒ်သိးကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးမ့ၢ်တၢ်လၢအကါဒိၣ်လီၤ. အဃိသတးဒီးခါဆူညါစ့ၢ်ကီး ပကမၤဘၣ် ကစၢ်တၢ်ဖံးတၢ်မၤအါန့ၢ်လီၢ်ကသ့အဂီၢ် ပလိၣ်ဘၣ်တၢ်ထုကဖၣ်နီၤ. ဒ်န့ၣ်အသိး ပဝဲ လၢပမၤလိတၢ်လၢ Zoom သ့ၣ်တဖၣ်စ့ၢ်ကီး ပကွဲတံၢ်ကွဲသကိး ပကမၤလိအါထီၣ် ကစၢ်ကလုၢ်ကထါ မ့ၢ် ပလိၣ်ဘၣ်တၢ်ထုကဖၣ်စ့ၢ်ကီးလီၤ. ပကမၤအါလီၤ ပထံဖိသကိးဖိ လၢကမၤကသ့ၣ်ညါအါလီၤ ကစၢ်ကလုၢ်ကထါဘၣ်နီၤ ပလိၣ်ဘၣ်တၢ်ထုကဖၣ်စ့ၢ်ကီးလီၤ. တၢ်ဘျုး. ယကဲထီၣ်တီၣ်လီၤအါလီၤတၢ်ထုကဖၣ်ဖိတခါစ့ၢ်ကီး, လၢအပူၤကွံာ်တဘျီ ယတီၣ်တၢ်ထုကဖၣ်ခါ ဖိခွါအိၣ်ဖျဲၣ်အိၣ်လၢ မဲၢ်တီၢ်တၢ်ဆါဟံၣ်, ဒီးဖဲ အခဲတဘျီအိၣ်လၢမဲၢ်ရမးတၢ်ဆါဟံၣ်, ဒီးဖဲပျၢ် clinic န့ၣ် clinic ကသံၣ်သရၣ်မုၣ်အတဲဝဲဒၣ်လၢ ဖိခွါအံၤကဘၣ်ထီၣ်တၢ်ဆါဟံၣ်တဘျီဃီလီၤ. အဃိဒီးဖဲမံအီၤန့ၣ်ယဲၢ်နၤလံနၤ, ကဲထီၣ်ယနာ်သပှၢ်ဒီးတနံၤညါကစံးလီၤဘၣ်လီၤ. အဃိဒီးပဖုရိကသ့ၣ်နီၣ်ပှၤစ့ၢ်ကီး အိၣ်ဒၣ်ဖိသၣ်ဒ်အိၣ်ဒၣ်ဒီး တၢ်သးဘ့ၣ်မး ကသံၣ်သရၣ်တဲလၢတၢ်သးဘ့ၣ် အဂုၤအဂၤတအိၣ်ဘၣ်. အဃိဒီးဝံသးစူၤကသ့ၣ်နီၣ်ဘၣ်တၢ်ထုကဖၣ်, အဃိဒီးခဲမုၢ်ဆ့ၣ်အီၤဒ်ဒီး ယကဘၣ်လဲၤလၢကံၢ်မဲဒီး, အဃိဒီး န့ၣ် ဖုကသ့ၣ်နီၣ်ဘၣ်ယၤစ့ၢ်ကီးတၢ်ထုကဖၣ်လၢယၤဒီးယသကိးသရၣ်တဂၤ ပကဘၣ်လဲၤတၢ်အိၣ်ဖှိၣ်တခါ, အဃိဒီး လၢအဖိအိၣ်လၢတၢ်ဆါဟံၣ်ကစၢ် ကဘၣ်လဲၤလၢကံၢ်မဲဒ်လဲၣ်လဲၣ်န့ၣ် ယအးလီၤတ့ၢ်လၢကစၢ်အစုပူၤ, ပဖုကအးလီၤစ့ၢ်ကီးလၢကစၢ်အစုပူၤ, ဒီးကစၢ်ကမၤတၢ်လီၤလးလၢတၢ်သးခုကစီၣ်, တၢ်ဘျုး. ပှၤပလၢစ့ၢ်နီၤ အဲၣ်ဒိးတီၣ်လီၤတၢ်ထုကဖၣ်တခါ ယဖိမုၣ်, ဖိမုၣ်အဒိၣ်မ့ၢ်နီၤ, အဒိၣ်ပိာ်မုၣ်န့ၣ် မံၤလၢ Gloria ထူ, အဝဲခဲန့ၣ်န့ၣ် တနံၤညါန့ၣ် အိၣ်လၢ Vietnam ဒီးကဟဲက့ၤလၢကီၢ်ပယီၤမး, ဒီးအဝဲပာ်သးစၢ်လီၤ. ဒီးအဝဲလဲၤမၤလိတၢ်လၢ Vietnam ဖဲန့ၣ် ဒီးကၠိပျၢ်ကသူၣ်ကသီတလါတခီဒီး အဝဲဒီးတၢ်ဟးဖးလၢအမိၢ်ပၢ်ခံနံၣ်လံဆိဒီး ဒီးကဟဲက့ၤထံၣ်ဘၣ်အမိၢ်ပၢ်လံ, အဃိဒီးကဟဲက့ၤဝဲ, ဒီးမၤသးဒ်သိးတဘျီတဘျီပနၢ်ဟူလၢကဘီယူၤဘျီပှၤမၤတံာ်တာ်စုဆူန့ၣ်လၢပှၤသးစၢ်သ့ၣ်တဖၣ်မး, အဃိဒီးပလိၣ်ဘၣ်တၢ်ထုကဖၣ်, ဒီးအဝဲလဲၤမၤလိတၢ်ဒီး ဖဲန့ၣ်ကၠိပျၢ်ကသူၣ်ကသီဝဲဒၣ်တလါတခီဒီးကဟဲက့ၤဝဲလၢဟံၣ်တလါ, အဃိဒီးတဟါညါကဟဲက့ၤမး, ကဒီလီၤကဘီယူၤလၢ Vietnam ဒီးကဟဲက့ၤတုၤလၢ ကီၢ်ပယီၤခဲမုၢ်နၤက ဖဲ 9 နၣ်ရံၣ် 9 နၣ်ရံၣ်တခီဖဲန့ၣ်, ဒီးပလိၣ်ဘၣ်တၢ်ထုကဖၣ်, အဝဲ ကဟဲက့ၤကဒါက့ၤလၢ Vietnam စ့ၢ်ကီး ခဲကတလါ 22 သီ, အဃိဒီးဒ်သိး တၢ်တြီမၤတံာ်တာ်သုတအိၣ်တဂ့ၤမး, ဘၣ်မနုၤလဲၣ်န့ၣ် ပှၤသးစၢ်လၢထွါလီၤတၢ်ချၢဟဲက့ၤဒီး ပှၤဟဲက့ၤပျဲမုာ်မုာ်လီၤ, ဟဲက့ၤထွါလီၤကဒါက့ၤန့ၣ် တၢ်မၤတံာ်တာ်အအိၣ်ဝဲမး, အဃိဒီးပလိၣ်ဘၣ်တၢ်ထုကဖၣ်စ့ၢ်ကီးလီၤ. အဝဲလၢ ပလိၣ်ဘၣ်တၢ်ထုကဖၣ်လၢပှၤသးစၢ်သ့ၣ်တဖၣ်နီၤ, အဃိဒီးလီၤဆီဒၣ်ယဲ မ့ၢ်ကယတဲယဖိမုၣ်အမံၤလၢနီၢ် Gloria ထူ, တၢ်ဘျုး. ဘါထုကဖၣ်. လၢပှဲၤဒီးစိကမီၤတသန့ၤသးလၢပှၤနီတဂၤ, မူဝဲစိၤစိၤဃၣ်ဃၣ်အတၢ်ဘၣ်တ့ခဲလၢာ်ကစၢ်, ပပၢ်သးဘိစီဆှံကစၢ်ယွၤဧၢ, မ်နမံၤန့ၢ်ဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤက့ၤအီၤ, မ်နမံၤန့ၢ်ဘၣ်တၢ်ပာ်ဒိၣ်ပာ်ထီက့ၤအီၤခဲအံၤဒီးဆူညါဒီးအစိၤစိၤဃၣ်ဃၣ်, လၢပှၤနဖိမုၣ်ဖိခွါသ့ၣ်တဖၣ်အသူၣ်ကံၢ်သးလဲပူၤထီဘိထံဃီန့ၣ်တက့ၢ်. ပၢ်ယွၤဧၢ, ပမ့ၢ်ပှၤဟီၣ်ခိၣ်ဖိလီၤ, ပတလၢတပှဲၤဘၣ်. အိၣ်ဒီးဟီၣ်ခိၣ်အဃံးအမူးတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ကစၢ်ယွၤကပျၢ်လၤကွံာ်န့ၢ်ပှၤ, ကစၢ်ယွၤကနီၣ်ထီၣ်ထီၣ်ကွံာ် သူၣ်အၢသးသီသူၣ်ဆံးသးနၤလၢအိၣ်လၢပပူၤ, ဒုးလီၤဂာ်လီၤမၤပှဲၤက့ၤပသးဒီးကစၢ်တၢ်စီဆှံ, ဒုးလိာ်ဒိကနၣ်လၢ်ဘၣ်က့ၤပတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤ, မၤလၢမၤပှဲၤက့ၤပတၢ်ဃ့သကွံာ်ညါကစၢ်လၢကတီၢ်နၣ်ရံၣ်န့ၣ်တက့ၢ်. ပၢ်သးဘိစီဆှံယွၤဧၢ, ပစံးဘျုးက့ၤနၤလၢပသးဒီဖျၢၣ်ညါလီၤ. ပတၢ်အိၣ်မူလၢပလဲၤခီဖျိလၢဟီၣ်ခိၣ်အံၤန့ၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲအါမး ဒ်ဟီၣ်ခိၣ်အန့ဆၢၣ်အသိး, တဘျီဘျီတုၤဒၣ်လဲာ်ပှၤဟီၣ်ခိၣ်ဖိ သူၣ်လီၤဘှံးသးလီၤတီၤဝဲလီၤ. တၢ်ဒုးတၢ်ယၤ, တၢ်အ့ၣ်လိာ်ဆိးက့, တၢ်ဆူးတၢ်ဆါ, တၢ်သံတၢ်ပှၢ်, တၢ်လီၤမၢ်ဖးဒိၣ်သ့ၣ်တဖၣ် ဘၣ်ဆၣ်သနာ်က့န့ၣ်, ပမ့ၢ်ဂံၢ်ထီၣ်ဒွးထီၣ်က့ၤလၢကစၢ်ယွၤ အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်, အါန့ၢ်ဒိၣ်န့ၢ်ဒံး တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ လၢနံၣ်လီၤလံၤအပူၤအဃိဒီး ပစံးဘျုးစံးထီၣ်ပတြၢၤကစၢ်ယွၤ လၢတန့ၢ်ကတၢၢ်တသ့ဘၣ်. ကစၢ်ယွၤစိာ်ဆှၢပှၤဒီးဒုးချုးန့ၢ်ပှၤလၢနံၣ်သီလါသီလၢ 2025 လါတဝာ်ဘျဲၣ်လံ, အိၣ်လၢလါကလၢာ်လံ. ပချုးန့ၢ်ပဝဲပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုတၢ်သူၣ်ခုသးညီအဃိဒီး, ပစံးဘျုးစံးထီၣ်ပတြၢၤကစၢ်ယွၤလၢပသးဒီဖျၢၣ်ညါန့ၣ်လီၤ. ပစံးဘျုးကစၢ်ယွၤအဒိၣ်ကတၢၢ်န့ၣ် ကစၢ်ယွၤအဲၣ်ပှၤဒိၣ်နီၢ်မးအဃိဒီး, ဟ့ၣ်လီၤပှၤလၢအဖိခွါပှၤလၢအုၣ်က့ၤခီၣ်က့ၤပှၤ, အဝဲဒၣ် ပျၢ်ကွံာ်ပတၢ်သရူးပတၢ်ကမၣ်ခဲလၢာ်, ဒီးအဝဲဒၣ်တူၢ်တၢ်လၢပဂီၢ်ဟ့ၣ်လီၤအသး, မ့ၢ်သံဘၣ်ဆၣ်ဒီးလၢသွါခိၣ်ပူၤန့ၣ်ထဲသၢသီအိၣ်ဒီး, ဝဲထၢၣ်သမူထီၣ်က့ၤ, အဃိဒီးပဝဲလၢစူၢ်က့ၤနာ်က့ၤအီၤသ့ၣ်တဖၣ်, ပမ့ၢ်သံဘၣ်ဆၣ်ဒီးပဝဲထၢၣ်သမူထီၣ်က့ၤဃုာ်ဒီးခရံာ်, အဃိဒီးပစံးဘျုးစံးထီၣ်ပတြၢၤကစၢ်ယွၤလၢပသးဒီဖျၢၣ်ညါန့ၣ်လီၤ. ပၢ်ယွၤဧၢ, ပကွၢ်က့ၤအဘူးကတၢၢ်န့ၣ် တနံၤအံၤ, ဖုးသံနီၣ်ထီၣ် ပချံဃီတီၤလီၤဆူကစၢ်ခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်စံးဘျုးမၤလၤကပီၤကစၢ်ယွၤ ဒီးပဃ့လၢကစၢ်ယွၤကဆှၢပှၤလၢတနံၤတၢ်အိၣ်မူတၢ်လဲၤ, လၢကစၢ်ယွၤစိာ်ပှၤဆှၢပှၤ, ဒ်လဲၣ်ခီဖျိပှၤဂ့ၤမး, ကစၢ်ယွၤလုၢ်အီၣ်လုၢ်အီပှၤ ဒုးကူဒုးကၤပှၤ, ပတဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်တၢ်ကီတၢ်ခဲ တၢ်ကီတၢ်ခဲနီတမံၤဘၣ်အဃိဒီး, ပစံးဘျုးစံးထီၣ်ပတြၢၤကစၢ်ယွၤဒိၣ်နီၢ်မးန့ၣ်လီၤ. ဒီးအဘူးကတၢၢ်န့ၣ်, တဟါအံၤန့ၣ် ပမၤလိဘၣ် ကစၢ်ယွၤအကလုၢ်ကထါ ဘၣ်ဃးဒီးဟံၣ်ဖိဃီဖိ, ဟံၣ်ခိၣ်ဃီခိၣ်, တၢ်ကဲအိၣ်ကဲနၢ်လၢဟံၣ်ပူၤဃီပူၤ, ဒီးပမၤလိဘၣ်မိၢ်သ့ၣ်တဖၣ်အဂ့ၢ် ပၢ်သ့ၣ်တဖၣ်အဂ့ၢ်, ကစၢ်ယွၤဧၢ, နခ့နပှၤလၢအဟ့ၣ်လီၤအသးသိၣ်လိနဲၣ်လိပှၤတၢ်သိၣ်လိသ့ၣ်တဖၣ်အံၤ, ပကဲထီၣ်တၢ်မၤလိသ့ၣ်တဖၣ် ဒိၣ်ဝဲအါဝဲလၢပဂီၢ်လၢပ ဘၣ်ကွၢ်လီၤက့ၤပတၢ်အိၣ်မူ, ပ မ့ၢ်ပၢ်တဂၤ, မ့ၢ်ပၢ်အကံၢ်အစီအိၣ်ဒီးပှၤထဲလဲၣ်. ပထံၣ်ဒီးသ့ၣ်ညါလီၤက့ၤပသးဖဲလၢပမၤလိဘၣ်တၢ်ဒ်အသိး, အဃိဒီးပစံးဘျုးကစၢ်ယွၤလၢ ကစၢ်ယွၤကတဲာ်ကတီၤန့ၢ်ပှၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢ ဟ့ၣ်ဂံၢ်ဟ့ၣ်ဘါပှၤလၢ တၢ်သိၣ်လိဒ်အသိး, ပစံးဘျုးက့ၤကစၢ်ယွၤဒိၣ်နီၢ်မးန့ၣ်လီၤ. ပဆၢဂ့ၤဆၢဝါက့ၤပသရၣ်လၢသိၣ်လိတၢ်, အဝဲဒၣ်မ့ၢ်သရၣ်သးစၢ် လၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤဒိၣ်အပူၤ, အဝဲကဲဝဲကၠိသရၣ် လံာ်စီဆှံကၠိအပူၤ, ဒီးဘၣ်ဆိၣ်တၢ်သးခုကစီၣ် ဘၣ်လဲၤအိၣ်ဖှိၣ်အိၣ်တ့ၢ် လၢတၢ်လီၢ်တတီၤဘၣ်တတီၤလၢကီၢ်ကၠီၣ်တဲၣ်အပူၤ ဒီးတဟါအံၤဒၣ်လဲာ်န့ၣ် ပထံၣ်ဘၣ်လၢအဝဲဒၣ် ပာ်ဖျါထီၣ်တၢ်ထုကဖၣ်အဂ့ၢ် လၢအဝဲဒၣ်ကဘၣ်လဲၤလၢကံၢ်မဲ လၢတၢ်အိၣ်ဖှိၣ်အိၣ်တ့ၢ် ဖိခွါဖိဒိးန့ၢ်ဘၣ်တၢ်ဆူးတၢ်ဆါ ဘၣ်အိၣ်လၢတၢ်ဆါဟံၣ်အပူၤ, နာ်က့ဝဲဒၣ်အးလီၤဝဲလၢယွၤအစုပူၤလီၤ. တကတီၢ်ဒီးနၣ်ရံၣ် ပဘါထုကဖၣ်ဃ့သကွံာ်ကညးတၢ်လၢနၤလၢ ပအးလီၤလၢနစုပူၤစ့ၢ်ကီးလီၤ. မၤတသ့ဘၣ် ကသံၣ်သရၣ် နဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ ဒီးအဝဲဒၣ်သ့ၣ်တဖၣ်မၤကွၢ်ဝဲ ပထံၣ်ဝဲတၢ်ဆါလၢမ့ၢ်တၢ်သးဘံၣ် ဝဲဒၣ်ဒီးဟ့ၣ်ကသံၣ်ကသီ ဒီးတနံၤညါအံၤန့ၣ် ကဘၣ်စံးလီၤဝဲလီၤ. ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးပၢ်တဂၤအံၤလၢတၢ်လဲၤပူၤ ကလဲၤဘၣ်ဝဲဂ့ၤဂ့ၤဘၣ်ဘၣ် လၢတၢ်အိၣ်ဖှိၣ်အိၣ်တ့ၢ် ဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ် ဒီးတၢ်ကစီၣ် ကမ့ၢ်တၢ်ကစီၣ်လၢအမုာ်လၢဖဲလၢဟဲက့ၤတုၤဒီးထံၣ်ဘၣ် ဟံၣ်ဖိဃီဖိပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့ဝဲန့ၣ် ဆိၣ်ဂ့ၤက့ၤန့ၣ်တက့ၢ်. ပၢ်သးဘိစီဆှံယွၤကစၢ်ဧၢ, သရၣ်ကီၢ်ထူနီၢ်ကစၢ်ဒၣ်ဝဲ အိၣ်လၢမ့ၢ်ဝဲသး ဝဲဒၣ်သ့ၣ်တဖၣ်အိၣ်ဒီး နံၣ်ကတၢၢ်တၢ်အိၣ်ဖှိၣ် နံၣ်ခီၣ်ထံးတၢ်အိၣ်ဖှိၣ် ဒီးဝဲဒၣ်သ့ၣ်တဖၣ်တၢ်အိၣ်ဖှိၣ် စမုၢ်နတၢ်အိၣ်ဖှိၣ်ဘၣ်တူၢ်လိာ်ဝဲဒၣ်တၢ်အိၣ်ဖှိၣ်လီၤ. တၢ်အိၣ်ဖှိၣ်ကအိၣ်ဝဲဒၣ်သၢသီအဃိဒီး ကစၢ်ယွၤကပၢက့ၤပၢက့ၤတၢ်အိၣ်ဖှိၣ်တဘျီဝဲအံၤ, စးထီၣ်လၢတၢတသီတုၤလၢကတၢၢ်တသီ ကလဲၤသးဘၣ်ဘျီးဘၣ်ဒါဘၣ်လီၢ်ဘၣ်စးဝဲ, ကစၢ်ယ့ၣ်ၡူးခရံာ်သးဘိဒ်အိၣ်လၢမူးလၢကၤနၤအသိးန့ၣ် ကအိၣ်ဒီးဝဲဒၣ်သ့ၣ်တဖၣ်အမူး, ဒီးကမၤလၢမၤပှဲၤက့ၤဝဲဒၣ်သ့ၣ်တဖၣ်တၢ်လိၣ်ခဲလၢာ် ဒီးတၢ်အိၣ်ဖှိၣ်ဖိလၢဘၣ်တူၢ်လိာ်တၢ်အိၣ်ဖှိၣ်တဖုညါန့ၣ်န့ၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး ဆိၣ်ဂ့ၤက့ၤဝဲဒၣ်သ့ၣ်တဖၣ်န့ၣ်တက့ၢ်. ဒီးတၢ်တူၢ်လိာ်တၢ်အီၣ်တၢ်အီခဲလၢာ်ခဲဆ့ ကစၢ်ယွၤကတဲာ်ကတီၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤထူးတီၤဒီးမၤလၢမၤပှဲၤန့ၢ်က့ၤဝဲဒၣ်သ့ၣ်တဖၣ် တၢ်တိာ်တၢ်မုၢ်လၢ်ခဲလၢာ် ဒီးဝဲဒၣ်သ့ၣ်တဖၣ်ကသ့စံးဘျုးမၤလၤကပီၤဘၣ်က့ၤကစၢ်ယွၤဖဲလၢတၢ်အိၣ်ဖှိၣ်ဝံၤဝဲကတီၢ် ဆိၣ်ဂ့ၤက့ၤန့ၣ်တက့ၢ်. ပၢ်သးဘိစီဆှံကစၢ်သးဘိယွၤဧၢ, ပဃ့ကညးတၢ်လၢနၤလီၤ. ပသရၣ်ခံဂၤလိၣ်ဘၣ်တၢ်ထုကဖၣ် ပတၢ်အိၣ်ဖှိၣ်အဂီၢ်, အဃိဒီးနကအံးလီၤကွၢ်လီၤက့ၤဝဲသ့ၣ် ပဆၢခွံကယၤက့ၤဝဲသ့ၣ်, ဒီးကတဲာ်ကတီၤက့ၤ နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါလၢပှဲၤထူးတီၤလၢဝဲဒၣ်သ့ၣ်တဖၣ်အဂီၢ်န့ၣ်တက့ၢ်. ပသရၣ်ခံဂၤလၢမ့ၢ်ပသရၣ်အ့လး ဒီးပသရၣ်သးဖှံ, ဝဲဒၣ်သ့ၣ်တဖၣ်တၢ်အိၣ်ဖှိၣ်န့ၣ်မ့ၢ်တၢ်အိၣ်ဖှိၣ်ဆံးဆံးဖိတဖု, နာ်က့န့ၣ် ကစၢ်ယွၤမ့ၢ်တၢ်ဒိၣ် ကစၢ်ယွၤမၤတၢ်ဒိၣ်လၢဝဲဒၣ်သ့ၣ်တဖၣ်အဂီၢ်လီၤ. ထံၣ်ဘၣ်လၢဖိလံၤသ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးပထံၣ်ဘၣ်လၢတၢ်အိၣ်ဖှိၣ်အံၤန့ၣ် မူထီၣ်ဂဲၤထီၣ်ဝဲ ဒီးဂုၤထီၣ်ပသီထီၣ်ဝဲခါဆူညါအဃိဒီး ပစံးဘျုးစံးဖှိၣ်ကစၢ်ယွၤဒိၣ်နီၢ်မးန့ၣ်လီၤ. ကစၢ်ကဆိၣ်ဂ့ၤတၢ်အိၣ်ဖှိၣ်ဖိလံၤသ့ၣ်တဖၣ် ဒ်အိၣ်တ့ၢ်လံဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအသိးန့ၣ် ကအိၣ်ဒံးဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကဂဲၤလိာ်အါထီၣ်တၢ်သပှၢ်ပှၢ်, ဒီးဝဲဒၣ်သ့ၣ်တဖၣ်တၢ်အိၣ်ဖှိၣ်တၢ်အိၣ်ဂၢၢ်ဆိးကျၢၤ ဒီးတၢ်မူထီၣ်ဂဲၤထီၣ်တၢ်ဒိၣ်ထီၣ်လဲၤထီၣ်ခါဆူညါအဂီၢ်ကသ့န့ၣ် ဆိၣ်ဒီးမၤစၢၤက့ၤန့ၣ်တက့ၢ်. ပၢ်သးဘိစီဆှံ ကစၢ်သးဘိယွၤဧၢ, ပဃ့ကညးတၢ်လၢနၤလီၤ. သရၣ်ဖိထူနီၢ်ကစၢ်ဒၣ်ဝဲ, အဝဲဒၣ်အဖိမုၣ်ဖိလၢအိၣ်လၢ ယနၢ် ကဟဲက့ၤဟးလၢ ဟံၣ်လၢဃီ, အဂ့ၢ်ဒ်အံၤ အိၣ်လီၤဖးဒီးဟံၣ် တနံၣ်ခံနံၣ်လံ လၢတၢ်မၤလိမၤဒိးအပူၤ, ပၢ်ယွၤဧၢ, လၢအဝဲဒၣ်တၢ်ဟဲက့ၤဘျီဝဲန့ၣ် လၢသူလ့ၣ်မ့ၢ်ဂ့ၤ လၢကဘီယူၤမ့ၢ်ဂ့ၤ လၢထံလၢကဘီပူၤခဲလၢာ်ခဲဆ့န့ၣ် ကစၢ်ယွၤကဆိၣ်အီၤဆှၢအီၤ, ဟ့ၣ်ပူၤဒုးဖျဲးအီၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲတၢ်ဘၣ်ယိၣ်သးအုးသ့ၣ်တဖၣ် ဟ့ၣ်ပူၤဒုးဖျဲးအီၤဒီးတၢ်တ့ၢ်မုၢ်တ့ၢ်တၢ်သ့ၣ်တဖၣ်ခဲလၢာ်ခဲဆ့ ကစၢ်ယွၤကဆိၣ်အီၤလၢဆူစီဆှံဆှၢက့ၤအီၤ, ဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်. ထံၣ်လိာ်သးဒီးဟံၣ်ဖိဃီဖိပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤ, မ့ၢ်ပတၢ်ထုကဖၣ်သကွံာ်ကညးကစၢ်ယွၤန့ၣ်လီၤ. ပၢ်သးဘိစီဆှံ ကစၢ်သးဘိယွၤဧၢ, တုၤမ့ၢ်ဝဲဒၣ်ဟဲဟး ဟဲက့ၤဟးလၢဟံၣ်, ဒီးအိၣ်ဘှံးအိၣ်သါဝံၤဝဲဒီး ကဘၣ်လဲၤမၤလိဒံးတၢ်ဒ်ပနၢ်တပၢၢ်ဘၣ်. ဒ်လဲၣ်ဂ့ၤန့ၣ် ကစၢ်ယွၤကတဲာ်ကတီၤဝဲဒၣ်တၢ်အိၣ်မူ, ဒီးဝဲဒၣ်ဒ်မ့ၢ်သးစၢ်ဖိတဂၤအသိးန့ၣ် ကဟံးဃာ်သးစၢ်လၢ်ဂီၤ, ဒီးကဂဲၤလိာ်အါထီၣ်လၢတၢ်ဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့ ကဲထီၣ်ပှၤကူၣ်ဘၣ်ကူၣ်သ့လုၢ်ဒိၣ်ပှ့ၤဒိၣ်, အိၣ်မူကဲထီၣ်မိၢ်စုဒုးပၢ်စုတီၤဆူၣ်ဝဲက့ၤအီၤန့ၣ်တက့ၢ်. ပၢ်သးဘိယွၤဧၢ, တၢ်ထုကဖၣ်အဂ့ၤ လၢအိၣ်လီၤတဲာ်မ့ၢ်အိၣ်တမံၤမံၤဒီး ကစၢ်ယွၤကဒုးလၢထီၣ်ပှဲၤထီၣ်က့ၤ, ကစၢ်ယွၤကမၤလၢမၤပှဲၤန့ၢ်ဒၣ်ဘၣ်က့ၤတမံၤဘၣ်တမံၤတမံၤဘၣ်တမံၤ, ဒီးပဝဲလၢပမၤလိတၢ်လၢတဟါအံၤကိးဒံနီၢ်ဂၤဒဲး, တၢ်မၤလိလၢပဒိးန့ၢ်ဘၣ်အီၤ, ခီဖျိလၢပသရၣ်သိၣ်လိပှၤမ့ၢ်ဂ့ၤ, ဒီးခီဖျိလၢပဒီပုၢ်ဝဲၢ်သရၣ်ခံဂၤအတၢ်အုၣ်သးလၢတၢ်လဲၤခီဖျိမ့ၢ်ဂ့ၤန့ၣ်, ကဲထီၣ်ဝဲဒၣ်တၢ်မၤလိဖးဒိၣ် လၢပဝဲကိးဒံနီၢ်ဂၤဒဲးအဂီၢ်လီၤ. အဃိသတးဒီး ပၢ်ယွၤဧၢ, နကဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲး, ပကမ့ၢ်နတၢ်ပီးတၢ်လီသ့ၣ်တဖၣ် လၢဟ့ၣ်လီၤပသးအါထီၣ် လၢပှၤလၢအအိၣ်လၢမုၣ်ကီၤလံၢ်တၢ်စၢဃာ်အပူၤသ့ၣ်တဖၣ်အဂီၢ်, ဘါထုကဖၣ်သပှၢ်ပှၢ်လၢအဝဲဒၣ်သ့ၣ်တဖၣ်အဂီၢ်, ဒ်သိးဒီး တၢ်လီၤလးကမၤသးလၢအဝဲဒၣ်သ့ၣ်တဖၣ်အသူၣ်ကံၢ်သးလဲပူၤ, ဒီးအဝဲဒၣ်သ့ၣ်တဖၣ်ကမ့ၢ်က့ၤပှၤသ့ၣ်တဖၣ်လၢ ပာ်တ့ၢ်ကွံာ် တၢ်အီမူၤအီဘီၣ်သ့ၣ်တဖၣ်, ကဘှီဘၣ်ဃးလိာ်က့ၤဝဲဒၣ်သ့ၣ်တဖၣ်တၢ်အိၣ်မူဒီးဟဲက့ၤက့ၤဆူ ပၢ်ကစၢ်ယွၤဂီၤထံးပီၢ်ယၢ်လီၤက့ၤအသး ကိးဒံနီၢ်ဂၤဒဲး, ခီဖျိလၢပတၢ်ဟ့ၣ်လီၤသးလၢတၢ်ထုကဖၣ်မ့ၢ်ဂ့ၤ, ခီဖျိလၢတၢ်လဲၤအိၣ်သကိးဒီးတဲဘၣ်အီၤလၢ တၢ်လဲၤခီဖျိသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤက့ၤပဝဲတဂၤဘၣ်တဂၤစုာ်စုာ်, ဒီးဒုးမူထီၣ်ဂဲၤထီၣ်က့ၤ တၢ်မၤလိလၢပမၤလိအံၤလၢပသူၣ်ကံၢ်သးလဲပူၤ, ဒီးပကစိာ်မူစိာ်ဂီၤလၢပတၢ်အိၣ်မူတၢ်လဲၤခါဆူညါ, ဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. ပဃ့တၢ်လၢနၤ မုၢ်နၤတၢ်ခံး တုၤအိၣ်ဝးတရံးပှၤလံ. တစိၢ်ဖိပူၤကွံာ်ဒီးပလီၤဖးသကိးလၢ Zoom ဝဲအံၤအပူၤ, ဒီးပကနုာ်လီၤလၢလီၢ်မ့ပူၤလီၤ. လၢပသရၣ်စံလါသ့ၣ်အိၣ်လၢကီၢ်ပယီၤကီၢ်လါလၢကီၢ်ကၠီၣ်တဲၣ်, ဒီးထုကဖၣ်လၢ ဝဲဒၣ်သ့ၣ်တဖၣ်လၢမုၢ်ဆါခီကဘၣ်လဲၤခီဖျိ လၢမုၢ်နံၤအကတီၢ်, တၢ်လဲၤတၢ်က့ၤတၢ်ဖံးတၢ်မၤတၢ်အိၣ်တၢ်ဆိးခဲလၢာ်, ကစၢ်ယွၤကအံးလီၤကွၢ်လီၤက့ၤဝဲဒၣ်သ့ၣ်တဖၣ်, ကစၢ်ယွၤကစိာ်ဝဲသ့ၣ်လၢဆူၣ်ဆှၢဝဲသ့ၣ်, ဒုးပူၤဒုးဖျဲးဝဲသ့ၣ်တၢ်ကိၢ်တၢ်ဂီၤတၢ်ကီတၢ်ခဲတၢ်ဘၣ်ယိၣ်သးအုး, ဒီးပဝဲလၢပကနုာ်လီၤလၢလီၢ်မ့ပူၤသ့ၣ်တဖၣ်, ကစၢ်ယွၤအကလူးကသူဒဲးဝးတရံးဘၣ်, ပကမ့ၢ်ဘၣ်ပှဲၤမုၢ်မုၢ်ခုၣ်ပူၤဖျဲးတၢ်မံမီၢ်အၢသီသ့ၣ်တဖၣ်, ဃုသ့ၣ်နီၣ်လၢပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုတၢ်သူၣ်ဖှံသးညီ ကစၢ်ယွၤကဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး မ့ၢ်ပတၢ်ထုကဖၣ်သကွံာ်ကညးကစၢ်ယွၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤ, ဒီးဒုးကပီၢ်ထီၣ်ဘၣ်ပှၤလၢအမဲာ် ဒီးဒုးဘၣ်ပှၤလၢအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤထူးတီၤလၢပတၢ်အိၣ်မူတၢ်လဲၤန့ၣ်တက့ၢ်. ခဲကနံၣ်အံၤ, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးမုၣ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ အတၢ်အဲၣ်တၢ်ကွံ တၢ်သူၣ်ခုသးခု တၢ်ဃူတၢ်မုာ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ လၢပှဲၤထူးတီၤကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤ, ဃုာ်ဒီးပပှၤကညီကလုာ်ဒီတကလုာ်ညါအလိၤ, တုၤအံၤဆူညါဒီးအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. နၤလၢအဂ့ၤ, နၤလၢအဂ့ၤကိးဂၤဒဲး, နၤလၢအဂ့ၤ, နၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, နၤလၢအဂ့ၤ, နၤလၢအဂ့ၤ, ယွၤဆိၣ်ဂ့ၤ, ယွၤဆိၣ်ဂ့ၤ, ကိးဂၤဒဲး. လီၤလံ မ့ၢ်, မ့ၢ်, မ့ၢ်.